နံၤဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲးနီၤ. ကဲကဲ တနံၤညါဒုး ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. တနံၤညါန့ၣ် အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် ခိၣ်တီဝဲဒၣ်လၢ ဖံဖံဒီး အလံၤခွါဖိၣ်ဃဲသူပှိၤနီၤ. အဃိန့ၣ်ဒုး ဒီပုၢ်ဒီဝဲၢ်သ့ၣ်နီၤ တၢ်လၢပျၢၤတယုၢ်ဒုးကမၤသးဒ်လဲၣ်, ဒီးပတတဲထီလၢၤဘၣ် ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီကစၢၢ်ခိၣ်ပူၤန့ၣ်နီၤ, ပှၤဒီဖိမိၢ်ခံဂၤနၤ, ပှၤတၢ်ဒီဖိမိၢ်ခံဂၤန့ၣ်နီၤ, ပှၤအဝဲဒၣ်န့ၣ် ဖံသးပှၢ်န့ၣ် အိၣ်စ့ၢ်ကီးဒီးအဖိမုၣ်တဂၤနၤ. အဖိမုၣ်တဂၤန့ၣ်နီၤ, ပှၤဒိၣ်တၢ်ဒုးဂ့ၤဒိၣ်တၢ်ဒုးဝါနီၤ, ပှၤအဝဲဒၣ်န့ၣ်န့ၣ် မ့ၢ်ဘၣ်ဃးလၢဖိသၣ်ခွါန့ၣ်နီၤ, ဟဲဟးအိၣ်ကိးဒီဒူၣ်ဒီထၢက့နီၤ, ဘၣ်တဲဘၣ်ဃးလၢတၢ်ပိာ်မုၣ်တဂၤန့ၣ်နီၤ. ဒီးတုၤမ့ၢ်လၢတဖိသၣ်ခွါဟဲဟးအိၣ်ကိးအါအါဘျီန့ၣ်နီၤ, ပှၤအမိၢ်န့ၣ်နီၤ, မၤတပ့ၢ်လၢၤဘၣ်နၤ, မိၢ်တဲအီၤနၤ ဖိမုၣ်ဧၢ, တဘျီညါဒုး မိၢ်နာ်က့ဒုးသးပှၢ်ထီၣ်ကီၢ်လံနီၤ, အဃိန့ၣ်န့ၣ်နီၤ, နဲဒၣ်အံၤ ဟံးဝ့ၤနဝၤဟီနၤ. ဖဲမ့ၢ်လီၤဒီး ဒ်သိးအမိၢ်တဲအီၤအသိးန့ၣ်နီၤ, တၢ်ပိာ်မုၣ်တဂၤန့ၣ် ဒ်သိးအမိၢ်တဲအီၤအသိးယဲဘျီန့ၣ်န့ၣ် အဝဲနာ်က့န့ၣ် ဟံးကွံာ်အဝၤလီၤနီၤ. တုၤလၢမ့ၢ်လၢ ဟံးအဝၤဘျီန့ၣ်နီၤ, တယံာ်တမီၢ်ဘၣ်ဒီး အဝဲဒၣ်န့ၣ် ဒၢထီၣ်ဝဲဒၣ်လီၤ. အိၣ်ထီၣ်ဝဲဒၣ်ဒီးအဟုးအသးဒၢထီၣ်ဝဲဒၣ်လီၤ. တုၤမ့ၢ်လၢဒၢထီၣ်ဘျီန့ၣ်နီၤ, ပှၤ ဒၢတလါလါဒီးတအိၣ်ဖျဲၣ်, ဒၢခံလါလါ ဒၢယဲၢ်လါ ဃုလါ နွံလါ ဃိးလါ ခွံလါလံဒီးတအိၣ်ဖျဲၣ်တဲဝဲ. ပှၤ ဒၢညါဝဲဒၣ် 14 လါန့ၣ်, ဒၢဝဲဒၣ် 14 လါဘျီန့ၣ်နီၤ, ပှၤအဖိန့ၣ်အိၣ်ဖျဲၣ်လီၤဝဲဒၣ်လီၤ တဘျီန့ၣ်. တုၤမ့ၢ်လၢအဖိအိၣ်ဖျဲၣ်လီၤဘျီန့ၣ်နီၤ, ပှၤ အဖိတဂၤန့ၣ်နီၤ, နကွၢ်ဒုးန့ၣ် တလီၤဂာ်ပှၤကူပှၤကညီဘၣ် တဲဝဲဒၣ်ဖဲန့ၣ်န့ၣ်. နကွၢ်ခိၣ်သၣ်ဃံန့ၣ် လီၤဂာ်ဝဲဒၣ်လၢထီးထီနီၤ, နကွၢ်ဒုးထီးစဲးလီၤခိၣ်သၣ်ဃံနီၤ. မ့မ့ၢ်လၢအစုဒ့ခီၣ်ဒ့န့ၣ်နီၤ, မ့ၢ်ဝဲဒၣ်လၢပှၤကညီလီၤ. ဒီးအမိၢ်ပှၢ်က့ၢ်ဂီၤန့ၣ် ကဲဒၣ်ပှၤကညီ, မ့ၢ်ဘၣ်ဃးလၢအခိၣ်သၣ်ဃံတဖျၢၣ်န့ၣ်နီၤ, လီၤဂာ်ဝဲဒၣ်လၢထီးလီၤနီၤ. ဒီးတုၤမ့ၢ်လၢအဝဲဒၣ်န့ၣ် ဒၢဝဲဒၣ်အလါအါဒီး တုၤမ့ၢ်လၢအဖိအိၣ်ဖျဲၣ်လီၤကဲလၢထီးအဃိန့ၣ်နီၤ, ပှၤအဝဲဒၣ်န့ၣ်ဒုး သူၣ်တဂ့ၤသးတဝါထီၣ်လၢၤဘၣ်နၤ. ဒီးအဝၤနာ်က့န့ၣ်နီၤ, မ့ၢ်ဘၣ်တဲတီတီန့ၣ်န့ၣ်, အဝၤနာ်ဒုးတဲအမါန့ၣ်နီၤ, ယမါဧၢ, ဘၣ်ဃးလၢနဖိတဂၤဒုးန့ၣ်, ဝဲဒၣ်ဒုးပမဲာ်ခိၣ်မဲာ်ဆှးလၢအဃိဒိၣ်မးလီၤ, ပဖိတဂၤဃိဒိၣ်မးလီၤနၤ. ဒီးတၢ်မုၣ်ပှၢ်ဧၢ, လဲၤပာ်သံဝဲနဖိတဂၤအံၤန့ၣ်. ပှၤအဝဲဒၣ်ဒုးအိၣ်ဒီးပှၤလၢဒူပသဝီပူၤဖဲဒုးန့ၣ်နီၤ, ပှၤသူၣ်က့သးပှၢ်ဒၣ်လဲာ်န့ၣ်နီၤ, တလီၢ်ကီဒ်သိးလၢပှၤကါအံၤဘၣ်နၤ. ဘၣ်မနုၤဃိလဲၣ်နီၤ, ပှၤအိၣ်ဖျဲၣ်ဒံးရၢၢ်န့ၣ် တမ့ၢ်လၢအအိၣ်မူကကၢအိၣ်မူကခီဘၣ်, ပှၤသူၣ်က့သးပှၢ်တဲယီၤန့ၣ်နီၤ. ဒီးဘၣ်ဃးလၢတဲဝဲဒၣ်တၢ်ပိာ်ခွါဖိတဂၤအံၤနီၤ, အဝဲန့ၣ်အခိၣ်ဒ်သိးအခိၣ်သၣ်ဃံကဲထီးအဃိန့ၣ်န့ၣ်နီၤ, ပှၤအမိၢ်မ့ၢ်ဂ့ၤဒီးအပၢ်မ့ၢ်ဂ့ၤနီၤ, ပှၤ ဒီးပှၤသူၣ်က့သးပှၢ်ဖဲဒူပူၤသဝီပူၤသ့ၣ်တဖၣ်န့ၣ်နီၤ, ပှၤကတၢၢ်ထီၣ်နၤပှီၤပှီၤတဲဝဲဒၣ်နဖိတဂၤဒုးကမ့ၢ်ပှၤတဂၤန့ၣ်နီၤ, နကဘၣ်လဲၤပာ်သံဝံၤလီၤ. နမ့ၢ်တလဲၤပာ်သံဘၣ်န့ၣ် ကမ့ၢ်ဝဲဒၣ်ပှၤလၢအဝံအနါတကးဒံးဘၣ်န့ၣ်နီၤ, ကအိၣ်ဝဲဒၣ်တလါခံလါ ဒီးတနွံခံနွံန့ၣ် ကသံဝဲဒၣ်လီၤနီၤ. ဒီးဖဲန့ၣ်ဘျီန့ၣ်နီၤ, ပှၤမ့ၢ်ဘၣ်ဃးဝဲဒၣ်လၢတဲဝဲဒၣ် အဖံသးပှၢ်န့ၣ်ဒုးနီၤ, တဲဘၣ်ဝဲဒၣ်အဖိအလံၤသ့ၣ်တဖၣ်န့ၣ် တဲဝဲဒၣ်နဖိဒီး နဒၢအီၤဒီးတ့ၢ်တၢ်ညါလါပှဲၤပှဲၤန့ၣ် မ့ၢ်ဧါ, ဒီးနကလဲၤပာ်ဝံၤအီၤယၤန့ၣ် နလဲၤပာ်သံယၤန့ၣ် လဲၤပာ်တဂ့ၤ. နမ့ၢ်လဲၤပာ်န့ၣ်နီၤ, ဟ့ၣ်လီၤဂ့ၤဆူယိၣ်န့ၣ် ယကကွၢ်က့ၤဒၣ်ဝဲနၤ. ပှၤစးထီၣ်ဖဲန့ၣ်ဘျီန့ၣ်နီၤ, ဘၣ်ဃးလၢတၢ်မုၣ်ပှၢ်တဂၤန့ၣ်ဒီးအဝၤမ့ၢ်ဂ့ၤတဲဝဲ ဒီးပှၤဒူဖိသဝီဖိသ့ၣ်တဖၣ်န့ၣ်နီၤ, ပှၤနီၣ်စံၣ်လီၤဝဲဒၣ်ဘၣ်ဃးလၢဖံသးပှၢ်တဂၤန့ၣ်ဒီးအလံၤခွါဘၣ်ဃးလၢအိၣ်ဖျဲၣ်လီၤခိၣ်သၣ်ဃံကဲလၢထီးတဂၤန့ၣ်န့ၣ်နီၤ, ပှၤနီၣ်စံၣ်လီၤဝဲဒၣ်လၢဟံၣ်လၢဒူဖိသဝီပူၤဖဲန့ၣ်လီၤနၤ. မ့ၢ်ဘၣ်ဃးလၢဖံသးပှၢ်န့ၣ်နီၤ, အဝဲဒၣ်န့ၣ်ဒုးကွၢ်ဒၣ်လံၤဖိတဂၤဒုးဒီးစုဒ့ခီၣ်ဒ့ပှၤကညီ, ဒီးခိၣ်သၣ်ဃံတဖျၢၣ်လီၤနၤ, လီၤဂာ်လၢထီးအဃိန့ၣ်န့ၣ်နီၤ, ပှၤ အဃိန့ၣ်ဒုးဒီးမၤတဘၣ်ဘၣ်, ယၤဒီးယလံၤဖိခံဂၤန့ၣ် ကပီလီၤဒၣ်ဝဲသးခံနၤ. ဖဲဘျီန့ၣ်နီၤ, ဖံသးပှၢ်န့ၣ်ဝံထီၣ်ဝဲဒၣ်ဒီးအကုန့ၣ်တဲဝဲဒၣ်, ဒီးအဃ့ၢ်ဒီးအကုဘျီန့ၣ်နီၤ, လဲၤဝဲဒၣ်ဆူပှၢ်ပူၤန့ၣ်လီၤ. လဲၤ လဲၤကွၢ်တၢ်လီၢ်တၢ်ကျဲဒုးနီၤ, ကစၢၢ်ကလိမ့ၢ်ဂ့ၤ ထံတဂ့ၤ, ထံမ့ၢ်ဂ့ၤ တၢ်လီၢ်တၢ်ကျဲတဂ့ၤ တၢ်တပၢၤဘၣ်. ဒီးလဲၤကွၢ်တၢ်ဆူမဲာ်ညါတတီၤန့ၣ် လဲၤကွၢ်ဒီးပှၤနၤ ထံဒီးဂ့ၤတဲဝဲ, ဒီးဟီၣ်ခိၣ်ဒီးဂ့ၤ, နကွၢ်ဒီးထံဒီးဂ့ၤဒီးတၢ်လီၢ်ဒီးပၢၤ, နကွၢ်ဒီးမုာ်ဒိၣ်မးလီၤ တၢ်လီၢ်တတီၤန့ၣ်. ဖဲလီၤဖံသးပှၢ်န့ၣ်နီၤ, တ့ထီၣ်ဝဲဒၣ်ဟံၣ်ဒဲကးပြဲးဖဲန့ၣ်တဖျၢၣ်လီၤ. တ့ထီၣ်တုၤမ့ၢ်လၢ အတ့ထီၣ်အဒဲကးပြဲးတဖျၢၣ်န့ၣ်ဝံၤဘျီန့ၣ် ပှၤနီၤ ဖံသးပှၢ်န့ၣ်ဒုးဘၣ်လၢ ပှၤကဖဲးဃုကဖဲးသံၣ်ဆၢကတီၢ်ဘျီန့ၣ်နီၤ ပှၤဖံသးပှၢ်န့ၣ်ဒုးမ့ၢ်ဘၣ်တဲနီၤ တုၤမ့ၢ်လၢပှၤနီၢ်စံၣ်လီၤယါန့ၣ်ဘျီန့ၣ် အဝဲန့ၣ်နာ်က့န့ၣ်နီၤ မ့ၢ်ဘၣ်တဲလၢတၢ်အီၣ်တၢ်အီန့ၣ်နီၤ ကၤဒိၣ်မးလီၤနၤ ဒီးဝံဝဲဒၣ်ဒီးဟုသးန့ၣ်ခံတလီၤလီၤတဲဝဲ ဝံဒၣ်ဒီးဟုသးခံတလီၤန့ၣ်နီၤ ဖံသးပှၢ်န့ၣ်အီၣ်ဝဲတနံၤဘၣ်တနံၤ တသီဘၣ်တသီ တလါဘၣ်တလါ ပှဲၤထီၣ်လၢခံလါဘျဲၣ်ညါနာ်က့န့ၣ်နီၤ အဟုသးခံတလီၤန့ၣ် အိၣ်ဒၣ်တၢ်ပှဲၤအလီၢ်လီၢ်မးမးလီၤနၤ. ပှၤစးထီၣ်ဖဲလီၤနီၤ ဖံသးပှၢ်န့ၣ်နီၤ ဆိကမိၣ်တၢ်ကီနၤ ဒီးဟုသးခံတလီၤဒီးတလၢနီတဘျီလၢၤအဃိန့ၣ်ဒီး ဆိကမိၣ်ဒီးကဖဲးအီၣ်ဃုာ်ကဖဲးအီၣ်သံနၤ အဃိန့ၣ်ဒီးပှၤဟုသးခံတလီၤဒီးတကလၢၤဒံးဘၣ်အဃိန့ၣ်ဒုးန့ၣ် ဘၣ်အိၣ်ခိးဒံးနၤဧၢ ဝဲဒုး ကအိၣ်ခိးတုၤလၢ တဲဝဲဒၣ် ဟုသးတခံတလီၤမ့ၢ်လၢၤဘျီန့ၣ်မး ကဖဲးအီၣ်ဃုာ်ကဖဲးအီၣ်သံနီၤ. ပှၤဖဲဘျီန့ၣ် မ့ၢ်ဘၣ်ဃးလၢ ပှၤဒူၣ်ဖိသဝီဖိသ့ၣ်တဖၣ်န့ၣ်ဒုးန့ၣ် ဖဲးအီၣ်ဃုာ်ဖဲးအီၣ်သံ မ့ၢ်ဘၣ်တဲန့ၣ်န့ၣ် ပှၤ တနီၤနီၤန့ၣ်ဒုးန့ၣ် ဖဲးဃုာ်န့ၣ် ဖဲးဒီးဖဲးကၢ်လိာ်သးနၤဧၢ တဲဝဲဒၣ်တဖှဲးဘၣ်တဖှဲး တဖှဲးဘၣ်တဖှဲးန့ၣ်နီၤ. ဖဲးညါဃုာ်န့ၣ်န့ၣ် ပှၤတဂၤတဂၤလဲၤ တဂၤလဲၤ ဃုာ်တလီၢ်လဲၤ တလီၢ်လဲၤနီၤ. မ့ၢ်ဘၣ်ဃးလၢတဲဝဲဒၣ်ဖံန့ၣ်ဒုးနီၤ အဝဲဒၣ်န့ၣ်ဒုး တုၤမ့ၢ်လၢကွဲဝဲဒၣ်လံၤယါဘျီန့ၣ်နီၤ အဝဲဒၣ်န့ၣ်ဒုးအဟုသးခံတလီၤန့ၣ်န့ၣ်နီၤ အီၣ်လဲၤလိာ်တလၢၤဘၣ်နၤ. ဒီးဖဲန့ၣ်န့ၣ်နီၤ တယံာ်တမီၢ်ဘၣ်တဲဝဲဒၣ် တုၤမ့ၢ်လၢတဲဝဲဒၣ် ဒူၣ်ဖိသဝီဖိသ့ၣ်တဖၣ်န့ၣ်နီၤ တုၤမ့ၢ်လၢနီၢ်ဟးလီၤဝဲဒၣ်တၢ်ဖိသၣ်တဂၤန့ၣ်ဒီးအဖံဘျီန့ၣ်နီၤ ပှၤဘၣ်ဃးလၢတၢ်ဖိသၣ်တဂၤန့ၣ် အမိၢ်ဒီးအပၢ်န့ၣ်နီၤ ဆိးက့ဆါဘီထီၣ်တဘျီဃီလီၤတဲဝဲ. ဆိးက့ဆါဘီထီၣ်တပှၢ်တၢၢ်ဘျီန့ၣ်နီၤ မၤတပ့ၢ်မၤတပီလၢၤဘၣ်န့ၣ် သံဝဲလီၤတၢ်ဒီမိၢ်ဝၤခံဂၤန့ၣ် ခီဖျိလၢတကွၢ်ထွဲဒၣ်အဖိတဂၤန့ၣ်ဘၣ်အဃိန့ၣ်ဒီး အဝဲသ့ၣ်တဖၣ်န့ၣ် တၢ်ဆိၣ်အၢတၢ်ဆိၣ်သီဘၣ်ဝဲ တသ့ၣ်ညါဘၣ်နီၤ. ဒီးတဲဝဲဒၣ်အမိၢ်ဒီးအပၢ်ခံဂၤန့ၣ်သံဝဲဒၣ်လီၤ. ကဲထီၣ်က့ၤဖိၣ်ဃဲလီၤ. အိၣ်က့ၤဝဲဒၣ်ဒီးဖံန့ၣ် မ့မ့ၢ်လၢအဖံန့ၣ်နီၤ ကွၢ်ထွဲဒၣ်လံၤတဂၤအံၤဒိၣ်မး မုာ်ဒိၣ်မးလီၤနၤ. အလံၤတဂၤအံၤန့ၣ်နီၤ မ့ၢ်ဘၣ်တဲနီၢ်ဆံးနာ်က့သ့ၣ်န့ၣ်နီၤ ပှၤအဖံန့ၣ်တဘၣ်ကွၢ်နးနးဘၣ် နၢ်လိၤဒိၣ်မး. ဒ်သိးဖိသၣ်ကျီန့ၣ်နီၤ ပှၤ ဟးစံၣ်ဝ့ၤဝီၤဟးဂဲၤလိာ်ကွဲန့ၣ်နီၤ ထံဆးလီၤ. နဘၣ်တဲနီၤ တဲဒၣ်ဒီးအဖံန့ၣ်သ့ ဒ်သိးပှၤကညီတဲဒၣ်လီၤ အကလုၢ်န့ၣ်တဲဝဲ လီၤဆီလီၤလၢအခိၣ်သၣ်ဃံတဖျၢၣ်န့ၣ်ဒီးအနၢ်သ့ၣ်တဖၣ်န့ၣ်ကဲထီၣ်လီၤနီၤ. ဒီးအါ ဖဲန့ၣ်ဘၣ်တနံၤန့ၣ် အဖံန့ၣ်နီၤ သံကွၢ်ထီၣ်လံ နတၢ်လံၤဖိဧၢ, နဲဒၣ်အံၤနီၤ ဒီးနခိၣ်သၣ်ဃံကဲထီၣ်န့ၣ် တဘၣ်နီတမံၤဘၣ် နာ်က့န့ၣ်နီၤ ဘၣ်ဃးလၢပဝဲနၤဒီးယၤဒီဖုလံၤခံဂၤဒီး ပကက့ၤဟးလၢသဝီပူၤန့ၣ် တမ့ၢ်တၢ်လၢအညီဘၣ်နီၤ. ပမ့ၢ်က့ၤန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ နမိၢ်နပၢ်ဒၣ်လဲာ်န့ၣ်နီၤ ပှၤတအဲၣ်ဒိးဝဲထံၣ်ဝဲဒၣ်နၤဘၣ်နီၤ အဃိန့ၣ်န့ၣ် ဒီးဒူဖိသဝီဖိသ့ၣ်တဖၣ်န့ၣ် တအဲၣ်ဒိးထံၣ်ဝဲဒၣ်နၤလၢဒူဖိသဝီပူၤဘၣ်အဃိန့ၣ်နီၤ နၤဒီးယၤဒုန့ၣ် ပတဘၣ်က့ၤပက့ၤဆူသဝီပူၤတမုာ်လၢၤဘၣ်. ပှၤစးထီၣ်မ့ၢ်လၢဖိၣ်ဃဲဖိန့ၣ်နီၤ တုၤမ့ၢ်လၢအဖံတဲလီၤဘျီန့ၣ် တုၤမ့ၢ်လၢအဝဲန့ၣ် မ့ၢ်ဘၣ်တဲ ပမ့ၢ်တဲလၢအဖုၣ်န့ၣ်နီၤ အဝဲဒိၣ်ထီၣ်ကယီကယီဘျီန့ၣ် ဘၣ်တနံၤ တဲဝဲဒၣ် ဖံလဲၤဖဲးဃုာ်န့ၣ်နီၤ ပှၤဖံလဲၤဖဲးဃုာ်န့ၣ်နီၤ ဖဲးဃုာ် ဖဲးဃုာ် ဖဲးဃုာ်န့ၣ်ဒုး ပှၤ တဲဝဲဒၣ် သ့ၣ်ဒိၣ်ဝၣ်ထီန့ၣ်န့ၣ် ဖဲးဝဲတန့ၢ်ဘၣ်နၤ. ပှၤဖဲန့ၣ်မ့ၢ်ဘၣ်ဃးလၢအလံၤခွါန့ၣ်နီၤ တဲဒၣ်ဖံဧၢ, နဖဲးဃုာ်ညါဒီး နသူၣ်ပှၢ်သးပှၢ်လံ, ဘၣ်ကိၢ်ဘၣ်ဂီၤတဂ့ၤ တၢ်လံၤဖိကဖဲးဒံးနၤ တဲဝဲဒၣ်. ဖဲန့ၣ်န့ၣ် ဖိၣ်ဃဲန့ၣ် ကအိၣ်ဝဲဒၣ်ဖဲ 11 နံၣ် 12 နံၣ် 13 နံၣ်ရဲၣ်န့ၣ်န့ၣ်နီၤ နာ်က့န့ၣ် ကွၢ်ထီၣ်ဖံမဲာ် တဲဝဲဒၣ် ဖံဧၢ, တဘၣ်ကိၢ်ဘၣ်ဂီၤတဂ့ၤ တၢ်လံၤဖိကကျဲၤထံၣ်နၤ, တပျၢ်ဖိလီၤ တဲဝဲဒၣ်. ပှၤဘၣ်ဃးလၢဖိၣ်ဃဲဖိန့ၣ်နီၤ ကျိးထီၣ်ဝဲဒၣ်သ့ၣ်ကပၤန့ၣ် ကျိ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  ကျိကျိကျါကျါ ကျိကျိကျါကျါ တကၠိၢ်ဖိန့ၣ်နီၤ ပှၤဘၣ်ဃးလၢမုၢ်ဃါတဲဝဲ, ဘၣ်ဃးလၢထံကစၢ်ကီၢ်ကစၢ် ဘၣ်ဃးလၢတၢ်ကစူၤတၢ်ကစၢ်ရၢနၤ ပှၤဟဲကျီ ဟဲဖဲးဝဲဒၣ်ဘၣ်ဃးလၢဖိၣ်ဃဲတဂၤန့ၣ်အဃုာ်လီၤနၤ. သ့ၣ်ဒိၣ်ဝၣ်ထီန့ၣ် ကၢ်လီၤညါကြူၤကြၤ ကြူၤကြၤ ဘၣ်ဃးလၢဃိၣ်ဝၣ်သ့ၣ်မုၣ်သ့ၣ်ဖိဧါနကွၢ်န့ၣ်, တနံၤဃီန့ၣ်နီၤ တၢ်နံၤညါန့ၣ်န့ၣ် ဘၣ်ဃးလၢကစၢၢ်သၢလူၢ်လွံၢ်လူၢ်န့ၣ် တဲဝဲဒၣ် ပှၤလ့ၤလၢကၠီနၤ. ပှၤမ့ၢ်ဘၣ်ဃးလၢဖိၣ်ဃဲဖိအဖံန့ၣ်ဒုန့ၣ် ကၠီၣ်ထံဝဲဒၣ်လံၤခွါလံနၤ. ဒီးဘၣ်ဃးလၢတဲဝဲဒၣ်အဖံဖိၣ်ဃဲအဖံန့ၣ်နီၤ အီၣ်ဝဲဒၣ်ဟုသးန့ၣ်န့ၣ် ခံတလီၤန့ၣ်န့ၣ်နီၤ စးထီၣ်လၢတဲဝဲဒၣ်လံၤခွါနီၢ်ဆံးခါပၢတုၤလၢအလံၤခွါနီၢ်ဒိၣ်ထီၣ် ဖဲးကၠီၤဃုာ်သ့န့ၣ်နီၤ ပှၤအီၣ်ဟုသးခံတလီၤန့ၣ်လီၤန့ၣ် တလၢာ်ဒံးဘၣ် အိၣ်ဒံးတၢ်လီၤ တဲဝဲဒၣ်. ပှၤဘၣ်ဃးလၢတဲဝဲဖိၣ်ဃဲအဖံတဂၤန့ၣ်နီၤ ကွၢ်ဒၣ်လံၤခွါန့ၣ် တၢ်လီၤဆီဘၣ်ဧိၤ. အဃိန့ၣ် ဘၣ်တနံၤ အဖံန့ၣ်သံကွၢ်ဒၣ်လံၤခွါန့ၣ် တဲဝဲဒၣ်လံၤခွါဧၢနီၤ, နဲနလဲၤဖဲးဃုာ်ဒီး နလဲၤဖဲးဃုာ်ဒီးကၠိဖိဒီး နဖဲးပသ့ၣ်ဃုာ်တခါဒုး ဒီးလဲၢ်တၢ်လီၤ လံၤခွါ, မ့ၢ်မတၤဟဲဖဲးစၢၤနၤလဲၣ်နၤ. ဖဲန့ၣ်န့ၣ်နီၤ ဘၣ်ဃးလၢဖိၣ်ဃဲန့ၣ် ကွၢ်ထီၣ်ဖံမဲာ်တဲဖံဧၢ, ပှၤဟဲဖဲးစၢၤယၤနီတဂၤဝဲလဲၣ်နၤ. အိၣ်ကစၢ်ဖဲးလီၤန့ၣ်, ကစၢ်လဲၤကျီလီၤနၤ, ဘၣ်မနုၤလီၤနၤ. ဖဲဘျီန့ၣ် အဖံကွၢ်ထီၣ်မဲာ်န့ၣ် ပှၤလံၤခွါဧၢ, နၤရၤဒုးနဖျဲးဒၣ်ဒုးလဲၣ်နၤ. စးထီၣ်လၢယနီၢ်ဆံးခါပၢၢ်တုၤလၢယဒိၣ်ထီၣ်ပၢၢ်တုၤခဲကဲ ယသးပှၢ်တမီၢ်အံၤန့ၣ်, ပှၤလၢအဒ်သိးနၤဖဲးဃုာ်ချ့ ကိၢ်သ့ၣ်ကိၢ်ဝၣ်ချ့ဒ်သိးနၤန့ၣ် တထံၣ်ဘၣ်နီတဂၤဒံးဘၣ်နၤ. ပှၤဘၣ်တနံၤနၤ အလံၤခွါန့ၣ် ကွၢ်ထီၣ်ဖံမဲာ်တဲဖံဧၢ, ဘၣ်ကိၢ်ဘၣ်ဂီၤတဂ့ၤ, နသူၣ်ပှၢ်သးပှၢ်လံနၤ. နမ့ၢ်လဲၤလၢဃုာ်မ့ၢ်တကဲလၢၤဘၣ်န့ၣ် အိၣ်နၤလၢဟံၣ် လံၤဖိကလဲၤဖဲးဃုာ်ဖဲးသံၣ်တလိၣ်ဘၣ်. ဘၣ်ဃးဒီးလံၤဖိန့ၣ်နီၤ တဘၣ်ကိၢ်ဘၣ်ဂီၤန့ၢ်အီၤနီတစဲးတဂ့ၤ, ဘၣ်ဃးလၢဃုာ်လၢသံၣ်တကပၤန့ၣ်န့ၣ် ပှၤအဖံနၤဒုးဒွးဒ်မ့ၢ်လၢ လံၤဖိရၤဒုးဒီး, ပှၤ အဖံနၤဒီးသူၣ်ပှၢ်သးပှၢ်ထီၣ်ကီးလံနၤ, ကွၢ်ထီၣ်လံၤဖိမဲာ်ဒီးဖံဧၢ လံၤခွါဧၢ မ့ၢ်ကန့ၣ်န့ၣ် ဖံကအိၣ်ဘှံးအိၣ်သါကီးနီၤ, ဒီးဖံကွၢ်လုၢ်ဒိၣ်ထီၣ်ကီးနၤ နီၢ်ဖးဒိၣ်ကီးလံ. အဃိန့ၣ်နကျၢၤထီၣ်လံ ဒီးဖံနာ်အီၤနၤက့နၤ မ့ၢ်ဘၣ်ဃးလၢဖံဖံလံၤခွါဒ်န့ၣ် ပှၤဖဲန့ၣ်ဘျီန့ၣ်နီၤ, ဖိၣ်ဃဲလၢအခိၣ်ကဲထီးတဂၤန့ၣ်နီၤ, ကွၢ်လီၤဖံမဲာ်ဒီးဖံဧၢ, တလိၣ်ကိၢ်တဂ့ၤ, တၢ်လံၤခွါကလဲၤလီၤနၤ. ပှၤကျ့ထီၣ်ဝဲဒၣ်ဃဲတဘ့ၣ်န့ၣ် တဝဲဒၣ်, ဃဲတဘ့ၣ်န့ၣ်ဒုးကျ့ထီၣ်ညါအ့ၣ်ယုၢ်ကနၤန့ၣ်, ဘၣ်ဝဲဒၣ်လၢ ကဘၣ်လဲၤဂိၢ်ဃုာ်လီၤ တဲဝဲဒၣ်ဖဲန့ၣ်န့ၣ်. ပှၤဆိးဃုာ်ဆိးသံၣ်ဝံၤဘျီန့ၣ်နီၤ မ့ၢ်ဘၣ်တဲလၢတဲဒၣ်, ဖံဖိၣ်ဃဲအဖံဒီးဖိၣ်ဃဲန့ၣ်နီၤ, အဝဲအဃုာ်န့ၣ်နီၤ ဆိးဝဲန့ၣ်နီၤ အူဂ့ၤဒိၣ်မးလီၤ ဖဲန့ၣ်န့ၣ်. ပှၤဖဲန့ၣ်ဘျီမ့ၢ်ဘၣ်ဃးလၢဖိၣ်ဃဲန့ၣ် လဲၤဂိၢ်ဃုာ်လီၤ တဲဝဲဒၣ်တၢ်နံၤညါန့ၣ် လဲၤဂိၢ်ဃုာ်ဘှဲ, ဘှဲဂိၢ်ဃုာ်ဒီး ပှၤသူၣ်ဝံၣ်သးဆၢတၢ်ယၢ်သၢ လၢကျီလၢကျါဒီးကိးပသူဝ့ၤဝ့ၤန့ၣ်, ဂိၢ်ဃုာ်န့ၣ်နီၤ တုၤမ့ၢ်လၢတၢ်ကိၢ်ထီၣ်တပှၢ်တၢၢ်ဘျီန့ၣ်နီၤ ပှၤတၢ်ကိၢ်ဘၣ်ယဲနၤ လၢကျီလၢကျါဒီးမၤတပ့ၢ်လၢၤဘၣ်နၤ. ပှၤတကၠိဖိကိးထီၣ်ဒီးလံနၤ, ဖိၣ်ဃဲန့ၣ် ကိးဒီးအခ့အပှၤဒီးလံနၤ တဲဝဲဒၣ်, ကယဲၢ်မ့ၢ်လၢမုၢ်ဃါ တဲဝဲဒၣ် ဘၣ်ဃးလၢထံကစၢ်ကီၢ်ကစၢ်ရၢန့ၣ်နီၤ ပှၤဟဲဂိၢ်စၢၤဃုာ်န့ၣ်နီၤ ကွၢ်န့ၣ် ပှၤ နကွၢ်နွံတဖျၢၣ်တဖျၢၣ် နကအဲၣ်ထီၣ်ခုၣ်ထီၣ်ပှၢ်နကွၢ်န့ၣ်နီၤ, ဃုာ်တလီၢ်န့ၣ်န့ၣ် ဃုာ်ဖးဒိၣ်ကစၢၢ်သၢလူၢ်လွံၢ်လူၢ်တၢ်တလီၢ်န့ၣ်န့ၣ်နီၤ ပှၤ လ့ၤလၢကၠီတနံၤဃီန့ၣ်, ပှၤကၢညါနွံဖးညါန့ၣ်နီၤ ပအိၣ်ထီၣ်ဝဲဒၣ်ဒီး နကွၢ်န့ၣ် ကအဲၣ်ထီၣ်နွံနွံတဖျၢၣ်တဖျၢၣ်ဖးဒိၣ် တဖျၢၣ်ဖးဒိၣ်နီၤ. ပှၤဖဲန့ၣ်နီၤ ဖိၣ်ဃဲန့ၣ် ဟါလီၤခီဘျီန့ၣ် စံးဘျုးစံးဖှိၣ်ဘၣ်ပှၤဖိၣ်ရဲၣ်န့ၣ်ဝံၤဘျီန့ၣ် အဝဲဟဲက့ၤကဒီးလံနၤ. ဟဲက့ၤဆူအဖံအိၣ်ဘျီန့ၣ် တဲဘၣ်ဖံဒ်အံၤ, ဖံဧၢ, ဘၣ်ဃးဝဲဒၣ်လၢတနံၤညါဒုန့ၣ်နီၤ, ယလဲၤဂိၢ်ဃုာ်ဒီးယလဲၤတၢ်နံၤညါဒုဘၣ်ဂီၢ်လံ, ဒီးတယံာ်တမီၢ်ဒုန့ၣ်နီၤ, ဘူးလၢမူခိၣ်ကစူၤလီၤဆၢကတီၢ်ဘျီန့ၣ်နီၤ ဖံဧၢ, နမၤမ့ၢ်ပ့ၢ်န့ၣ်နီၤ, နလဲၤသူၣ်န့ၢ်ယၤပ့ၢ်န့ၣ် ဘၣ်ဃးလၢပ့ၢ်သ့ၣ်တဖၣ်န့ၣ် နလဲၤသူၣ်န့ၢ်ယၤပ့ၢ်မ့ၢ်ဂ့ၤ, ဒီးနလဲၤသူၣ်န့ၢ်ယၤဘၣ်ဃးလၢဘီက့ၣ်မ့ၢ်ဂ့ၤ, နလဲၤသူၣ်န့ၢ်ယၤတၢ်ဖိတၢ်လံၤန့ၣ် နလဲၤသူၣ်န့ၢ်ဒၣ်န့ၣ်, တၢ်ချံတၢ်သၣ်န့ၣ် အိၣ်ဃာ်ဒီးဒူၣ်အဃိန့ၣ်န့ၣ် လဲၤသူၣ်ဘၣ်စၢၤ လဲၤသူၣ်န့ၢ်ယၤဖံ ပှၤဖဲန့ၣ်ဘျီနီၤ မ့ၢ်ဘၣ်တဲန့ၣ်န့ၣ်နီၤ, ပှၤမုၢ်ဆ့ၣ်ထီၣ်အဖံနာ်က့န့ၣ် ဖိၣ်ဃဲအဖံန့ၣ် ကွၢ်လီၤလံၤခွါမဲာ်တဲလံၤခွါဧၢ, မ့ၢ်ကန့ၣ်ပကလဲၤလီၤ. မုၢ်ဆ့ၣ်ထီၣ်လီၤန့ၣ်ဒီး အဘိၣ်ထီၣ်မ့ၤဘိၣ်ထီၣ်ထံလဲၤ လဲၤဝဲဒၣ်ဆူအဃုာ်ပူၤလီၤနီၤ. တုၤမ့ၢ်လၢလဲၤတုၤဘျီန့ၣ်နီၤ ပှၤဖိၣ်ဃဲအဖံန့ၣ် ကွၢ်ထီၣ်လံၤခွါမဲာ်တဲလံၤခွါဧၢ, နဃုာ်တလီၢ်အူဒၣ်လံနၤ, ဒီးသ့ၣ်ခိၣ်ဆၢဝၣ်ခိၣ်ဆၢမ့ၢ်ဂ့ၤ သ့ၣ်ဒ့ဝၣ်ဒ့တဒ့မး နထံၣ်လီၤဝဲပျီဒၣ်ဒုး နဃုာ်တလီၢ်ဒုး နသူၣ်ဘုသူၣ်ဟုဒုးကဂ့ၤမးလီၤဖံတဲ. အါ, ဖိၣ်ဃဲန့ၣ်ကွၢ်လီၤဖံတဲ ဖံဧၢ, ဘၣ်နီတမံၤဘၣ်နၤ, ဒီးပသးခုကီးလၢပဃုာ်ဒီးအူဂ့ၤယ့ၢ်လီၤအဃိန့ၣ်န့ၣ်ဒီး ပဂိၢ်ဘၣ်ဒီးဘီဝဲန့ၣ်, တကးဒံးဘၣ်နာ်က့, ယဆိကမိၣ်သးဒုးဖံဧၢ, ဘုဟုဒုးကဂ့ၤယ့ၢ်လီၤ, ယၤနာ်က့လၢယတၢ်ဆိကမိၣ်န့ၣ် ပဖဲးပၠးလၢတၢ်ပှၢ်ယၤဒုးဘုဟုကဂ့ၤနၤ. ဒီးဖဲန့ၣ်ဘျီန့ၣ်နီၤ ပှၤဖံသးပှၢ်န့ၣ်ဘၣ်ဃးလၢတဲဝဲဒၣ် ဝၣ်ခိၣ်ခီၣ်ထံးဝၣ်ခိၣ်ကပၤန့ၣ်နီၤ လဲၤသူၣ်လီၤညါမုၢ်ညါသိးဖးညါန့ၣ် နကွၢ်ကတ့ၢ်ဖးယၤလၢကျီလၢကျါန့ၣ်ဒုး ဒီးကစၢၢ်တဲဝဲဒၣ်ဘၣ်ဃးလၢ တဲဝဲဒၣ် အဃုာ်တရံးဃုာ်တရံးန့ၣ် သူၣ်ညါဝဲဒၣ်ပ့ၢ်န့ၣ် တဲဝဲဒၣ်ပ့ၢ်ဖးညါန့ၣ်နီၤ နကွၢ်ဒီးချံကတ့ၢ်ဖးယၤ သူၣ်လီၤဝဲဒၣ်န့ၣ် တဲဝဲဒၣ်. ဒီးမ့ၢ်ဘၣ်တဲန့ၣ် ဘၣ်ဃးလၢဘုခ့အလူၢ်ခ့အမိၢ်ဂ့ၤသၣ်န့ၣ် သူၣ်ဖံသးပှၢ်န့ၣ် ယါဒီနံၤလီၤနၤ ကပၢၤခးကနံၤခး တဲဝဲ. ပှၤဖိၣ်ဃဲဒုးကွၢ်ထီၣ်ဖံန့ၣ် တဘျီတဘျီတသီၣ်တသဲဘၣ်. တုၤမ့ၢ်လၢဟါလီၤခီဘျီန့ၣ် ပှၤဖိၣ်ဃဲန့ၣ်ကိးက့ၤအဖံန့ၣ် ဖံဧၢ, ပက့ၤလီၤနၤ, မုၢ်ဟါကီလံဒီး အဃိန့ၣ်ဒုးပကက့ၤလီၤနၤ. အါ, ဒီးဖံလံၤခံဂၤန့ၣ်ဟဲက့ၤဒီးလံ, ဟဲက့ၤနီၤ. တုၤမ့ၢ်လၢတဲဝဲဒၣ် ဘၣ်ဃးဝဲဒၣ်လၢပှၤကထိၣ်ဘုလီၤန့ၣ် ပှၤထိၣ်ဘုန့ၣ်နီၤ, ကၠီဖှိၣ်ဃဲန့ၣ်နီၤ တဲဘၣ်ဖံဒံး ဖံဧၢ တမံၤဂ့ၤတမံၤဂ့ၤနီၤ, နဆီမ့ၢ်ဂ့ၤ နထိးမ့ၢ်ဂ့ၤနီၤ, အိၣ်ဖဲဒၢးခါလၢဖဲနဘုၣ်အကျါအံၤန့ၣ်, ဖီၣ်ထီၣ်န့ၢ်ယၤဆီဘ့ၣ်တဆံနီၤ, ဆီဖးကီၢ်န့ၣ်, ဒီးနထိးတဒု ဟ့ၣ်လီၤလၢတၢ်လံၤဖိန့ၣ်, တၢ်လံၤဖိလဲၤဖီလၢ အဝဲ ပှၤမ့ၢ်ဟဲထိၣ်စၢၤဝဲဒၣ်တၢ်လံၤဖိဃုာ်န့ၣ်နီၤ, တၢ်လံၤဖိဖီစၢၤအီၤနၤ. ဖဲန့ၣ်နီၤ ဖံသးပှၢ်န့ၣ် ကၠီၣ်ထံဝဲဒၣ်လံၤခွါဖိၣ်ဃဲန့ၣ်လီၤနၤ. ဒီးတၢ်လံၤခွါဧၢ, နဲဒၣ်ဒုးနသမူသကိးကအိၣ်လၢမနုၤဒုလဲၣ်, ယဲဒၣ်အံၤဒုး ယသးဘၣ်ဒိက့နၤ, ယလံၤဖိရၤအံၤဒီး ပှၤလီၢ်ကီထံၣ်ဘၣ်ကီသမူသကိးယဲ, တၢ်အံၤပှၤကညီဖိဒီးမ့ၢ် ကအိၣ်လၢကွၢ်အံၣ်ကွၢ်ဆံးကွၢ်တံၢ်ကွၢ်တလီၤတၢ်လဲၤလဲၤလီၤကလဲၣ်နၤ, ယအဲၣ်ဒိးထံၣ်ဘၣ်ကီယလံၤဖိန့ၣ်အိၣ်ဒီးသကိးအံၤနၤ, နာ်က့န့ၣ်နီၤ အဖံန့ၣ်တတဲဆၢနီတမံၤလၢၤဘၣ်. အဖံန့ၣ် ဒ်သိးအလံၤခွါတဲအီၤအသိးန့ၣ် ဖိၣ်ဃဲတဲအီၤအသိးန့ၣ်နီၤ, ပှၤအဝဲဒၣ်န့ၣ်န့ၣ် ဖီၣ်ဃာ်ဒုးဃာ်ဝဲဒၣ်ဆီ တဲဝဲဒၣ်, အိၣ်လၢပှၢ်ဝဲန့ၣ်န့ၣ် ပှၤတဲဝဲဒၣ်ဆီသ့ၣ်တဖၣ်န့ၣ်နီၤ, ပှၤဖံသးပှၢ်ဖိၣ်ဃဲအဖံန့ၣ်နီၤ, ဘုၣ်ဝဲဒၣ်ဆီန့ၣ် ပြၢ်ဂ့ၤဒိၣ်မးနၤ, ပှၤဆီဖးညါန့ၣ်ဒီဒူၣ် ဆီဖးကီၢ်အအိၣ်, ဆီမိၢ်ကနီအအိၣ်, ဆီမိၢ်ဟုအအိၣ်, ဆီမိၢ်ဒံၣ်လီၤအအိၣ်တဲဝဲ, အိၣ်ဆိၣ်လီၤတဲဝဲ. ဒီးဖဲန့ၣ်န့ၣ် ဖံဒ်သိးဖိၣ်ဃဲတဲဘၣ်ဖံအသိးန့ၣ် အဖံနာ်က့န့ၣ်နီၤ တဝံခိၣ်ဒိၣ်ခံဃၢဘၣ်နၤဖးန့ၣ်, လဲၤဖီၣ်ထီၣ်ဆီဘၣ်ဘ့ၣ် 20 30 တဲဝဲ, ပှၤမိၢ်ကနီဖးကနီလဲၤလဲၤန့ၣ်, ဒီးတကးဒံးဘၣ်န့ၣ်နီၤ ကွၢ်ထီၣ်လံၤဖိမဲဒီး တၢ်လံၤဖိ နတဲနကမၤဒီးထိးတဒုဒံးဧါနၤ, ဖံဒီးနထိးအိၣ်သၢဒုလွံၢ်ဒုညါဒီးလိၣ်ဝဲလဲၣ်နၤ, မၤလီၤတဒု တဘၣ်ကိၢ်တဂ့ၤ တၢ်လံၤခွါကကွၢ်ကျဲနၤ. ဖဲလီၤဖိၣ်ဃဲန့ၣ် အဝၢ်လီၤတီဝဲဒၣ်ထိးတဒုန့ၣ် ဖီၣ်ကနၤန့ၣ်, ပှၤအဝဲကွၢ်လီၤထိးတဒုန့ၣ် အခိၣ်သၣ်ဃံန့ၣ်နီၤ လီၤဂာ်လၢအကစၢ်ခိၣ်သၣ်ဃံနၤ, ပှၤတၢ်အံၤဒုတအီၣ်ဘၣ်ဖံ, မ့မ့ၢ်ယၤဒုထိးတဒုဒုယတအီၣ်ဘၣ်, ယလီၤဂာ်လၢယၤယၤဒုစံးတပ့ၤဘၣ်နီၤဖံနီၤ, အဃိန့ၣ်ဒုထိးဒုယတအီၣ်ဘၣ် ယကအီၣ်လၢဆီနၤ. နာ်က့န့ၣ်နီၤ တၢ်လၢဖိၣ်ဃဲန့ၣ်နီၤ အဝဲဒၣ်န့ၣ်န့ၣ် သူပှဲၤတဲဝဲ မၢဒၣ်ဖံန့ၣ် ဖီထီၣ်န့ၢ်အီၤ ပှၤထိးညၣ်ဆီညၣ်ဖီထီၣ်မူနီၤ တဲဝဲဒၣ်. လဲၤတုၤမ့ၢ်လၢတၢ်လဲၤတုၤလၢအဒဲဘျီန့ၣ်နီၤ လၢအဃုာ်ဒဲဘျီန့ၣ်နီၤ, ပှၤဖိၣ်ဃဲန့ၣ် တကၠိဖိန့ၣ်နီၤ တဲဘၣ်ဖံဒံး ဖံဧၢနီၤ, အဝဲဒၣ် နမ့ၢ်ထံၣ်ဘၣ်လၢယသမူသကိးသ့ၣ်တဖၣ်န့ၣ်နီၤ နတဘၣ်သီၣ် နတဘၣ်သဲ နတဘၣ်ဆိၣ် နတဘၣ်ထု နကဘၣ်ပိာ်အါ နတဘၣ်တဲအါထီၣ်နီတမံၤတဂ့ၤနီၤဖံနီၤ, တကၠိဖိန့ၣ် တၢ်လံၤခွါသကိးဟဲကတုၤလီၤတဲဝဲ. တကၠိဖိဘျီန့ၣ် ဖိၣ်ဃဲန့ၣ် ကိးထီၣ်အပှၤသ့ၣ်တဖၣ်န့ၣ်နီၤ ကနၣ်ဘၣ်ညါန့ၣ်တဲဝဲဒၣ်, ပၢၢ်ထီၣ်ညါန့ၣ် ဒိၣ်ပိာ်မုၣ်ဂ့ၤ ဒိၣ်ပိာ်ခွါခွါဂ့ၤ, မုၣ်ကနီၤဂ့ၤ ဖိသၣ်ခွါဂ့ၤ တဲဝဲဒၣ် ဟဲညီတဂၤန့ၣ် နီၢ်ဖးဒိၣ်နီၢ်ဖးထီ ပှၤ ဟဲကၠီၣ်ဝဲဒၣ်မွၤဘိသ့ၣ်တဖၣ်န့ၣ်ဒုန့ၣ် ပှၤမွၤဘိသ့ၣ်တဖၣ်န့ၣ် တမ့ၢ်မွၤဖိ မွၤဘိယိယိဖိဘၣ်တဲဝဲ, ဒီးဘီဆူသ့ၣ်တဖၣ်န့ၣ် ဟဲလီၤကလါန့ၣ် တဲဝဲဒၣ်, တဂၤဒီးတဂၤန့ၣ် ဟဲဝံဒၣ်ဝဲဒၣ်ဘုဘ့ၣ်ဟုသး ဟဲဝံဒၣ်ဝဲဘုဘ့ၣ်လီၤနၤ. ပှၤဒီးဖဲန့ၣ်န့ၣ်နီၤ လၢတၢ်ကပၤန့ၣ် ဟဲလီၤဒီးဖုသးပှၢ်တဂၤက့နၤ, ဖုသးပှၢ်ဒုဒူကူဒူပျ့လီၤနၤ ဟဲန့ၣ်နီၤ ဟဲပှၤ ထိၣ်ဃုာ်ဘှဲၣ်ဃုာ်နၤဧၢ, ဖဲန့ၣ်န့ၣ် မွၤဘိသီၣ်ညါ ကၠိကၠိကၠၢ် ကၠိကၠိကၠၢ် ကၠိကၠိကၠၢ်န့ၣ်နီၤ ကွၢ်ဖဲန့ၣ်တပျၢ်န့ၣ်နီၤ ဃုာ်တလီၢ်န့ၣ်ဝးဆွါ ပှၤ ဖဲန့ၣ်န့ၣ် နကွၢ်ပှၤထိၣ်ဃုာ်ဘှဲၣ်ဃုာ်ကျါန့ၣ် မုၣ်ကနီၤအအိၣ် ဖိသၣ်ခွါအအိၣ် ဒိၣ်ထီၣ်သီပျိၢ်ဖိအအိၣ်တဲဝဲ ပှၤသးပှၢ်ပၣ်ဃုာ်ကလါန့ၣ်, ပှၤမ့ၢ်ဘၣ်ဃးလၢဖံသးပှၢ်န့ၣ်နီၤ ကွၢ်လီၤဝဲဒၣ်လံၤခွါမဲာ်န့ၣ်နီၤ ပှၤကၠီၣ်ထံဘၣ်ဝဲသးလၢ အလံၤခွါ အလံၤခွါဖိၣ်ဃဲထိးန့ၣ်လီၤနီၤ. ပှၤအခိၣ်သၣ်ဃံမ့ၢ်ကဲထိးနာ်က့နီၤ အပှၤရၢၢ်န့ၣ်ဒု အပှၤရၢၢ်န့ၣ်ဒု အခိၣ်သၣ်ဃံတကဲထိးနီတဂၤဘၣ်တဲဝဲ. တုၤမ့ၢ်လၢထိၣ်ဃုာ်ဘှဲၣ်ဃုာ်ဝံၤဘျီန့ၣ်နီၤ ပှၤဖိၣ်ဃဲန့ၣ်ကိးလံ ဟဲအီၣ်သကိးမ့ၤဝံၤမး က့ၤလၢတဂၤလီၢ်တဂၤလီၤနီၤ. ဒီးပှၤဖးညါန့ၣ် ဟဲလီၤဖးညါန့ၣ် တဲဝဲဒၣ်အီၣ်ဖးညါဒုန့ၣ် အီၣ်မ့ၤဖးညါဒုန့ၣ်နီၤ လၢကျိးပူၤန့ၣ် ရဲၣ်လီၤန့ၣ် ပှၤကသူဖးညါန့ၣ် တကၠိဖိန့ၣ်လၢာ်ကၠီ ဆီအဘ့ၣ် 30 တဲဝဲ, ဒီးထိးဖးဒိၣ်တဒုနာ်က့န့ၣ် လၢာ်ကၠီ တဲဝဲဒၣ် အဃံအကွဲတလိၤ နဃုတဘၣ်လၢၤဘၣ် ပှၤဒူၣ်န့ၣ် အီၣ်တၢ်က့ဒု အီၣ်တၢ်ဒုဘၣ်ဂီၢ်ယံလီၤနၤ. ကၠီဖိၣ်ဃဲန့ၣ် စံးဘျုးစံးဖှိၣ်ဒၣ်ပှၤဒူၣ်န့ၣ်ဝံၤဘျီန့ၣ်နီၤ, ပှၤမ့မ့ၢ်လၢဖံသးပှၢ်န့ၣ်ဒု ကွၢ်ဝဲဒၣ်အလံၤဖိၣ်ဃဲ အလံၤဖိၣ်ဃဲန့ၣ်တဘျီတဘျီဒီးပှၤဒူၣ်န့ၣ်, ပှၤဖိၣ်ဃဲစံးဘျုးစံးဖှိၣ်အပှၤရၢၢ်န့ၣ်ဝံၤန့ၣ်နီၤ အပှၤရၢၢ်န့ၣ်က့ၤဃီၤတဲဝဲဒၣ် က့ၤတလၢဝဲဒၣ်ဖဲ အဝဲဃုာ်ကပၤဘျီန့ၣ်နီၤ အပှၤရၢၢ်န့ၣ်လီၤမၢ်လၢကၠီလီၤနၤ. ဖံသးပှၢ်ဒုနၤ တသံကွၢ်လံၤခွါတၢ်ဂ့ၢ်တၢ်ကျိၤနီတမံၤဒံးဘၣ်နာ်က့န့ၣ်နီၤ, ဖံသးပှၢ်န့ၣ်သ့ၣ်ညါဝဲလံတဲဝဲဒၣ် ယလံၤခွါတဂၤဒု အသမူသကိးရၢၢ်ဒု တမ့ၢ်ပှၤလၢဒူပူၤသဝီပူၤဘၣ်ဒု ယသ့ၣ်ညါလံ ပှၤအံၤဒု အသမူသကိးရၢၢ်မ့ၢ်သမူသကိးမတၤလဲၣ်နၤ. တကၠိဖိန့ၣ် အဖံန့ၣ်နီၤ ပှၤအိၣ်တသ့အိၣ်တဘၣ်လၢၤဘၣ်နၤ. ကွၢ်ထီၣ်ဝဲဒၣ်လံၤခွါမဲာ်တဲလံၤခွါဧၢ, နသကိးဒိၣ်မ့ၢ်အိၣ်ဖဲလဲၣ်နၤ. ဖိၣ်ဃဲန့ၣ်ကွၢ်ထီၣ်ဖံမဲာ်ဒီး ဖံဧၢ, ယသကိးန့ၣ် ယသကိးရၢန့ၣ်အိၣ်ဒၣ်တၢ်လၢခံလၢပျၢၤအိၣ်ဒီး ယၤအိၣ်လၢပျၢၤလၢကစၢၢ်လံ ယသမူသကိးန့ၣ်ရးဒိၣ်မး ဖံယၤအံၤန့ၣ်, တၢ်ဒ်န့ၣ် ယခ့ယပှၤလဲၤလဲၤလီၤ ဖံဧၢ. ဒီးတုၤမ့ၢ်လၢတဲဝဲဒၣ် ဖိၣ်ဃဲနီၤ တဲဘၣ်ဖံအါမလီၤနီၤ ပှၢ်ဖံဒုန့ၣ် ဖုးဘၣ်အီၤဒၣ်ရဲၣ်လီၤ စးထီၣ်ဖဲန့ၣ်န့ၣ် ပှၢ်ဖံန့ၣ်နီၤ သ့ၣ်ညါဝဲဒၣ်လံၤခွါလၢန့ၣ် စးထီၣ်ဖဲန့ၣ်ဘျီန့ၣ် အဖံန့ၣ်သ့ၣ်ညါဝဲဒၣ်လံၤခွါန့ၣ် မ့ၢ်ပှၤသူပှၤပိာ်လီၤ. ပှၢ်ဖံန့ၣ်ဒုးအိၣ်လၢဟံၣ်ဒုးဆဲးကွၢ်သးလီၤ တဘျီန့ၣ်နီၤ. ယလံၤခွါဒုး ယစဲးလံနၤလၢသးပူၤန့ၣ်, ယလံၤခွါဒုးကဘၣ်မ့ၢ်ပှၤကါအံၤနၤ. နာ်က့ဘၣ်တနံၤန့ၣ်နီၤ အလံၤခွါန့ၣ် ပှၢ်တုၤမ့ၢ်လၢအဝဲဒၣ် ဖဲးဃုာ်ဖးလဲၢ်ဒီလီၢ်ယါနီၤ ပှၢ်ပှၤဒူဖိသဝီဖိသ့ၣ်တဖၣ်နာ်က့ထံၣ်ချုးဘၣ်အီၤအိၣ်ယဲၢ်နၤဧၢ တဲဝဲဒၣ်. ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်ချုးဝဲဒၣ်လၢ တဲဝဲဒၣ်ဘၣ်တနံၤလၢဖိၣ်ဃဲလဲၤကျီၢ်နီၣ်လဲၤလၢအဃုာ်န့ၣ်, ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲကွၢ်စူၣ်အီၤဒီသဝီ တဲဝဲဖဲဘၣ်တနံၤန့ၣ်နီၤ. ပှၤဒူဖိသဝီဖိဟဲကွၢ်စူၣ်ဘျီန့ၣ်နီၤ အဝဲဒၣ်န့ၣ်ဒုးဘၣ်ဃးလၢဖိၣ်ဃဲန့ၣ်နီၤ တပိၢ်အါတတဲအါတသီၣ်တသဲဘၣ် အဝဲဒၣ်န့ၣ် နၢ်လိၤသူၣ်ဂ့ၤသးဝါဒိၣ်မးလီၤနီၤ. တုၤမ့ၢ်လၢတဲဝဲပှၤဒူဖိသဝီဖိဟဲဆူအအိၣ်ခံဂၤသၢဂၤဘျီန့ၣ်, ဖိၣ်ဃဲန့ၣ် တဲဘၣ်ပှၤဒူဖိသဝီဖိရၢန့ၣ်ဒ်အံၤနၤ, ဝဲဒၣ်အံၤဒုး ပတလီၤဂာ်ပှၤကူ ပတလီၤဂာ်ပှၤကညီဘၣ်. အဃိန့ၣ်န့ၣ် တဘၣ်ဟဲမၤဘူးပှၤရ့ ခဲကၢၢ်န့ၣ် ပှၤကဒုၣ်ဒွဲၣ်စံးအၢဘၣ်ဖုးသုလီၤ. အဃိန့ၣ် ဝံသးစူၤ ဒူဖိသဝီဖိသ့ၣ်ဧၢ ဟဲမၤစိၤ ဟဲလၢပသိးပကျါ ဟဲလၢယသိးယကျါတဂ့ၤ ခဲကၢၢ်န့ၣ် ပှၤကဒုၣ်ဒွဲၣ်စံးအၢဘၣ်သုတဲဝဲ. ဒီးပှၤပျံၤဘၣ်ယဲနၤ ဒီးခိၣ်သၣ်ဃံန့ၣ်လီၤဂာ်ကဒီးလၢထီအဃိန့ၣ်နီၤ, ပှၤပျံၤဘၣ်ဒိၣ်မးလီၤနၤ. နာ်က့ပှၤထံၣ်အီၤပှၤတဲဒၣ်ဒီး အဝဲန့ၣ်တဲဒၣ်ဒီးပှၤကညီကမုာ်ကစုဒုးဖိလီၤနၤ တသီၣ်တသဲဘၣ်နၤ လၢကျီလၢကျါန့ၣ်. ဒီးတယံာ်တမီၢ်န့ၣ်နီၤ ဘၣ်ဝဲဒၣ်လၢတဲဝဲဒၣ် တၢ်ကိၢ်တၢ်ဂီၤတၢ်ကီတၢ်ခဲ တၢ်လၢတူၢ်တန့ၢ်ခီၣ်တကဲဘၣ်ဘၣ်ဃးဝဲဒၣ်လၢတဲဝဲဒၣ် ဝၣ်ကလီၤတဲဝဲ ဝၣ်ကလီၤဖးညါန့ၣ်နီၤ တၢ်ကိၢ်တၢ်ဂီၤတၢ်ကီတၢ်ခဲတဲဝဲဒၣ် ဝၣ်ကလီၤဖးညါန့ၣ် အယုၢ်သ့ၣ်တဖၣ်န့ၣ်ဒုး တဲဝဲဒၣ် ပှၤသူၣ်ဘုသူၣ်ဟုနာ်က့ကိးဒံနီၢ်ဂၤန့ၣ်န့ၣ်နီၤ ပှၤသူၣ်ဘုပှၤသူၣ်ဟုတဂ့ၤနီတဂၤဘၣ်နၤ. ဂ့ၤလီၤဆီဒၣ်ဝဲဒၣ်လၢဖိၣ်ဃဲဒီးဖံခံဂၤလီၤ တဲဝဲဒၣ်. ဖိၣ်ဃဲဒီးဖံခံဂၤန့ၣ်နီၤ ပှၢ်မ့ၢ်ဘၣ်ဃးလၢဖိၣ်ဃဲအဘုအဟုန့ၣ်နီၤ ဂ့ၤဒိၣ်မး ယုၢ်တဒုမးတဟဲဘၣ်တဲဝဲ. ယုၢ်အအ့ၣ်တလိၣ်မးနဃုလၢဃုာ်ဒီးဃုာ်သၢလူၢ်လွံၢ်လူၢ်တၢ်တလီၢ်န့ၣ်န့ၣ် တဲဝဲဒၣ် ယုၢ်အအ့ၣ်တလိၣ်မးနတထံၣ်ဘၣ်တဲဝဲ. တမီၢ်န့ၣ်ညါနီၤ ပှၢ်တုၤမ့ၢ်လၢပှၤကိးက့ၤဘုပှၤကိးက့ၤဟုဘျီန့ၣ်နီၤ ဖိၣ်ဃဲန့ၣ်နီၤ လဲၤအကိးဘုန့ၣ်နီၤ နကွၢ်က့ၤဒိၣ်မးနၤ ပှၤဘုသၣ်သ့ၣ်တဖၣ်န့ၣ်ဒုးနဂ့ၤရၤ တဲဝဲဒၣ် အသိၣ်သ့ၣ်တဖၣ်န့ၣ်တအိၣ်ဘၣ်နၤ အိၣ်ထဲအဆးလဲၤလဲၤလီၤနၤ. ဖိၣ်ဃဲသူၣ်ဘုဒၣ်န့ၣ်ညါန့ၣ်နီၤ ကိးဘုကိးဟုန့ၣ်နီၤ ကွၢ်ဖးညါန့ၣ် တဲဝဲဒၣ်ဘၣ်ဃးလၢအဘုဖီန့ၣ်န့ၢ်ဝဲဒၣ်နွံဖီန့ၣ် ပှၢ်ဘုဖီနွံဖီန့ၣ်နီၤ တမ့ၢ်ဝဲဒၣ်တဖီယိယိဖိဘၣ်နၤ. ဘုတဖီတဖီန့ၣ်နီၤ ဘၣ်ဃးဝဲဒၣ်လၢဝၣ်ဒိၣ်န့ၣ် တဲဝဲဒၣ် ဝၣ်ဒိၣ်န့ၣ် ဘၣ်ဃးလၢဝၣ်ဒိၣ်န့ၣ် တဲဝဲဒၣ် ဖုဒၣ်န့ၣ် နွံဘ့ၣ် နွံဘ့ၣ်န့ၣ် တဲဝဲဒၣ် နကွၢ်ဖးညါန့ၣ် တဲဝဲဒၣ် နကွၢ်ဂ့ၤဒိၣ်မးလီၤနၤ. ပှၢ်ဘုဖီအါယံၤနၤ ဘုဒီးန့ၢ်အါ တဲဝဲဒၣ် အဘုဖီနာ်က့ဒုးအါယံၤလီၤန့ၣ် အဘုန့ၣ်န့ၢ်အါ. ပှၢ်ဒူဖိသဝီဖိသ့ၣ်တဖၣ်န့ၣ် သူၣ်ဝံၤသးစ့ၤသးဝံၤလီၤဒိလီၤန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲဝဲဒၣ်ဆူ တဲဝဲဒၣ် ကၠီဖိၣ်ဃဲအဖံအိၣ်လီၤ ဖဲန့ၣ်ဘျီန့ၣ်. ဒီးတုၤမ့ၢ်လၢပှၤဒူဖိသဝီဖိသ့ၣ်တဖၣ်န့ၣ် ဟဲဝဲဒၣ်ဆူကၠီဖိၣ်ဃဲအဖံဟံၣ်ဘျီန့ၣ်နီၤ, ကၠီဖိၣ်ဃဲန့ၣ်ကွၢ်လီၤဖံမဲာ်တဲဝဲဒၣ် ဖံဧၢ, ဟ့ၣ်လီၤဝဲနဘုဟု အဝဲ နဘုသ့ၣ်တဖၣ်န့ၣ် ဟ့ၣ်လီၤဆူ ပှၤဒူဖိသဝီဖိသ့ၣ်တဖၣ်န့ၣ်ခဲလၢာ် တဘၣ်ကိၢ်ဘၣ်ဂီၤတဂ့ၤ, မ့ၢ်ဘၣ်ဃးလၢနၤဒီးနလံၤခွါအံၤန့ၣ် ဘၣ်ကိၢ်ဘၣ်ဂီၤတဂ့ၤ, ဟ့ၣ်လီၤဆူဒူဖိသဝီဖိခဲလၢာ်တဲဝဲ. စးထီၣ်ဖဲန့ၣ်လီၤနီၤ, ပှၤဖိၣ်ဃဲလၢအခိၣ်ကဲထီၣ်တၢ်န့ၣ် အဝဲန့ၣ်မ့ၢ်ပှၤလၢတဲဝဲဒၣ်သူၣ်ဂ့ၤသးဝါဒိၣ်မးနီၤ, မ့ၢ်ပှၤလၢအဲၣ်ပှၤလၢအဃၢၤဒီးအဲၣ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်လီၤ. ဒီးပှၤဒူဖိသဝီဖိသ့ၣ်တဖၣ်နီၤ တုၤမ့ၢ်လၢတဲဝဲဒၣ် ဟဲဝဲဒၣ်လၢတဲဝဲဒၣ်ကၠီဖိၣ်ဃဲဒီးဖံအိၣ်ဘျီန့ၣ် ပှၤဟဲဝံအီၣ်ဘုဟဲဝံအီၣ်ဟု တဲဝဲဒၣ် တနံၤဘၣ်တနံၤ တနံၤဘၣ်တနံၤန့ၣ် ဟဲဝံညါဒူဖိသဝီဖိသ့ၣ်တဖၣ်န့ၣ် ဟဲဝံညါဘုဘ့ၣ်ဟုသး ဘုဘ့ၣ်န့ၣ်နီၤ တဂၤန့ၣ်ခံနၢ်သၢနၢ် တဂၤန့ၣ်လွံၢ်နၢ်ယဲၢ်နၢ် ဝံဒီးအဖိဒီးလံၤ ဟဲဒီဒူၣ်ဒီထၢန့ၣ် ဟဲဝံလဲၤလိာ် ဟဲဝံနာ်က့န့ၣ်နီၤ, ဘုဖီတဖျၢၣ်မးတလၢာ်ဘၣ်နၤ. ကၠီဖိၣ်ဃဲဆိၣ်ဂ့ၤဆိၣ်ဝါလီၤဖဲန့ၣ်တထံၣ်န့ၣ်နီၤ ပှၤဝံဖးညါန့ၣ် ဝံမးဝံန့ၣ်နီၤ, အဘုဖီနွံဖီမ့ၢ်ဂ့ၤတဲဝဲ ဘုဖီအါဖျဲၣ်အါနာ်က့န့ၣ်နီၤ ဘုဖီတဖျၢၣ်ဒၣ်လဲာ်န့ၣ်နီၤ တလၢာ်ဒံးဘၣ် ပှၤဝံလဲၤလိာ်လီၤန့ၣ်, ပှၤလၢပှၤဝံဘိကလၢာ်န့ၣ် ပှဲၤထီၣ်ကဒါ လၢပှၤဝံဘိကလၢာ်န့ၣ် ပှဲၤထီၣ်ကဒါလီၤနီၤ. ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ပှၤကၠီၣ်ထံဝဲဒၣ်လၢ တဲဝဲဒၣ်ဖိၣ်ဃဲတဂၤအံၤလီၤ. စးထီၣ်ဖဲန့ၣ်ဘျီန့ၣ် ပှၤမ့မ့ၢ်လၢပှၤသူၣ်က့သးပှၢ်လၢ တဲဝဲဒၣ်နီၢ်ကံၣ်နီၢ်ဟးလီၤဝဲဒၣ်ဖိၣ်ဃဲဒီးဖံသ့ၣ်တဖၣ်န့ၣ်နီၤ, ပှၤတုၤမ့ၢ်လၢအီၣ်ဘၣ်ဝဲဒၣ်လၢဖိၣ်ဃဲအဘျုးအဖှိၣ်ယါန့ၣ်ဘျီန့ၣ်နီၤ, ပှၤတနီၤနီၤန့ၣ်ဒုး ဟဲဃ့ဝံသးစူၤ ဟဲသကွံကညးဃ့ဝံသးစူၤက့ၤဒၣ်ဆူ တဲဝဲဒၣ် ကၠီဖိၣ်ဃဲလၢအခိၣ်ကဲထီၣ်တၢ်န့ၣ်အိၣ်လီၤနီၤ. မ့မ့ၢ်လၢကၠီဖိၣ်ဃဲန့ၣ်နီၤ တဲဘၣ်ပှၤဒူဖိသဝီဖိသ့ၣ်တဖၣ်ဒ်န့ၣ် တဲဝဲဒၣ်ဒ်နၤ, တဘၣ်နီတမံၤဘၣ်, အဝဲဒၣ်သုဝဲဒၣ်သ့ၣ်န့ၣ်နီၤ တမ့ၢ်လၢယထံၣ်ကမၣ်ယဆိကမိၣ်ကမၣ်သုနီတမံၤဘၣ်, မ့မ့ၢ်ယၤန့ၣ် တဘၣ်နီတမံၤဘၣ်နီၤ. တၢ်လိၣ်န့ၣ်မတၤလဲၣ်န့ၣ် လိၣ်ဒၣ်လၢယမိၢ်ယပၢ်လီၤ. ခီဖျိလၢယမိၢ်ယပၢ်န့ၣ် တကွၢ်ယၤဘၣ်အဃိန့ၣ်နီၤ ယဲနာ်က့ဒီး ယကဘၣ်ဟးလီၤဝဲဒၣ်ဒီးယဖံလီၤနၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢတဲဝဲဒၣ်ဖိၣ်ဃဲအဖံန့ၣ်နီၤ မ့ၢ်ပှၤလၢသူၣ်ဂ့ၤသးဝါယဲလီၤ, တပိၢ်အါတတဲအါယဲဘၣ်နၤ. ဒီးဘၣ်တနံၤန့ၣ်နီၤ ကၠီဖိၣ်ဃဲအဖံန့ၣ် ပှၤကွၢ်ထီၣ်လံၤခွါမဲာ်တဲဝဲ လံၤခွါဧၢ, တဘျီညါဒီးနဖိသၣ်ခွါထီၣ်ကီလံဒီး နလီၢ်ကီနမါယၤနၤ. အဲလဲၣ်, ဘၣ်ဃးအဖံနာ်က့ဆီၣ်ဝဲဒၣ်လံၤခွါယဲနၤ. ပှၤကၠီဖိၣ်ဃဲန့ၣ် ကွၢ်ထီၣ်ဖံမဲာ်တဲဖံဧၢ, မ့မ့ၢ်ယၤဒုးယဒိၣ်ပိာ်ခွါဒုးန့ၣ် တလီၤဂာ်ပှၤကူတလီၤဂာ်ပှၤကညီဘၣ်ဒီး ယမဲာ်ခိၣ်မဲာ်ဆှးဒိၣ်မး, ဘၣ်ဃးလၢပှၤပိာ်မုၣ်န့ၣ် ယမ့ၢ်ထံၣ်ထီၣ်န့ၣ်နီၤ ယဘၣ်သးစံၣ်တဘျီဃီတဘျီဃီလီၤနၤ. နာ်က့န့ၣ်နီၤ ကွၢ်ဂ့ၤယ ပှၤပိာ်မုၣ်ဒုးယကွၢ်ဂ့ၤ ဒၣ်ဟီနာ်က့န့ၣ်နီၤ, ဘၣ်သ့ၣ်သ့ၣ်ဒုးမ့မ့ၢ်လၢယၤဒုးန့ၣ် ပှၤပိာ်မုၣ်လၢကအဲၣ်ယၤအဂီၢ်ဒုးတအိၣ်ဘၣ်နၤဖံ. နာ်က့န့ၣ် ယမ့ၢ်အဲၣ်န့ၣ်နီၤ ယအဲၣ်ဒိးအဲၣ်ဘၣ်ဘၣ်သးလၢကစီၤပၤဖိမုၣ်တဒါလီၤ မ့မ့ၢ်ယၤအံၤဒုးန့ၣ်. ပှၤဘၣ်ဃးလၢဖိၣ်ဃဲအဖံန့ၣ်နီၤ သ့ၣ်ညါလံၤခွါဂ့ၢ်ဧါမ့ၢ်ဧါ, သ့ၣ်ညါလံၤခွါဂ့ၢ်ဒုးတၢ်အဝဲဒၣ်အံၤဒုး တကိၢ်တဂီၤဒၣ်လၢလံၤခွါဂီၢ်ဘၣ်နၤ. တုၤမ့ၢ်လၢတဲဝဲဒၣ်လံၤခွါအခိၣ်သၣ်ဃံကဲထီၣ်တၢ်န့ၣ်နီၤ တုၤမ့ၢ်လၢလံၤဖိၣ်ဃဲတဲဘၣ်အီၤလၢသးဝဲန့ၣ်နီၤ သးမ့ၢ်ဟံးသးမါန့ၣ် သးကဟံးဒၣ်ရဲၣ်လီၤလၢ ကစီၤပၤဖိမုၣ်တဒါအဃိန့ၣ်နီၤ ပှၤမ့ၢ်ဖံသးပှၢ်တဘျီညါန့ၣ် အိၣ်တသ့တအိၣ်တဘၣ်လၢၤဘၣ် ကွၢ်လီၤဝဲဒၣ်လံၤခွါမဲာ်တဲဝဲဒၣ်လံၤခွါဧၢ, ဖံကလဲၤဒၣ်ဝဲနီၤ ခဲမုၢ်ဆ့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ ဖံကလဲၤဒၣ်ဝဲနၤ, နဲဒၣ်အံၤဒီးမ့ၢ်ကၢ်န့ၣ်ဒီးလဲၤပိာ်ဖံခံက့ၤနီၤ. ပှၤကၠီဖိၣ်ဃဲန့ၣ်ဒုး ပှၤခိၣ်သၣ်ဃံကဲထီၣ်န့ၣ်ဒုး မဲာ်ဆှးယဲနၤ လၢကျီလၢကျါလဲၤကွၢ်လၢဖံမဲာ်ဒီးဖံဒီး နမ့ၢ်လဲၤလဲၤနၤတဂၤမးနၤ, လဲၤလဲၤနၤတဂၤမး ဖံ, အါ ဖံလဲၤတဂၤ ဖံလဲၤပ့ၢ်ဝဲလၢနၤ ဖံသူၣ်ပှၢ်ဖံသးပှၢ်လံ မ့ၢ်လဲၤလဲၤဒီးဖံနၤ, ပလဲၤခံဂၤလံၤခွါ. ပှၤဖဲမနီၤနီၤ ပှၤမ့ၢ်ဘၣ်တဲလၢကၠီဖိၣ်ဃဲဒၣ်ဖံန့ၣ် မုၢ်ဆ့ၣ်ထီၣ်သီနံၤလီၤန့ၣ် ပှၤကၠီဖိၣ်ဃဲဒုးစါကွၢ်ဖံလီၤမး မ့ၢ်ဖံဂၤမ့ၢ်လဲၤကယၤဘူးဧါတဘူးဧါ မ့ၢ်မဲာ်ဆှးဘၣ်ဖုးလၢအလံၤခွါယၤအံၤဟီဧါနၤ. နာ်က့န့ၣ်နီၤ ကၠီဖိၣ်ဃဲန့ၣ် စါကွၢ်ဖံန့ၣ်နီၤ အဖံန့ၣ်ဒုး ဒ်သိးမ့ၢ်အလံၤခွါတဂၤအသိးန့ၣ်ဒုးန့ၣ် တခဲဘၣ်နၤ, ခိၣ်လီၤဂာ်ထီၣ် ခိၣ်လီၤဂာ်ထွံၣ်ဧါ ခိၣ်လီၤဂာ်လၢမတၤဒုးဧါတခဲဝဲဘၣ်တဝဲ. ဖံသးပှၢ်န့ၣ် ဝၢ်လီၤဆူ တဲဝဲဒၣ်ကစီၤပၤတၢ်လီၢ်တၢ်ကျဲန့ၣ် ဒီးဒီဖံလံၤခံဂၤန့ၣ်လဲၤဝဲဒၣ်လီၤ တဲဝဲ. လဲၤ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 တုၤလၢကစီၤပၤဝ့ၢ်ဘျီန့ၣ်နီၤ ပှၤကစီၤပၤတဲဝဲဒၣ်ပှၤထံဖိကီၢ်ဖိဒီတဝ့ၢ်န့ၣ်နီၤ ထံၣ်ထီၣ်ဝဲဒၣ်ဘၣ်ဃးလၢတဲဝဲဒၣ်ဖိၣ်ဃဲတဂၤအံၤနီၤ ပှၤကၠီၣ်ထံသးကီဒ်နီၢ်ဒဲး ပှၤထံၣ်ထီၣ်ဒၣ်န့ၣ် ပှၤပျံၤအီၤဘၣ်ဃးလၢဖိၣ်ဃဲတဂၤန့ၣ် အခိၣ်ကဲလၢထီၣ်အဃိန့ၣ်နီၤ ပှၤထံၣ်ထီၣ်ဒၣ်န့ၣ် ပှၤပျံၤဘၣ်အီၤဒီဖှဲးနၤ. တကးဒံးဘၣ်န့ၣ်နီၤ ကစီၤပၤပျဲၢ်ဖိဒၣ်လဲာ်အပျဲၢ်ခိၣ်အပျဲၢ်ဖိဘၣ်ဃးလၢအိၣ်ခိးတြဲၤအိၣ်ခိးဖီဒၣ်န့ၣ်နီၤ ပှၤတုၤမ့ၢ်လၢသံကွၢ်ဒီးဘၣ်ဃးလၢဖိၣ်ဃဲအဖံဘျီန့ၣ်နီၤ တဲဝဲဒၣ်ဖံသးပှၢ်ဧၢ မ့ၢ်နကလဲၤတယူၤဖံဘၣ် မ့ၢ်နကလဲၤဃုအီၣ် နလဲၤဘီက့ၤမုၢ် နလဲၤဃုအီၣ်က့ၤ နမဲာ်သၣ်ချံဖဲလဲၣ်နၤ. အါ ဖံသးပှၢ်န့ၣ်တဲဝဲဒၣ်ဒ်အံၤနၤ ယကလဲၤဝဲဒၣ်ဆူကစီၤပၤအအိၣ် အဃိန့ၣ်နီၤ ပှၤဝံသးစူၤလီၤနၤ ယအဲၣ်ဒိးထံၣ်ဘၣ်သးလၢကစီၤပၤနၤ. ပှၤဖဲလီၤနီၤ ကစီၤပၤပျဲၢ်ဖိသ့ၣ်တဖၣ်န့ၣ် ကွၢ်လီၤဝဲဒၣ်ဖံသးပှၢ်မဲာ်တဲဝဲဒၣ်ဖံဧၢ အိၣ်ခိးဒံးအီၤမ့ၢ်ကၢ်န့ၣ် ယက့ၤသံကွၢ်ဆိကစၢ်စီၤပၤနီၤ ကစၢ်စီၤပၤမ့ၢ်အဲၣ်တၢ်ပျဲလၢနဟဲနုာ်သ့န့ၣ် နဟဲနုာ်သ့လီၤ. ကစၢ်စီၤပၤမ့ၢ်တအဲၣ်တၢ်ပျဲလၢနဟဲနုာ်သ့ဘၣ်န့ၣ်နီၤ နဟဲနုာ်တန့ၢ်ဘၣ်နၤ. ပှၤက့ၤသံကွၢ်ဟီနၤ တဘၣ်နီတမံၤဘၣ် က့ၤသံကွၢ်တဲအီၤဖံသးပှၢ်အိၣ်တဂၤ အဲၣ်ဒိးဟဲထံၣ်နၤနၤ. တုၤမ့ၢ်လၢကစီၤပၤပျဲၢ်ဖိတဂၤန့ၣ်နီၤ တုၤမ့ၢ်လၢဖံသးပှၢ်မၢဝဲလီၤန့ၣ် အဝဲဒၣ်ကဲထီၣ်ဝံခိၣ်ဒိၣ်ခံဃၢဘၣ်န့ၣ် က့ၤဝဲဒၣ်ဆူကစၢ်စီၤပၤလီၤန့ၣ် ကွၢ်ထီၣ်ကစၢ်စီၤပၤမဲာ်တဲဝဲဒၣ်ဒ်အံၤနၤ. အါ တၢ်ဒိၣ်ကစၢ်စီၤပၤဧၢနီၤ ဖံသးပှၢ်အိၣ်တဂၤ အဲၣ်ဒိးဟဲထံၣ်ဘၣ်လိာ်သးဒီးနၤနၤ. တကးဒံးဘၣ်န့ၣ် ဟးဒီးပှၤကညီတဂၤနီၤ ပှၤကညီတဂၤန့ၣ် အခိၣ်သၣ်ဃံကဲလၢထီၣ်နၤဧၢ. ပှၤလီၤပျံၤလီၤဖုးလီၤနၤ နကွၢ်တၢ်ဒီးအနၢ်ဖးလဲၢ်အနါဒ့ခံန့ၣ်ကဲထီၣ်လီၤ. ပှၤတလီၤဂာ်ပှၤကူတလီၤဂာ်ပှၤကညီဘၣ် နာ်က့န့ၣ်နီၤ အိၣ်ဒီးအဖံတဂၤ တဲဝဲဒၣ်လၢအဲၣ်ဒိးဟဲထံၣ်ဘၣ်သးလၢနၤအဃိန့ၣ်န့ၣ် ယဟဲက့ၤဆူနအိၣ်လီၤနၤ. ပှၤတုၤမ့ၢ်လၢကစၢ်စီၤပၤနၢ်ဟူထီၣ်တၢ်ကန့ၣ်ဘျီန့ၣ်နီၤ ကစၢ်စီၤပၤန့ၣ် ကိးဖှိၣ်ထီၣ်ဝဲဒၣ်ခ့အပှၤဘၣ်ဃးလၢအသုးမုၢ်သံၣ်ဘိအပျဲၢ်ခိၣ်ဆၢၣ်မုၢ်ဂ့ၤ သုးမုၢ်သံၣ်ဘိသ့ၣ်တဖၣ်န့ၣ် ဒီဖှဲးဘျီန့ၣ် တဲဝဲဒၣ်ဒ်နၤ လဲၤလီၤဆူဖံသးပှၢ်န့ၣ်အိၣ်န့ၣ်ဒီး ဟဲကွဲထီၣ်န့ၢ်သးဒီးအဘၣ်ဃးလၢပှၤဟဲပိာ်အခံတဂၤန့ၣ် နတဲလၢအခိၣ်ကဲလၢထီၣ်တဂၤန့ၣ်န့ၣ် မၢဟဲထီၣ်ဆူယနူၢ်ပူၤစီၤပူၤနၤ. ဒီးဖဲန့ၣ်ဘျီန့ၣ်နီၤ ပှၤကစီၤပၤခ့အပှၤရဲၣ်န့ၣ် ဝးလီၤဒီဖှဲးလီၤ တဲဝဲဒၣ်. ဟဲလီၤဒီဖှဲးန့ၣ်နီၤ ပှၤဟဲလီၤထံၣ်လီၤလၢဖံသးပှၢ်ဒီးလံၤဖိဘၣ်ဃးလၢ လံၤဖိခိၣ်သၣ်ခံကဲလၢထိးတၢ်န့ၣ်ဘျီန့ၣ်ဒီး ဖိထံၣ်ထီၣ်ဖိၣ်ဃဲဘျီန့ၣ် ကွဲးထီၣ်ဝဲလီၤနၤ, လဲၤထီၣ်ဝဲဒၣ်ဆူကစၢ်စီၤပၤနူၢ်ပူၤစီၤပူၤလီၤ ဖဲန့ၣ်ဘျီန့ၣ် တုၤမ့ၢ်လၢတဲဝဲဒၣ်ဖံသးပှၢ်ဒီးလံၤခွါဖိၣ်ဃဲလဲၤထီၣ်ဆူကစီၤပၤနူၢ်ပူၤစီၤပူၤဘျီန့ၣ်နၤ, ပှၢ်ကစီၤပၤထံၣ်ထီၣ်ဒၣ်ဒီး တၢ်တဂၤဒုဒီး ဝဲခိၣ်သၣ်ခံကဲလၢထိးမနုၤလဲၣ်နၤ, ဒိၣ်တၢ်ဒုတဂ့ၤဒိၣ်တၢ်တဝါနီၤ ကဲဘၣ်လၢအၢပ့ၤသ့ဆွဲးအမိၢ်ပှၢ်ဒုန့ၣ်နီၤ, ကဲပှၤကညီဘၣ်ဆၣ်နာ်က့နီၤ ခိၣ်သၣ်ခံတဖျၢၣ်ဒီးကဲလၢထိးလဲၣ်နၤ ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ကစၢ်စီၤပၤန့ၣ်သံကွၢ်ဘၣ်ဃးလၢဖံသးပှၢ်န့ၣ်, အါ, ဖံသးပှၢ်ဧၢ, နဟဲလၢယအိၣ်န့ၣ်နီၤ, နတၢ်ဂ့ၢ်တၢ်ကျိၤ နတၢ်ကိၢ်တၢ်ဂီၤ နတၢ်ကီတၢ်ခဲအိၣ်မံၤမံၤဧါနၤ, ဝံသးစူၤနတဲဘၣ်ကစၢ်စီၤပၤအံၤနီၤ. ပှၤဖံသးပှၢ်န့ၣ်ဒုးကွၢ်ထီၣ်ကစၢ်စီၤပၤမဲာ်တဲဝဲဒၣ်ဒ်အံၤနၤ, တၢ်ဒိၣ်ကစၢ်စီၤပၤဧၢ, ယကသံကွၢ်နၤတၢ်တခါနီၤ, တဘၣ်မၤသံယၤဒီး တဘၣ်သူၣ်ဒိၣ်သးဖျိးယၤတဂ့ၤဒီး တဘၣ်မၤဆူးမၤဆါကွၢ်ယၤတဂ့ၤနီၤ, ယကသံကွၢ်နၤတၢ်တခါ တဘၣ်သးဒိၣ်ယၤတဂ့ၤ. ပှၤကစၢ်စီၤပၤတဲဝဲသံကွၢ်ဟီဖံ, တဘၣ်နီတမံၤဘၣ် ဖံဧၢ, တၢ်လၢနအဲၣ်ဒိးသံကွၢ်န့ၣ် နသံကွၢ်သ့လီၤနၤ. ပှၤစးထီၣ်ဖဲဘျီန့ၣ်နီၤ ဘၣ်ဃးလၢဖံသးပှၢ်န့ၣ် ကွၢ်ထီၣ်ဝဲဒၣ်ကစီၤပၤမဲာ်တဲဝဲဒၣ်ဒ်နၤ, တၢ်ဒိၣ်ကစၢ်စီၤပၤဧၢ, ယလံၤခွါဖဲယကပၤတဂၤအံၤနီၤ, ဘၣ်သးလီၢ်ကီဘၣ်သးလၢတဲဝဲဒၣ်နဖိမုၣ်, အဃိန့ၣ်န့ၣ်နီၤ, ပှၤနဲနကဆိကမိၣ်ဒ်လဲၣ်နၤ. ပှၤတကၠိဖိန့ၣ်နီၤ ကစၢ်စီၤပၤန့ၣ် ကွၢ်လီၤဝဲဒၣ်ဘၣ်ဃးလၢဖံသးပှၢ်မဲာ်တဲဝဲဒၣ်ဖံဧၢ, တဲဝဲဒၣ်ဖံဧၢနၤ, နလံၤခွါတဂၤဒုဒီး အမိၢ်ပှၢ်က့ၢ်ဂီၤဒု နကွၢ်ဂ့ၤလံနၤ, ခိၣ်သၣ်ခံတဖျၢၣ်ကဲလၢထိးဒီး နဒီးကျၢၤသံကျၢၤခီယၤနၤတၢ်အံၤ. ပှၤဖံသးပှၢ်န့ၣ်နီၤ တဲဆၢကစၢ်စီၤပၤဒ်အံၤနၤ, ဒီးကျၢၤဧါတကျၢၤဧါဒု တသ့ၣ်ညါယဘၣ်, ဒီးလုၢ်အီၣ်လုၢ်အီယၤဒု ယအီၣ်ဘၣ်အီဘၣ်လၢပှဲၤအံၤလီၤမး, ဘၣ်ဃးလၢဘုဘ့ၣ်ဟုသးတၢ်အီၣ်တၢ်အီသ့ၣ်တဖၣ်န့ၣ်ဒု မၤဝဲဒုထံဆးလီၤ. နာ်က့သ့ၣ်ဒီး တသ့ၣ်ညါယဘၣ်, ဘၣ်ဃးလၢနတၢ်လိၣ်ဘၣ်နတၢ်လီၢ်ကီဒ်လဲၣ်ဒ်လဲၣ်ဒုနီၤ ယတသ့ၣ်ညါယဘၣ်နၤ. တကၠိဖိန့ၣ်နီၤ ကစၢ်စီၤပၤန့ၣ် ကိးထီၣ်ဝဲဒၣ်အဖိမုၣ်န့ၣ်နွံဂၤတဲဝဲ, အဖိမုၣ်နွံဂၤန့ၣ် ဟဲထီၣ်ဝဲဒၣ်လီၤနၤ. တဂၤဟဲထီၣ်စးလၢဝဲၢ်ကိန့ၣ်, ဟဲထီၣ်တဂၤ, တဂၤတဂၤတဂၤတုၤလၢအဖိမုၣ်တဒါတၢ်န့ၣ်, ဝ့ၢ်ကစၢ်စီၤပၤဖိမုၣ်ရဲၣ်နၤဒၣ် တထံၣ်ဘၣ်ဝဲဒၣ်ပှၤကညီခိၣ်သၣ်ခံကဲထိးနီတဂၤအံၤနီတဘျီယဲဒီး, တုၤမ့ၢ်လၢထံၣ်ထီၣ်ဖုးအဝဲဒၣ် ကၠီဖိၣ်ဃဲတဘျီဃီန့ၣ်နီၤ, ပှၤကစၢ်စီၤပၤဖိမုၣ်ရဲၣ်န့ၣ်ဒီး ပှၤဖုးအသးကိးဂၤဒ်နီၢ်ဒဲးပြါနၤ, ပှၤ ကစၢ်စီၤပၤန့ၣ် ကွၢ်လီၤဖိမုၣ်ရဲၣ်မဲာ်တဲဝဲ ဖိမုၣ်ဧၢနီၤ, ပှၤ ဘၣ်ဃးလၢပှၤဖးအံၤန့ၣ် ကဲဝဲဒၣ်ဖိၣ်ဃဲလီၤနၤ, ဒီးအိၣ်ဒီးဖံသးပှၢ်တဂၤအဃိန့ၣ်န့ၣ်ဒီး တၢ်ကဟဲဃ့အဲၣ်ဝဲဒၣ်လၢ အဝဲယဖိမုၣ်လၢသုသ့ၣ်အဃိန့ၣ်န့ၣ်နီၤ သုကွၢ်ဂ့ၤကီကဂၤနၤ, သုကွၢ်ဂ့ၤဧါနၤ သုဘၣ်သူၣ်ဘၣ်သးနၤ. ပှၤကစီၤပၤဒုးသံကွၢ်ဖိမုၣ်တဂၤ, တဂၤစးထီၣ်လၢအဝဲၢ်ကိန့ၣ် တုၤလီၤလၢအတဒါန့ၣ်နီၤ, ပှၤတသီၣ်တသဲနီတဂၤဘၣ်နၤ, ပှၤကွၢ်ဒုးဒၣ်ပှၤသးလၢာ်ကီးဒ်နီၢ်ဒဲးဒီး မ့ၢ်ယါ, ပှၤတလီၤဂာ်ကီးပှၤကူပှၤကညီဒီး မတၤကွၢ်ကဂ့ၤလဲၣ်နၤ လၢသူၣ်လၢသးပူၤန့ၣ် ဘၣ်ဆၣ်ဖဲန့ၣ်န့ၣ်နီၤ, ဘၣ်ဃးလၢတဲဝဲဒၣ် ကၠီဖိၣ်ဃဲအဖံန့ၣ်နီၤ ကွၢ်ထီၣ်ကစၢ်စီၤပၤမဲာ်တဲဝဲဒၣ်ဒ်နၤ, တဘၣ်နီတမံၤဘၣ် တၢ်ဒိကစၢ်စီၤပၤဧၢနီၤ, နဖိမုၣ်သ့ၣ်တဖၣ်နီၤ ကွၢ်ယလံၤခွါန့ၣ်တဂ့ၤဘၣ်န့ၣ် ယသ့ၣ်ညါလံ, ဘၣ်ဆၣ်နာ်က့န့ၣ် တဘၣ်နီတမံၤဘၣ်. တဲဝဲဒၣ်ဖဲန့ၣ်နီၤ ကစၢ်စီၤပၤန့ၣ် စးထီၣ်သံကွၢ်ဒီးဖိမုၣ်တဝီလီၤ ဖဲန့ၣ်န့ၣ်, စးထီၣ်သံကွၢ်တဝီ, ဝံၤတဝီဘျီန့ၣ်နီၤ ပှၤကစီၤပၤဖိမုၣ်သ့ၣ်တဖၣ်န့ၣ် တၢ်ကတိၤသီၣ်ထီၣ်လံ တဘျီညါန့ၣ်န့ၣ်, ပၢ်ဧၢဒီး ပှၤပိာ်တံၤပိာ်ခွါဒီး အိၣ်ဒီဒူၣ်ဒီထၢလၢအဒိၣ်တၢ်ဂ့ၤဒိၣ်တၢ်ဝါလီၤဂာ်လၢပှၤကူပှၤကညီဒီး အိၣ်ဒီဒူၣ်ဒီထၢဒီး ဟဲကးမးပတဃ့ပတအဲၣ်ဒီး နမၤလၢအခိၣ်ကဲထိးတဂၤအံၤဒုး ပမၤပ့ၢ်ဘၣ်နၤ ပၢ်ဧၢ တၢ်အံၤဒုး အဲၣ်ကဲဝဲလဲၣ်နၤ. မ့မ့ၢ်လၢကၠီဖိၣ်ဃဲန့ၣ်နီၤ, လၢအသးပူၤဒ်န့ၣ် အ့စ့လဲၣ် အဝဲဒၣ်န့ၣ်ဒုး သူၣ်တဘၣ်ဒိသးဘၣ်ဒိတန့ၢ်ဘၣ်နၤ, မ့ၢ်ဘၣ်ဃးလၢအဝဲဒၣ်န့ၣ် ကဲလၢပှၤသူၣ်ပှၤပိၤနီၤ, အဝဲဒၣ်န့ၣ်ဒုး တသူၣ်ဆံးသးဆံးလီၤသးဘၣ်နၤ. ဘၣ်ဃးလၢကၠီဖိၣ်ဃဲန့ၣ်နီၤ တပိၢ်အါတဲအါတဘၣ်, ဆ့ၣ်နီၤလၢအဖံကပၤန့ၣ် မၤသးဃးအုၣ်ဃးအုၣ် ကးငးကးငးမၤသး, ဒိၣ်ပိာ်ခွါမၤသးလီၤ ဃးအုၣ်ဃးအုၣ်မၤသးကစုကစု ငီမုၢ်ငီငါအီမုၢ်အီပီယါန့ၣ်န့ၣ် ပှၤမ့ၢ်ဘၣ်ဃးလၢကစီၤပၤဖိမုၣ်တဒါန့ၣ်နီၤ, ဖဲန့ၣ်န့ၣ် တသီၣ်တသဲဘၣ်, ဒီးတုၤလၢပှၤတဲဆါ ပှၤတဲဆူးတဲဆါဝဲဒၣ်ဘၣ်ဃးလၢကၠီဖိၣ်ဃဲဒၣ်န့ၣ်, အါဝီအါဝီလီၤနီၤ, ကစၢ်စီၤပၤဖိမုၣ်တဒါလၢ ဒိၣ်တၢ်ဂ့ၤကတၢၢ်တဂၤန့ၣ်န့ၣ်, ကွၢ်ထီၣ်ပၢ်မဲာ်တဲဝဲဒၣ်ပၢ်ဧၢနီၤ, သ့ၣ်ညါဘၣ်, မ့မ့ၢ်လၢနဖိမုၣ်တဒါဒုန့ၣ်, တသ့ၣ်ညါဘၣ်ပၢ်, နာ်က့န့ၣ်နီၤ, မ့ၢ်ဘၣ်လၢတၢ်ဟဲဝံဟဲကၠီမ့ၢ်လီၤဘၣ်ဃုဖုးဒီး, ယၤဒုးယတကွၢ်ပှၤဒိၣ်တၢ်ဂ့ၤ ယတကွၢ်ပှၤဒိၣ်တၢ်ဝါဘၣ်, ယကွၢ်ပှၤကညီလၢ မ့ၢ်အိၣ်ဆူၣ်အိၣ်ချ့, ယကွၢ်ပှၤလၢသူၣ်မ့ၢ်ဂ့ၤသးမ့ၢ်ဝါ လုၢ်အီၣ်ယၤမ့ၢ်မူ လုၢ်အီၣ်ယၤမ့ၢ်ကဲန့ၣ်နီၤ, ယသူၣ်မံသးမံလီၤနၤ. ပှၤကစၢ်စီၤပၤန့ၣ်တဘျီညါန့ၣ် ကွၢ်လီၤဖိမုၣ်တဒါမဲာ်န့ၣ်နီၤ, ကစၢ်စီၤပၤန့ၣ်နီၤ အတၢ်တီန့ၢ်လၢအဖိမုၣ်တဒါအဂီၢ်န့ၣ်တမံၤနၤ, ကတီန့ၢ်ဝဲဒၣ်အဖိမုၣ်တဒါလၢကစီၤပၤဖိခွါအံၤလီၤ. ကယဲၢ်မ့ၢ်အဖိမုၣ်နွံဂၤန့ၣ်နီၤ ကစီၤပၤနွံဝ့ၢ်န့ၣ်နီၤ, ကစီၤပၤဝဲအံၤန့ၣ်န့ၣ် အဲၣ်ဒိးမၤန့ၢ်ဝဲဒၣ်လၢကစီၤပၤနွံဝ့ၢ်န့ၣ်န့ၣ် အဲၣ်ဒိးဖျီဝဲဒၣ်ဒီးအဖိမုၣ်နွံဝ့ၢ်ဒဲးလီၤနၤ. နာ်က့န့ၣ်နီၤ ဘၣ်ဃးလၢကစၢ်စီၤပၤန့ၣ်ဒုး တုၤမ့ၢ်လၢအဖိမုၣ်တဒါန့ၣ် တဲထီၣ်တၢ်ညါဘျီန့ၣ် အဝဲန့ၣ်အသူၣ်ဒိၣ်ထီၣ်သူၣ်သးဖျိးထီၣ်အံၤလီၤ တဲဝဲဒၣ်. ကိၢ်ထီၣ်ဂီၤထီၣ်မဲာ်ကိၢ်မဲာ်ဂီၤထီၣ်လီၤ တဘျီညါအံၤန့ၣ် ကွၢ်လီၤဖိမုၣ်တဒါမဲာ်တဲဝဲဒၣ်ဒ်နၤ, ဖိမုၣ်ဒါဧၢ, ပပၢ်ဒုး တဘၣ်သူၣ်ဘၣ်သးန့ၢ်နၤနီတစဲးဘၣ် မ့ၢ်ပှၤတဂၤအံၤဒုး, ဘၣ်ဆၣ်နာ်က့ဒ်သိးနတဲလီၤ ပၢ်တဲ, မ့ၢ်ဘၣ်ဖုးလၢနတၢ်ဟဲဝံဟဲကၠီယၤန့ၣ်ဒုးဒီး ပၢ်မၤတဘၣ်ယံၤဘၣ်နၤ, နာ်က့သ့ၣ်န့ၣ်နီၤ ပာ်တၢ်တီပာ်တၢ်မုၢ်လၢ်လၢနဖီခိၣ်န့ၣ်တမျိုးနီၤ, တလီၤလီၤဆီတစဲးနၤ, နာ်က့သ့ၣ်ဒီး ဒ်သိးနတၢ်တီနတၢ်မုၢ်လၢ်နတၢ်လီၢ်ကီအသိးန့ၣ်ဒီး မ့မ့ၢ်ဘၣ်ဖုးလၢတၢ်ဟဲဝံဟဲကၠီဒုး ပၢ်မၤစၢၤနၤတသ့ ပၢ်မၤစၢၤနၤတဘၣ်ယံၤဘၣ်နၤ. ပှၤစးထီၣ်ဖဲန့ၣ်လီၤနီၤ ပှၤမ့ၢ်ဘၣ်ဃးလၢကစၢ်စီၤပၤန့ၣ် ကွၢ်လီၤဝဲဒၣ်ဖံသးပှၢ်မဲာ်တဲဝဲဒၣ်ဖံဧၢနီၤ, ယတသ့ၣ်ညါဒံးဘၣ်နၤ, နာ်က့န့ၣ်နီၤ ယလၢတၢ်လိၣ်ဘၣ်တၢ်လၢ ယမိၣ်န့ၢ်ဘၣ်သးလီဘၣ်သးလၢ နလံၤခွါကမၤန့ၢ်ယၤဒုးန့ၣ်နီၤ, ယလိၣ်ဘၣ်သးအိၣ်, အဃိန့ၣ်န့ၣ်နီၤ နလံၤခွါမၤမ့ၢ်န့ၢ်နီၢ်ကီၢ်ဒုးနီၤ ယကဖျီဝဲဒၣ်ဒီးယဖိမုၣ်တဒါလီၤ. နာ်က့န့ၣ်နီၤ နလံၤခွါဖိၣ်ဃဲန့ၣ် မၤဝဲမ့ၢ်တန့ၢ်ဘၣ်ဟီန့ၣ်နီၤ, ပှၤဝဲန့ၣ်ဒုးယတူၢ်လိာ်လၢယမၤတသ့ဘၣ်နၤ. ပှၤဖဲန့ၣ်နီၤ ဖံဘၣ်ဃးလၢကၠီဖိၣ်ဃဲအဖံန့ၣ်နီၤ ဖံဖံန့ၣ် ကွၢ်ထီၣ်ဝဲဒၣ်ဘၣ်ဃးလၢတဲဝဲဒၣ် ကစီၤပၤမဲာ်တဲဝဲဒၣ်ဒ်နၤ, ဒီးနလီၢ်ကီအံၤလံၤခွါဘၣ်ဃးလၢကမၤန့ၢ်တၢ်န့ၣ် နလီၢ်ကီဒ်လဲၣ်တကလုာ်လဲၣ်နီၤ တဲနၤ. ပှၤစးထီၣ်ဖဲလီၤဘၣ်ဃးလၢကစၢ်စီၤပၤန့ၣ် ကွၢ်လီၤဝဲဒၣ် ဘၣ်ဃးလၢတဲဝဲဒၣ် ကၠီဖိၣ်ဃဲအခိၣ်ကဲထီၣ်တၢ်န့ၣ်နီၤ, ကွၢ်လီၤဝဲဒၣ်တဲဝဲဒၣ်ဒ်နၤ, တၢ်လၢယမိၣ်န့ၢ်ဘၣ်သးလီန့ၣ်နီၤ, ခဲခဲအံၤန့ၣ် ယတလိၣ်ဘၣ်တၢ်ဒိၣ်ဒိၣ်မုၢ်မုၢ်လၢအကမၤန့ၢ်ယၤအဂီၢ်ဒံးဘၣ်နာ်က့န့ၣ်နီၤ, ယအဲၣ်ဒိးထံၣ်ကွၢ်စးကွၢ်လၢအတၢ်သ့တၢ်ဘၣ်အိၣ်မတၤလဲၣ်န့ၣ်နီၤ. နာ်က့န့ၣ်နီၤ ယအဲၣ်ဒိးလီၤကီဝဲဒၣ်လၢနလံၤခွါန့ၣ် ကတ့န့ၢ်ဝဲဒၣ်ယၤလၢ ခိၣ်ဆံၣ်နီၤခံဖျၢၣ်နီၤ. ခိၣ်ဆံၣ်နီၤခံဖျၢၣ်န့ၣ် ကဘၣ်မ့ၢ်ဝဲဒၣ်လၢထူတဖျၢၣ်ဒီး တၢ်မျၢ်ပလဲတဖျၢၣ်. ဘၣ်ဃးလၢတၢ်မျၢ်ပလဲတဖျၢၣ်န့ၣ် ကဘၣ်မ့ၢ်ဝဲဒၣ်ခိၣ်ဆံၣ်နီၤဂ့ၤဂ့ၤဝါဝါ, ဒီးထူတဖျၢၣ်နာ်က့န့ၣ်နီၤ ကဘၣ်မ့ၢ်ဝဲဒၣ်လၢထူဒီဖျၢၣ်, တၢ်မျၢ်ပလဲတဖျၢၣ်န့ၣ်နီၤ ကဘၣ်မ့ၢ်လၢတၢ်မျၢ်ပလဲဒီဖျၢၣ်လီၤ. အဃိန့ၣ်န့ၣ် နလံၤခွါမၤဝဲမ့ၢ်န့ၢ်န့ၣ်နီၤ, ယတဝံခိၣ်ဒိၣ်ခံဃၢလၢယကဖျီဒီးယဖိမုၣ်တဒါအဂီၢ်ဘၣ်. ယကဟ့ၣ်လီၤဝဲဒၣ်ကစုဒုဆူအဝဲဒၣ်အအိၣ်လီၤနီၤ. ပှၤဖဲလီၤနီၤ မ့ၢ်ဘၣ်တဲန့ၣ်န့ၣ် ကစၢ်စီၤပၤန့ၣ် ကွၢ်လီၤဝဲဒၣ်ဖံသးပှၢ်မဲာ်တဲဝဲဒၣ်ဒ်အံၤ ဖံဧၢတဲဝဲ, ယဟ့ၣ်နၤဝဲဒၣ်နၤတၢ်ဆၢကတီၢ်န့ၣ်နီၤ, တအါသီဘၣ်နၤ, ယကဟ့ၣ်ဝဲဒၣ်နၤနီၤ အသီ 30 တီၢ်ပူၤနီၤ. အသီ 30 တီၢ်ပူၤန့ၣ်လၢ နလံၤခွါန့ၣ် ကဃုဝဲဒၣ်တၢ်မျၢ်ပလဲမ့ၢ်ဂ့ၤ ကဃုဝဲဒၣ်ထူမ့ၢ်ဂ့ၤလၢ ကတ့ဝဲဒၣ်ခိၣ်ဆံၣ်နီၤထူတဖျၢၣ်ဒီး ခိၣ်ဆံၣ်နီၤတၢ်မျၢ်ပလဲတဖျၢၣ်လီၤ. ပှၤဖဲလီၤနီၤ ဘၣ်ဃးလၢတဲဝဲဒၣ် ဖံသးပှၢ်န့ၣ် သံကွၢ်ဝဲဒၣ်ကစၢ်စီၤပၤဒ်အံၤနၤ, နခိၣ်ဆံၣ်နီၤထူတဖျၢၣ်န့ၣ်ဒုးအယီၢ်ဘီဒုးလီၤတံၢ်လံ လၢနတၢ်မျၢ်ပလဲတဖျၢၣ်န့ၣ်နီၤ, နလီၢ်ကီအယီၢ်ဒ်လဲၣ်နီၤ. ကစၢ်စီၤပၤန့ၣ် တဲဆၢဝဲဒၣ်ဖံသးပှၢ်ဒ်အံၤနၤ, ဘၣ်ဃးလၢတၢ်မျၢ်ပလဲခိၣ်ဆံၣ်နီၤတဖျၢၣ်န့ၣ်နီၤ, ယလီၢ်ကီဝဲဒၣ်လၢဝါဆှံ ဝါကပီၤဆှံနၤ, နကွၢ်ဒၣ်ရဲၣ်န့ၣ်နီၤ နမဲာ်သၣ်ချံန့ၣ်ဆှုၣ်ဒၣ်ရဲၣ်န့ၣ်နီၤ ယလီၢ်ကီဝဲဒၣ်လၢတၢ်မျၢ်ပလဲတဖျၢၣ်န့ၣ်နီၤ ခိၣ်ဆံၣ်နီၤတဖျၢၣ်န့ၣ်လၢ ဝါဆှံကလါလီၤ. ပှၤဖဲန့ၣ်ဝံၤလီၤနီၤ ဘၣ်ဃးလၢကစၢ်စီၤပၤန့ၣ်တဲအီၤဒ်အံၤနၤ, ယဟ့ၣ်ဝဲဒၣ်နလံၤခွါတၢ်ဆၢကတီၢ်ဒုးအသီ 30 တီၢ်ပူၤလီၤ. အဃိန့ၣ်န့ၣ် ဒ်သိးမၤမ့ၢ်တန့ၢ်ဘၣ်ဟီန့ၣ်နီၤ တန့ၢ်ဘၣ်ဝဲဒၣ်ယဖိမုၣ်တဒါဘၣ်နီၤ. မၤမ့ၢ်န့ၢ်ဒုးန့ၣ်နီၤ ဘၣ်ဃးလၢယဖိမုၣ်တဒါဒုးန့ၣ်နီၤ ဘၣ်ဃးလၢယဂီၢ်ဒုးန့ၣ် ယဂီၢ်ဒုးန့ၣ်နီၤ ယကအၢၣ်လီၤမါအီၤဒီး ယကဟ့ၣ်လီၤဝဲဒၣ်ဆူနလံၤခွါစုပူၤလီၤနၤ. ပှၤကစၢ်စီၤပၤန့ၣ်ဒုးနီၤ ဆိကမိၣ်လၢသးပူၤလံ, မ့ၢ်တၢ်မျၢ်ပလဲဒုးန့ၣ် နကဃုညီဝဲဒၣ်လၢနခိၣ်ဆံၣ်နီၤကန့ၢ်တဖျၢၣ်လၢတၢ်မျၢ်ပလဲဒီဖျၢၣ်ဒုးန့ၣ်နီၤ နကတ့ထီၣ်အဂီၢ်ဒုး ကမ့ၢ်တၢ်ကီတၢ်ခဲလၢနဂီၢ်ဖးဒိၣ်ညါ. တကးဒံးဘၣ်နာ်က့န့ၣ်နီၤ တၢ်လုၢ်ဒိၣ်ပှ့ၤဆါဒိၣ်မး နဃုဒုးတဘၣ်ဘၣ် လီၤတံၢ်လံနၤ. ကစၢ်စီၤပၤန့ၣ် ဃုန့ၢ်ဝဲဒၣ်ဘၣ်ဃးလၢ တၢ်ကီတၢ်ခဲလၢဝဲဒၣ်လၢကၠီဖိၣ်ဃဲအဂီၢ်န့ၣ်လီၤနၤ. ပှၤစးထီၣ်မ့ၢ်လီၤနီၤ မ့ၢ်ဘၣ်ဃးလၢကၠီဖိၣ်ဃဲဒီးအဖံန့ၣ်ဒုးန့ၣ် ကွၢ်ထီၣ်ကစၢ်စီၤပၤမဲာ်တဲဝဲဒၣ်ဒီး ပကက့ၤဘၣ်စၢၤလီၤ တၢ်ဒိၣ်ကစၢ်စီၤပၤဧၢနီၤ. ပကက့ၤဘၣ်စၢၤလီၤ မ့ၢ်ကန့ၣ်န့ၣ် ဖဲမ့ၢ်လီၤန့ၣ်နီၤ ပှၤ ကၠီဖိၣ်ဃဲန့ၣ် တုၤမ့ၢ်လၢက့ၤလီၤတုၤတၢ်ချၢဃံလီၤန့ၣ် ကွၢ်ထီၣ်ဖံမဲာ်တဲဖံဧၢနီၤ, လၢတၢ်လံၤဖိအဂီၢ်ဒုး တမ့ၢ်တၢ်ကီတၢ်ခဲဘၣ် ဘၣ်ဃးလီၤလၢ ခိၣ်ဆံၣ်နီၤခံဖျၢၣ်ဒုးနီၤ လၢလံၤဖိအဂီၢ်န့ၣ်ဒုးန့ၣ် တမ့ၢ်တၢ်ကီတၢ်ခဲဘၣ်နၤ. မုၢ်ဃုတနံၤဃီန့ၣ် န့ၢ်တနံၤဃီလီၤ နာ်က့န့ၣ်နီၤ ဒ်သိး ကစၢ်စီၤပၤသ့ၣ်မုၢ်နံၤဖးမုၢ်သီလၢအသီ 30 ကန့ၣ်အသိးန့ၣ်နီၤ ယကမၤလၢမုၢ်နံၤမုၢ်သီမ့ၢ်ဘၣ်မး ယကဟဲဆှၢလီၤနၤ. ပှၤဖဲမ့ၢ်လီၤနီၤ ကၠီဖိၣ်ဃဲအဖံန့ၣ်န့ၣ် နာ်ဝဲဒၣ်လံၤခွါဖိၣ်ဃဲအံၤဒိၣ်မး ဘၣ်မနုၤဃိလဲၣ်နီၤ ဘၣ်ဃးလၢကၠီဖိၣ်ဃဲအဖံန့ၣ် သ့ၣ်ညါဘၣ်ဝဲဒၣ်လၢအလံၤခွါအဂ့ၢ်အကျိၤအဃိန့ၣ်နီၤ ပှၤအဝဲဒၣ်န့ၣ်ဒုး သူၣ်တဆံးသးတဆံး သူၣ်တကိၢ်သးတဂီၤနီတစဲးဘၣ်နၤ. တုၤမ့ၢ်လၢက့ၤကဒါဆူတၢ်လီၢ်တၢ်ကျဲလၢအသ့ၣ်ပှၢ်ကျါ မ့ၢ်ပှၢ်ကျါလၢအကစၢ်ဘၣ်ဃးလၢက့ၤအိၣ်ဝဲဒၣ်လၢအလီၢ်ဆိးလၢပှၢ်ပူၤဝဲန့ၣ်န့ၣ်နီၤ ပှၤတုၤမ့ၢ်လၢက့ၤတုၤဘျီန့ၣ် ကၠီဖိၣ်ဃဲန့ၣ်နီၤ ကွၢ်ထီၣ်ဖံမဲာ်ဒီး ဖံဧၢနၤ, ခဲမဟါန့ၣ်နီၤ ယကဟးလိာ်ကွဲတကၠိနီၤ, နဲဒၣ်အိၣ်လၢဟံၣ် တဘၣ်ဟးနီတလိၣ်တဂ့ၤ နဲဒၣ်, ဟးဟီၣ်ခိၣ်လိၤဒၣ်လဲာ်န့ၣ် နတဘၣ်လဲၤယီၢ်လီၤဘၣ်နီၤ, တၢ်လံၤဖိကဟးလိာ်ကွဲတပျၢ်, ဒီးတၢ်လံၤဖိန့ၣ် ကပ့းတံၢ်နခံမူနီၤနၤ. တုၤမ့ၢ်လၢဖံသးပှၢ်နီၤ တုၤမ့ၢ်လၢလံၤခွါဖိၣ်ဃဲတဲဝဲယါဘျီနီၤ အဝဲဒၣ်န့ၣ်ဒုး ကနၣ်အလံၤဖိကလုၢ်လီၤ ဘၣ်မနုၤအဃိလဲၣ်န့ၣ်, ပှၤဖံသးပှၢ်နီၤ နာ်ဝဲဒၣ်လံနၤ, တုၤမ့ၢ်လၢအလံၤဖိပ့းတံၢ်နခံန့ၣ် အဝဲတဝၢ်လီၤဆူဟီၣ်ခိၣ်လိၤနီတစဲးဘၣ်နၤ, ဒီးဖဲန့ၣ်နီၤ ဘၣ်ဃးလၢကၠီဖိၣ်ဃဲန့ၣ်ဒီးဝၢ်လီၤလံနၤ, ဝၢ်လီၤဆူပှၢ်ဘျီန့ၣ် ကိးထီၣ်ခံဂၤပှၤဘၣ်ဃးလၢတဲဝဲဒၣ် မုၢ်ဃါမုၢ်ဖိ မုၢ်ဃါဖိ မ့ၢ်မတၤဒုး ဘၣ်ဃးလၢထံကစၢ်ကီၢ်ကစၢ် ကယဲၢ်မ့ၢ်သမူသကိးန့ၣ်နီၤ ကိးဖှိၣ်ညီဝဲဒၣ်ဒီးပူၣ်န့ၣ်တစှၤဘၣ် နကွၢ်န့ၣ် ပှၤဘၣ်ဃးလၢထံကစၢ်ကီၢ်ကစၢ် မုၢ်သ့ၣ်ခိၣ်မုၢ်ဃါန့ၣ် လဲၤလဲၤလီၤနၤဝဲန့ၣ်န့ၣ်, ပှၤကၠီဖိၣ်ဃဲတီလီၤလံနၤ, ယလီၤကိးဝဲဒၣ်ခိၣ်ဆံၣ်နီၤတဖျၢၣ်လၢထူတဖျၢၣ် ဒီးခိၣ်ဆံၣ်နီၤလၢတၢ်မျၢ်ပလဲလၢအယီၢ်ဝါဝါန့ၣ်တဖျၢၣ်နၤ, အဃိန့ၣ်ဒုးန့ၣ်နီၤ တချုးလၢတၢ်တလါညါအံၤ ယသီ 30 ပှဲၤထီၣ်ဒံးဘၣ်န့ၣ်နီၤ ဟဲမၤန့ၢ်ယၤမ့ၢ်ဝံၤန့ၣ် ဟဲကၠီန့ၢ်ဆူယအိၣ်န့ၣ် ပှၤဖဲနီၤ အပျဲၢ်ဖိပျဲၢ်လံၤထီၣ်န့ၣ် အၢၣ်လီၤဝဲဒၣ်ဘၣ်ဃးလၢကၠီဖိၣ်ဃဲန့ၣ်, ဒ်မ့ၢ်ဝဲဒၣ်ဖိၣ်ဃဲန့ၣ်နီၤ ဒ်သိးအဝဲမ့ၢ်ပှၤသူပှၤပိၤတကးဒံးဘၣ်န့ၣ်နီၤ, ဘၣ်ဃးဝဲဒၣ်လၢတဲဝဲဒၣ်ထံကစၢ်ကီၢ်ကစၢ်ပှၢ်ကစၢ်မုၢ်ဃါကစၢ်သ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်လၢကၠီဖိၣ်ဃဲတဂၤအံၤ အခ့အပှၤသ့ၣ်တဖၣ်လဲၤလဲၤလီၤ တဲဝဲဒၣ်ဖဲန့ၣ်န့ၣ် စးထီၣ်မ့ၢ်အပျဲၢ်ဖိသ့ၣ်တဖၣ်န့ၣ် လၢကျီၢ်လၢကျါန့ၣ် အဃုထူနီၤဃုထူဃုဘၣ်ဃးလၢတၢ်မျၢ်ပလဲထီၣ်န့ၣ် အဃုလီၤနၤ. ဒီးမ့ၢ်ဘၣ်တဲန့ၣ် တၢ်တဟါန့ၣ်နီၤ ကၠီဖိၣ်ဃဲဟဲက့ၤဆူအဖံဟံၣ်လီၤန့ၣ် ဟဲက့ၤကိးဖံဖံ, တၢ်နံၤညါဒုးလဲၤဟးအိၣ်ကိးယသကိးဒီးလံ, အဃိန့ၣ်ဒုးဒီး ယဆိကမိၣ်သးဒုးန့ၣ် လၢတၢ်ရဲၣ်တၢ်ကျဲၤဝဲဒုးန့ၣ်နီၤ ကကဲထီၣ်လီၤ ဖံဘၣ်ကိၢ်ဘၣ်ဂီၤရ့နၤ. ဒီးအဖံနာ်က့န့ၣ် နံၤမိၢ်လံ မိၢ်လံတသီၣ်တသဲဘၣ်နၤ တဲတၢ်လံၤခွါဧၢ ဘၣ်ဃးလၢတၢ်လံၤ ဘၣ်ဃးလၢယလံၤခွါဒုးန့ၣ်နီၤ အခိၣ်မ့ၢ်ကဲထီၣ်ဘၣ်ဆၣ်နာ်က့ဒုးန့ၣ် အခ့အပှၤသမူသကိးဒုးန့ၣ် တကဲထီၣ်နီတဂၤဘၣ်နၤ ဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံကိးဒ်နီၢ်ဒဲးလီၤနီၤ. ဖဲန့ၣ်ဘျီန့ၣ်နီၤ ပှၤ မုၢ်နံၤမုၢ်သီန့ၣ် ဘူးထီၣ်ဝဲဒၣ်လၢ တဲဝဲဒၣ် အသီ 30 ဘူးထီၣ်ဘျီန့ၣ်နီၤ ကစၢ်စီၤပၤဒုးလၢအကျီလၢကျါဒုးဆိကမိၣ်လံနၤ, နၤဝဲဒုးန့ၣ် ဘၣ်ဃးလၢနၤဝဲဒုးန့ၣ် မၤတန့ၢ်ဘၣ် ဘၣ်ဃးလၢတၢ်မျၢ်ပလဲမ့ၢ်ဂ့ၤ ထူခိၣ်ဆံၣ်နီၤဒီဖျၢၣ် တၢ်မျၢ်ပလဲခိၣ်ဆံၣ်နီၤဒီတဖျၢၣ်ညါဒုးန့ၣ်နီၤ နမၤတန့ၢ်ဘၣ်န့ၣ်နီၤ ကစၢ်စီၤပၤဆိကမိၣ်လၢအသးပူၤလံနၤ. ဖဲန့ၣ်ဘျီန့ၣ်နီၤ တုၤမ့ၢ်ဝဲဒၣ်လၢတၢ်ဆၢကတီၢ်ဘၣ်ဘျီန့ၣ် ဖိၣ်ဃဲဒီးဖံန့ၣ်နီၤ ကွၢ်လိာ်သးမဲာ်နၤ လံၤဖံဧၢနၤ, ပှၤ အဃိန့ၣ်ဒုးဒီး ခိၣ်ဆံၣ်နီၤနာ်က့ဒုး ခဲမုၢ်ဆ့ၣ်ဒုးဟဲကတုၤလီၤ. ခဲမုၢ်ဆ့ၣ်န့ၣ်နီၤ ကတဲာ်ကတီၤလိာ်သး အဝဲခဲမုၢ်ဆ့ၣ်န့ၣ် ဂဲၤထီၣ်ဆၢထၢၣ်မ့ၢ်ဆိတကဲးဒီး ဘိၣ်ထီၣ်မ့ၤဘိၣ်ထီၣ်ထံလၢ ပကလဲၤအီၣ်မ့ၤအီထံလၢကျဲအဂီၢ်န့ၣ်နီၤ ပကလဲၤဝံဒၣ်ခိၣ်ဆံၣ်နီၤခံဖျၢၣ်ဆူကစၢ်စီၤပၤအအိၣ်လီၤနၤ. ပှၤကၠီဖိၣ်ဃဲအဖံဒုးတၢ်နၤမံတန့ၢ်လၢၤဘၣ်နၤ အဲၣ်ဒိးထံၣ်ဘၣ်ဝဲဒၣ်လၢအလံၤခွါခိၣ်ဆံၣ်နီၤလၢခိၣ်ဆံၣ်နီၤထူဒီးခိၣ်ဆံၣ်နီၤတၢ်မျၢ်ဖျၢၣ်န့ၣ်လီၤနၤ, တၢ်မျၢ်ခံဖျၢၣ်န့ၣ်လီၤနၤ. ပှၤမုၢ်ဆ့ၣ်ထီၣ်ဘျီန့ၣ်နီၤ ပှၤလၢဂီၤဂီၤသီသီန့ၣ်နီၤ ကၠီဖိၣ်ဃဲအပျဲၢ်ဖိန့ၣ် ဟဲဆှၢဝဲဒၣ်ခိၣ်ဆံၣ်နီၤနကွၢ်ဘၣ်ညါန့ၣ်နီၤ ထူတဖျၢၣ်န့ၣ်ဒုးန့ၣ် ထူညါဘီရၢအုကလါန့ၣ် ထူစ့ၢ်စ့ၢ်လီၤ တဲဝဲထူလဲၣ်လဲၣ်. ဒီးလၢခိၣ်ဆံၣ်နီၤတၢ်မျၢ်တဖျၢၣ်န့ၣ် ကနၣ်ကွၢ်ညါကပြုၢ်ကပြီၤန့ၣ် ခိၣ်ဆံၣ်နီၤတၢ်မျၢ်တဖျၢၣ်န့ၣ် တၢ်မျၢ်လဲၣ်လဲၣ်ဒီဖျၢၣ်လီၤ ဖဲန့ၣ်န့ၣ်. ဖဲန့ၣ် ကၠီဖိၣ်ဃဲကွၢ်ထီၣ်ဖံမဲာ်ဖံဧၢ ပကလဲၤလီၤ တဘျီညါဒ်လဲၣ်ဒ်လဲၣ်ဂ့ၤန့ၣ်နီၤ ပကလဲၤနၤ. ပှၤမုၢ်ဆ့ၣ်ထီၣ်ဘျီန့ၣ် ကၠီဖိၣ်ဃဲန့ၣ် ပှၤဝဲဒၣ်နာ်က့ခိၣ်သၣ်ဃံမ့ၢ်ကဲထီၣ်န့ၣ် တၢ်ဂံၢ်ဆူၣ်ဘါဆူၣ်လီၤ ပှၤသူပှၤပိာ်ဝဲမ့ၢ်ဧါ. ကၠီထီၣ်ခိၣ်ဆံၣ်နီၤခံဖျၢၣ်န့ၣ် လဲၤသွါ တဲဝဲဒၣ်. လဲၤလဲၤလဲၤလီၤတုၤဝဲဒၣ်လၢကစၢ်စီၤပၤနူၢ်ပူၤစီၤပူၤလီၤန့ၣ်နီၤ သ့ၣ်မုၢ်နံၤဖးမုၢ်သီဝဲဒၣ်လၢအသီ 30 ပှဲၤထီၣ်ဘျီန့ၣ် ပဝဲဒၣ်ပှၤဖိၣ်ဃဲအဖံန့ၣ်လဲၤကိးလံနၤ. ကစၢ်စီၤပၤဧၢ ဟဲတုၤလံတဘျီညါအံၤန့ၣ်နီၤ. ဒီးကစၢ်စီၤပၤပျဲၢ်ဖိပျဲၢ်လံၤရၢၢ်နာ်က့န့ၣ် ကိးထီၣ်ကစၢ်စီၤပၤန့ၣ် တဲဝဲဒၣ်ဒ်နၤ, ဖံသးပှၢ်ဟဲကဒါအံၤလံနၤ. ကစၢ်စီၤပၤကၠီထံၣ်လိာ်သးနၤ, ဟဲဒီးလံဧါ, ဒီးခိၣ်ဆံၣ်နီၤပၢ်ဃုဧါ, တဲဝဲဒၣ်တၢ်လံၤခွါန့ၣ် ကၠီခိၣ်ဆံၣ်နီၤခံဖျၢၣ်, အိၣ်ကပြုၢ်ကပြီၤတဖျၢၣ်ဒီးဘီဟုလၢတဖျၢၣ်န့ၣ် ပှၢ်စးဘျီနီၤ ကစီၤပၤမၢဝဲဒၣ်ဟဲနုာ်လံ, ကၠီဖိၣ်ဃဲလဲၤနုာ်ဆူ တဲဝဲဒၣ်ကစၢ်စီၤပၤနူၢ်ပူၤစီၤပူၤလီၤန့ၣ်နီၤ. ပှၢ်ကၠီဖိၣ်ဃဲလဲၤပာ်လီၤဝဲဒၣ် ဘၣ်ဃးလၢခိၣ်ဆံၣ်နီၤထူတဖျၢၣ်န့ၣ် ဃဲကနၤကဖီလီၤဖိဒီး ခိၣ်ဆံၣ်နီၤတၢ်မျၢ်ဖျၢၣ်န့ၣ်နီၤ ကပီၤညါလံာ်လၢ လံာ်လၢန့ၣ် နကွၢ်ညါအဝါဆှံ ကပီၤညါကျ့ၤကျိၤ ကျ့ၤကျိၤန့ၣ် ကစီၤပၤန့ၣ်နီၤ ကၠီထံထီၣ်လံနၤ. တဘျီန့ၣ် ကစၢ်စီၤပၤန့ၣ် ကိးထီၣ်ဒီးဖိမုၣ်လံနၤ ဟဲထီၣ်တဂၤ တဂၤကိးဒ်နီၢ်ဒဲးန့ၣ်နီၤ. ပှၢ်နာ်က့ကစီၤပၤဖိမုၣ်ရၢၢ်န့ၣ် ဒ်လဲၣ်ဒ်လဲၣ်နာ်က့န့ၣ်နီၤ ပှၢ်အဖိမုၣ်ဝဲၢ်ကိးရၢၢ်န့ၣ်ဒုန့ၣ် တဂၤဂ့ၤတဂၤဂ့ၤနာ်က့ တဘၣ်သူၣ်ဘၣ်သးဝဲဒၣ်လၢကၠီဖိၣ်ဃဲနီတဂၤဘၣ်နၤ. ဒီးလၢအကတဒါတဂၤလီၤနၤ တဲထီၣ်အပၢ်မ့ၢ်တဲဝဲဒၣ် တဲထီၣ်အပၢ်န့ၣ် တဲဝဲဒၣ်ဒ်လီၤ ပၢ်ဧၢနီၤ မ့ၢ်ဘၣ်လၢယတၢ်ဟဲဝံဟဲကၠီ ယတၢ် မ့ၢ်လီၤဘၣ်ယၤဒုး ယအဲၣ်ကဲလီၤ တဘၣ်နီတမံၤဘၣ်. မ့မ့ၢ်ပှၤလၢသူၣ်ဂ့ၤသးဝါဒီး မ့ၢ်ကွၢ်ထွဲ မ့ၢ်လုၢ်အီၣ်လုၢ်အီယၤ မ့ၢ်ပှဲၤန့ၣ်နီၤ ဘၣ်လံ. ပှၤ ကစၢ်စီၤပၤန့ၣ် ကွၢ်လီၤကၠီဖီၣ်ဃဲမဲ တဲဝဲဒၣ်ဒ်နၤ, ပှၤ နတၢ်အဲၣ်ဒုး ယအၢၣ်လီၤနၤလၢယကဟ့ၣ်နၤယဖိမုၣ်တဒါဒုးနီၤ, တလၢတပှဲၤတဝၢ်ဒံးဘၣ်နၤ. နာ်က့သ့ၣ်န့ၣ်နီၤ, ဘၣ်ဃးလၢယအဲၣ်ဒိးလၢနကမၤန့ၢ်ယၤတၢ်အိၣ်ဒံးတခါနၤ. နမ့ၢ်မၤန့ၢ်ယၤဒီးအသီတခါန့ၣ်န့ၣ်နီၤ, ယတပိာ်အါ ယတတဲအါတၢ်နီတမံၤလၢၤဘၣ်. ယကဟ့ၣ်လီၤနၤယဖိမုၣ်တဘျီဃီဒီး, ယကမၢဒၣ် ယကဟ့ၣ်လီၤနၤယဖိမုၣ်တဘျီဃီဝံၤန့ၣ်နီၤ, နကတွံၢ်ထီၣ်ယဖိမုၣ်ဒီး နကက့ၤကၠီၣ်ဟီတလိၣ်ဘၣ်နၤ. တဘျီဃီန့ၣ်ဒုး တၢ်တဘျီညါန့ၣ်ဒုး ယကဟ့ၣ်လီၤနၤတဘျီဃီလီၤဝဲန့ၣ်န့ၣ်. ပှၤစးထီၣ်ဖဲန့ၣ် ကၠီဖီၣ်ဃဲနၤဒုးနီၤ ကွၢ်ထီၣ်ကစၢ်စီၤပၤမဲာ်တဘျီ တတဲတၢ်ဘၣ်တဲဝဲ. မ့ၢ်ဘၣ်ဃးလၢကၠီဖီၣ်ဃဲအဖံဒုးကွၢ်ထီၣ်ကစၢ်စီၤပၤမဲာ်န့ၣ် ဒ်သိးအဲၣ်ဒိးတဲအါထီၣ်တၢ်ကယီကယီယံၤနၤ. ကွၢ်ထီၣ်ကစၢ်စီၤပၤမဲာ်န့ၣ်နီၤ ဖံသးပှၢ်န့ၣ် ကွၢ်ထီၣ်ကစၢ်စီၤပၤမဲာ်တဲဝဲဒၣ်ဒ်နၤ, နတဲခီဒုးန့ၣ်နီၤ ယလံၤခွါမၤန့ၢ်နၤခိၣ်ဆံၣ်နီၤခံဖျၢၣ်မ့ၢ်န့ၢ်ဝံၤန့ၣ်နီၤ, နကဟ့ၣ်လီၤနဖိမုၣ်တဘျီဃီလီၤမ့ၢ်ဧါ. ခဲခဲတဘျီဒီး နတဲဒီးလၢနကမၤအါထီၣ်ဒီးအသီတမျိုးဒီး နကမၤက့ၤလၢမတၤလဲၣ်ဒၣ်အံၤ. ပှၤကစၢ်စီၤပၤန့ၣ်ဆိကမိၣ်ဃဲနၤ တၢ်တဝီညါအံၤဒုးန့ၣ်နီၤ, ဘၣ်မၤကလဲၣ်တကွဲးလဲၣ်န့ၣ်နီၤ. ပှၤကစၢ်စီၤပၤဆိကမိၣ်ညါဃဲဃဲနၤ, ဆိကမိၣ်ဝဲဆိကမိၣ်ဝဲနီၤ. နာ်က့န့ၣ် တတဲဘၣ်ဝဲဒၣ်အဝဲဖိၣ်ဃဲဒၣ်အဖံဒံးဘၣ် တၢ်နံၤညါန့ၣ်. ကစၢ်စီၤပၤန့ၣ် ကွၢ်လီၤဝဲဒၣ်ကၠီဖီၣ်ဃဲအဖံဒီး ကၠီဖီၣ်ဃဲမဲာ်တဲဝဲဒၣ်တၢ်နံၤညါန့ၣ်နီၤ, ပှၤယခိၣ်နူာ်တဟဲပိာ်ထီၣ်ဒံးတဝၢ်ဒံးဘၣ်နာ်က့န့ၣ်နီၤ, ယမ့ၢ်ကိးယမ့ၢ်လိၣ်ဘၣ်က့ၤနၤဒီးအသီတနံၤန့ၣ်နီၤ ဟဲကဒါက့ၤ, ဘၣ်ဃးလၢယတၢ်လိၣ်ဘၣ်မ့ၢ်န့ၣ် ယကတဲဘၣ်ယသုလီၤနၤ. ပှၤဖဲန့ၣ်ဘျီနီၤ ကစၢ်စီၤပၤန့ၣ် မၢဝဲဒၣ်ကၠီဖီၣ်ဃဲဒီးဖံဟဲက့ၤလီၤ. ကၠီဖီၣ်ဃဲဒီးဖံဒုးဟဲက့ၤနီၤ, ဘၣ်ဃးကၠီဖီၣ်ဃဲအဖံဒုးဟဲက့ၤနၤလၢတၢ်သူၣ်မုာ်သးမုာ်လီၤ. ကၠီဖီၣ်ဃဲဒ်န့ၣ်နီၤ, ပှၤမၤသးဒ်သိးအဝဲဒုးမၤသးကိၢ်လိာ်ထီၣ်ကယီကယီယဲ ကၠီဖီၣ်ဃဲနာ်က့ဘျီညါန့ၣ်, နာ်က့န့ၣ်နီၤ ဒ်အမ့ၢ်ဝဲဒၣ် ကစၢ်စီၤပၤပျဲၢ်ဖိပျဲၢ်လံၤ ကစၢ်စီၤပၤမၢကန့ၣ်အသိးန့ၣ် အဝဲသ့ၣ်နာ်က့ အိၣ်ဃိဒိဃဲၤဒီးဟဲက့ၤလီၤနၤ. ပှၤတယံာ်တမီၢ်ဘၣ်နီၤ ဖဲန့ၣ်န့ၣ် ကစီၤပၤလၢအဂၤခံဝ့ၢ်သၢဝ့ၢ်ဃုဝ့ၢ်န့ၣ် တဲဝဲဒၣ်, ပှၤကူၣ်ထီၣ်ဝဲဒၣ်လၢကဟဲဒုးကဟဲယါဝဲဒၣ်ဘၣ်ဃးလၢကစၢ်စီၤပၤဝဲဒၣ်လၢကၠီဖီၣ်ဃဲအိၣ်တဝ့ၢ်န့ၣ်လီၤနၤ. ပှၤတၢ်ဟူထီၣ်သါလီၤယါန့ၣ်ဘျီန့ၣ်နီၤ, ဘၣ်ဃးလၢကစၢ်စီၤပၤန့ၣ် စးထီၣ်တၢ်နံၤညါန့ၣ် ကစၢ်စီၤပၤန့ၣ် ပှၤမၢလီၤလီၤခူအဝ့ၢ်အခ့အပှၤသ့ၣ်တဖၣ်န့ၣ် ပှီၤပှီၢ်တကးဒံးဘၣ်န့ၣ်နီၤ, မၢဒၣ်ပှၤလဲၤဃုန့ၢ်ဝဲဒၣ်လၢကၠီဖီၣ်ဃဲတဂၤအံၤလီၤနၤ. ပှၤကၠီဖီၣ်ဃဲနၤ တုၤမ့ၢ်လၢကစၢ်စီၤပၤကိးလၢသတူၢ်ကလာ်အံၤဘျီန့ၣ်နီၤ, ကၠီဖီၣ်ဃဲနၤဒုး ဒ်သိးကစၢ်စီၤပၤမၢလီၤအသိးန့ၣ်နီၤ, တဝံခိၣ်ဒိၣ်ခံဃၢနီတစဲးဘၣ်ဘျီန့ၣ် လဲၤဝဲဒၣ်လီၤနၤ. တုၤမ့ၢ်လၢလဲၤတုၤလၢကစၢ်စီၤပၤနူၢ်ပူၤစီၤပူၤဘျီန့ၣ်နီၤ, ကစၢ်စီၤပၤန့ၣ်တဲအီၤဒ်အံၤနၤ, ဖိၣ်ဃဲဧၢ, ခဲခဲဒုးနမ့ၢ်ပာ်လီၤသးလၢနသ့နဘၣ် နမ့ၢ်လီၢ်ကီယဖိမုၣ်တဒါတပှၢ်ကတၢၢ်န့ၣ်နီၤ, နကဘၣ်ဒုးယၤဒၣ်လီၤ. နကဘၣ်ဒုးကၠီယခူယဝ့ၢ်, တကးဒံးဘၣ်န့ၣ် ကစီၤပၤဝဲဒၣ်ခံဝ့ၢ်န့ၣ် ကဟဲဒုးဖှိၣ်ပှၤတကးဒံးဘၣ်န့ၣ်နီၤ, ကစီၤပၤအိၣ်ဝဲဒၣ်ဃုဝ့ၢ်ညါနာ်က့န့ၣ်နီၤ, လၢကဟဲဒုးပှၤအဂီၢ်န့ၣ် တဟဲဒုးပှၤတဘျီဃီဘၣ်နာ်က့န့ၣ်နီၤ, ကစီၤပၤလၢအသူၣ်အၢသးခံ အိၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ် အိၣ်ဝဲဒၣ်ခံဝ့ၢ်နၤ, တၢ်ခံဝ့ၢ်န့ၣ်ဒုးန့ၣ် လၢကဟဲမၤတၢထီၣ်တၢလီၤတၢ်ဒီးတကးဒံးဘၣ်န့ၣ် ကဟဲဒုးပခူပဝ့ၢ်ဘျီန့ၣ် အဃိန့ၣ်န့ၣ်, တုၤမ့ၢ်လၢအဝဲသ့ၣ်ဟဲဒုးဒၣ်ပှၤမနုၤဘျီန့ၣ်နီၤ ကပၢဝဲဒၣ်ယခူယဝ့ၢ်ဒီးကဟံးဝဲဒၣ်ယဖိမုၣ်သ့ၣ်တဖၣ်ကိးဒံနီၢ်ဂၤဒဲးလီၤ. အဃိန့ၣ်န့ၣ် နမ့ၢ်ကျၢၤ နမ့ၢ်ခီ နမ့ၢ်ကူၣ်ဘၣ်ကူၣ်သ့န့ၣ်နီၤ, ယလိၣ်ဘၣ်ညီနတၢ်မၤစၢၤတခါအံၤသပှၢ်ကတၢၢ်နၤဧၢနၤ. ပှၤကၠီဖီၣ်ဃဲနၤ လၢကျီလၢကျါဒုးတသီၣ်တသဲဘၣ်နီၤ, ကၠီဖီၣ်ဃဲန့ၣ် အခိၣ်ကဲထီၣ်ရၤန့ၣ်, ပှၤအိၣ်ကစုဒုဖိ ကွၢ်ထီၣ်ကစၢ်စီၤပၤမဲာ်ဒီး မ့ၢ်ကန့ၣ်ဒီး, ဒီးနမ့ၢ်လိၣ်ဘၣ်ယၤသပှၢ်ကတၢၢ်ဒီး ယမၤစၢၤနၤဖဲ ယမၤစၢၤနၤသ့အလီၢ်ဒုး ယကမၤစၢၤနၤဒၣ်ဝဲနီၤ, နာ်က့န့ၣ်နီၤ ယမ့ၢ်ဒုးဒၣ်န့ၣ်နီၤ ယတလိၣ်ဘၣ်ဝဲဒၣ်နခ့နပှၤနီတဂၤဘၣ်. ယမ့ၢ်ဒုးဒၣ်န့ၣ်နီၤ ယတလိၣ်ဘၣ်နခ့နပှၤဘၣ်. ယတလိၣ်ဘၣ်နပှၤဖိတဂၤဒၣ်လဲာ်လၢကပီၤယခံန့ၣ် ယတလိၣ်ဘၣ်ဘၣ်, ယကလဲၤယါဒၣ်ဝဲလီၤနၤ. ပှၤကစၢ်စီၤပၤကၠီၣ်ထံလိာ်သးဒၣ်ရဲၣ်နီၤ ဖုးညီဝါနီၤ, ကစၢ်စီၤပၤကိးညီဝါ အ့ဒီး မ့ၢ်ကန့ၣ်ဒုး ဘီကၢ်လၢပခ့ပပှၤပထံဖိကီၢ်ဖိကဘၣ်သံဝဲသ့ မ့ၢ်ကန့ၣ်ဒုးန့ၣ်, မ့ၢ်ကန့ၣ်ဒုးဒီး အဝဲနမ့ၢ်ယါတဂၤဒီး နယါဝဲသ့နၤ, နယါမ့ၢ်ဟဲက့ၤတုၤဒီး လၢနယါမနုၤန့ၣ်နီၤ ယဖိမုၣ်တဒါန့ၣ် ယကွံာ်လၢနၤဖီဒၣ်ရဲၣ်လီၤ, နတွံၢ်ထီၣ်နမူထီၣ်နက့ၤအိၣ်ကွဲလၢနဖံတဝီန့ၣ်ဝံၤလီၤ. ပှၤကၠီဖီၣ်ဃဲစးထီၣ်မ့ၢ်လီၤနီၤ ကွၢ်ထီၣ်ကစၢ်စီၤပၤမဲာ်န့ၣ် တပိၢ်အါတဲဘၣ်ဘျီန့ၣ်နီၤ, ဒီးကစီၤပၤလၢအဝဲခံဝ့ၢ်န့ၣ် ကဟဲဆံးလဲၣ်, ကဟဲဒုးပှၤဆံးလဲၣ်နၤ, ကဟဲဒုးနၤဆံးလဲၣ်နီၤ. ကၠီဖီၣ်ဃဲသံကွၢ်လီၤန့ၣ် ကစၢ်စီၤပၤတဲဝဲဒၣ်ဒ်အံၤနၤ, တယံာ်လၢၤဘၣ်, တယံာ်ဘၣ်ဒုး ကဟဲနုာ်လီၤဆူပခူပဝ့ၢ်ပထံဖိကီၢ်ဖိ ပကမျၢၢ်အကျါဒီး ကဟဲမၤသံမၤဝီပထံဖိကီၢ်ဖိကမျၢၢ်လီၤအဃိန့ၣ်န့ၣ်, ဝဲဒုးပလိၣ်ဘၣ်ဆိလၢပှၤကဒီသဒၢပှၤလီၤနၤ. နကးဒံးဘၣ်န့ၣ်နီၤ နယါမ့ၢ်တနၢၤ နမ့ၢ်တယါတဂၤဘၣ်နာ်က့န့ၣ်နီၤ, ဘၣ်ဃးလၢယခ့ယပှၤန့ၣ် ယကဟ့ၣ်လီၤပီထွဲနခံနၤ. ပှၤကၠီဖီၣ်ဃဲကွၢ်ထီၣ်ကစၢ်စီၤပၤမဲာ်ဒီးလံနၤ, တဲဝဲဒၣ် နခ့နပှၤဒုးယတလိၣ်ဘၣ်ဘၣ်, တကးဒံးဘၣ်န့ၣ်နီၤ ယတအဲၣ်ဒိးလီၤကီလၢနခ့နပှၤကသံကဘၣ်ဒိဘၣ်ထံးသ့ၣ်တဖၣ်ဘၣ်နၤ အဃိန့ၣ်န့ၣ် ယကယါတၢ်ဝဲတဂၤလီၤ. နာ်က့န့ၣ်နီၤ နတၢ်အၢၣ်လီၤဒီးနကစၢ်န့ၣ် နကဘၣ်တီနီၤ. နမ့ၢ်တတီဘၣ်ဒုန့ၣ်နီၤ နထံဖိကီၢ်ဖိမ့ၢ်ဂ့ၤ, နကစၢ်ဒီးနဟံၣ်ဖိဃီဖိမ့ၢ်ဂ့ၤနီၤ, မ့ၢ်ဘၣ်ကီဘၣ်ခဲ မ့ၢ်ဘၣ်ကိၢ်ဘၣ်ဂီၤန့ၣ် ယတဟံးမူဒါဘၣ်. ပှၤကစၢ်စီၤပၤကၠီထံယ့နၤ စးထီၣ်ဖဲန့ၣ်ဘျီန့ၣ်နီၤ ကစၢ်စီၤပၤတဲဝဲဒၣ် မ့ၢ်ကန့ၣ်တဘၣ်နီတမံၤဘၣ်. ဒ်ယအၢၣ်လီၤနၤအသိးန့ၣ်နီၤ, ဒ်သိးနမူနဒါအိၣ်အသိးန့ၣ်ဒုး နကဘၣ်မၤလၢပှဲၤလီၤနၤ. ပှၤဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲဘၣ်ဃးလၢအခိၣ်ကဲထီၣ်တၢ်န့ၣ်န့ၣ်, ပှၤအဝဲဒၣ်န့ၣ်ဒုး တုၤမ့ၢ်လၢကစၢ်စီၤပၤတဲယီၤဘၣ်ဃးလၢကစီၤပၤအၢသီခံဝ့ၢ်န့ၣ် ကဟဲဒုးအဖှိၣ်အဝဲသ့ၣ်ဘျီန့ၣ်န့ၣ်နီၤ ကၠီဖီၣ်ဃဲန့ၣ် က့ၤကရီဝဲဒၣ်ဆူအဖံအတၢ်လီၢ်တၢ်ကျဲလီၤနၤ. က့ၤတုၤဆူအဖံဝံၤလီၤန့ၣ် တဲဘၣ်ဖံဒ်နၤ ဖံဧၢနီၤ, ယကဟးလိာ်ကွဲဒၣ်တနွံခံနွံနီၤ, အဃိန့ၣ်ဒုး ယကလဲၤမၤဝံၤမၤတဲန့ၢ်ကစီၤပၤတၢ်မိၣ်န့ၢ်သးလီတခါအဃိန့ၣ်န့ၣ်, အိၣ်တ့ၢ်နၤလၢဟံၣ်နီၤဖံ, ဒီးတၢ်အီၣ်တၢ်အီဒုး တၢ်လံၤဖိမၤနၤလၢပှဲၤလီၤအဃိန့ၣ်န့ၣ် တဘၣ်ကိၢ်ဘၣ်ဂီၤရ့ၣ် နသူၣ်ပှၢ်သးပှၢ်လံ တဘၣ်ဟးယံၤဟးထီရ့ၣ် အိၣ်လၢဟံၣ်အိၣ်လၢဃီဒီးအိၣ်ကစၢ်အိၣ်ကစူၤအီၤန့ၣ်နီၤ. ပှၤဖံသးပှၢ်န့ၣ်နီၤ ကွၢ်ထီၣ်လံၤခွါမဲာ်ဒီးလံၤခွါဧၢနီၤ မ့ၢ်လဲၤဒီးမၤဂ့ၤလၢအဂ့ၤကတၢၢ်န့ၣ်, ပှၤစးထီၣ်မနီၤ ကၠီဖီၣ်ဃဲန့ၣ်နီၤ, ပှၤဝဲဒၣ်န့ၣ် ဒၣ်ပှၤသူပှၤပှဲၤမ့ၢ်ဧါ, ကွဲထီၣ်ဒၣ်ခံအပှၤန့ၣ်နီၤ ဘၣ်ဃးလၢမုၢ်ဃါသ့ၣ်ခံအမုၢ်ဃါမတၤဒု အမုၢ်ဃါမူခိၣ်အမုၢ်ဃါမတၤဒုဖဲလဲၣ်ဖဲလဲၣ်နီၤ, ဘၣ်ဃးလၢထံကစၢ်ကီၢ်ကစၢ်န့ၣ်နီၤ ကွဲထီၣ်ညါဖးညါန့ၣ် တဲဝဲဒၣ် ပိာ်ထီၣ်ကၠီဖီၣ်ဃဲခံန့ၣ်နီၤ ကွၢ်နၤညါန့ၣ် ကတၢၢ်မဲာ်ကတၢၢ်နါသူဖးန့ၣ် ဒီဖှဲးန့ၣ် တဲဝဲဒၣ်ဖဲန့ၣ်န့ၣ် ပှၤဒီးဃဲဒီးဘီဒီးချံၣ်ဒီးနးဒီးနကွၢ်န့ၣ်ကတၢၢ်မဲာ်, ဘၣ်ဃးလၢပှၤဒူဖိသဝီဖိန့ၣ်နီၤ တထံၣ်ဘၣ်ထံၣ်လီၤကၠီဖီၣ်ဃဲတဂၤလီၤ. နာ်က့န့ၣ်နီၤ လၢအခံအပှၤဒၣ်န့ၣ်န့ၣ် ပှၤတထံၣ်နီတဂၤဘၣ်နၤ, ပှၤသူပှၤပှဲၤလဲၤလဲၤလီၤဝဲန့ၣ်န့ၣ်, ပှၤလဲၤခိးဝဲဒၣ်လံနၤ ကစီၤပၤခံဝ့ၢ်န့ၣ်ကဟဲဆံးလဲၣ် ကစီၤပၤခံဝ့ၢ်န့ၣ်ကဟဲဆံးလဲၣ်နၤ, ပှၤတပျၢ်န့ၣ်နီၤ တုၤမ့ၢ်လၢတဲဝဲဒၣ် ကစီၤပၤခံဝ့ၢ်န့ၣ်ဟဲဘျီန့ၣ်နီၤ နကွၢ်န့ၣ်မုၢ်မဲာ်ခံးလီၤ တဲဝဲဒၣ် မုၢ်မဲာ်ခံးလီၤယါန့ၣ် နကွၢ်ဘၣ်ညါန့ၣ် နတၢ်အၢၣ်ထီၣ်ခံးလီၤကလၢ်န့ၣ်, ပှၤတကၠိဖိလဲၣ် ဘၣ်ဃးလၢကၠီဖီၣ်ဃဲဒၣ်ပှၤနာ်က့န့ၣ်နီၤ ခိးလီၤပှၤခိၣ်န့ၣ်မူနီၢ်လီၤနၤ, ခိးလီၤပှၤခိၣ်န့ၣ်နီၤ တမ့ၢ်လၢကၠီဖီၣ်ဃဲန့ၣ် တဲဝဲဒၣ်ဒ်နၤ တဘၣ်မၤသံမၤဝီနီတဂၤတဂ့ၤနၤ, မၤကဒါမ့ၢ်န့ၣ် မၢမၤကဒါမ့ၢ်န့ၣ် က့ၤဖဲလဲၣ်န့ၣ် က့ၤက့ၤန့ၣ် ကလဲၤဟဲဖဲလဲၣ်ဟဲန့ၣ် မၢက့ၤကဒါဆူအကစၢ်ခိကစၢ်ဝ့ၢ်တၢ်လီၢ်တၢ်ကျဲတပူၤဃီတထံၣ်ဃီတထံၣ်ဃီန့ၣ်, ဟဲဟဲမၢဟးန့ၣ် မၤဖျိးမၢမၤဟးဖျိးဝဲသ့ၣ်န့ၣ်, ဝၢ်ဖျိးကိးဂၤကိးဂၤ တုၤလၢသူၣ်ဝံၤသးစံးသးလၢမ့ၢ်အဲၣ်ဒိးအီၣ်မ့ၢ်အဲၣ်ဒိးအီထံ, အဲၣ်ဒိးအီၣ်ဒၣ်တအီၣ်ဘၣ်အီဘၣ်လီၤလၢဘၣ်ယံာ်ထီၣ်လီၤန့ၣ် က့ၤလၢာ်လီၤ မၤယါန့ၣ်ထံၣ်နၤ ပှၤတကၠိဖိလဲၣ် ကၠီဖီၣ်ဃဲဖျဲလီၤယါန့ၣ်ဝံၤန့ၣ်နီၤ အပျဲၢ်ဖိပျဲၢ်လံၤဘၣ်ဃးလၢမုၢ်ပှၤသူပှၤပိာ်ရၢၢ်န့ၣ်နီၤ, ပှၤဖျဲလီၤထံၣ်န့ၣ်တဲဝဲဒၣ်, ဘၣ်ဃးလၢတၢ်ဒ့အမ့ၢ် ဘၣ်ဃးလၢကနဲအအ့ၣ်တပျုၤအ့ၣ်တပျီၤ, တကးဒံးဘၣ်န့ၣ် ဝၢ်ဖျိးဝၢ်ပျၢ်ဝဲဒၣ်န့ၣ် ပှၤတဲဝဲဒၣ်ကစီၤပၤခံဝ့ၢ်န့ၣ်န့ၣ်, ဟဲဖဲလဲၣ်ဟဲဟဲန့ၣ်နီၤ က့ၤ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 တုၤလၢအကစၢ်ခူကစၢ်ဝ့ၢ် ဟဲနာ်က့ဖဲလဲၣ်ဟဲနီၤ, လီၤဘှံးလီၤတီၤန့ၣ် က့ၤတုၤလၢဖဲကစၢ်ခူကစၢ်ဝ့ၢ်လီၤနၤ ပှၤန့ၣ်ဘျီန့ၣ်နီၤ ကစီၤပၤခံဝ့ၢ်န့ၣ် ကၠီထံထီၣ်ဝဲဒၣ်ဘၣ်ဃးလၢ တဲဝဲဒၣ်ကဟဲဒုးဝဲဒၣ်ကစီၤပၤလၢ ကၠီဖီၣ်ဃဲအိၣ်ကစီၤပၤတဝ့ၢ်လီၤနၤ ဒီးဟဲဝဲဒၣ်အဝါဝီဘျီန့ၣ်နီၤ, ပှၤဟဲလီၤန့ၣ် ဆိၣ်ဒၣ်ထုဒၣ်ရၤဒိၣ်မးနၤ, ကယဲၢ်မ့ၢ်တဲဝဲဒၣ် ဘၣ်ဃးလၢကစီၤပၤဒီးအပျဲၢ်ဖိပျဲၢ်လံၤလၢဆိၣ်ဒၣ်ရၢၢ်န့ၣ်နီၤ ထးခိၣ်န့ၣ်ဝ့ၢ်လၢကၠီတဲဝဲဒၣ်, ဖဲဘျီန့ၣ်နီၤ တိၢ်ကီၢ်ဒီးကၠီဖီၣ်ဃဲဒီးကၠီဖီၣ်ဃဲအပှၤဒိၣ်နာ်က့ကဲ ပှၤသူပှၤပိာ်လဲၤလဲၤလီၤ ပှၤရၢၢ်န့ၣ် ပှၤထံဆးလီၤနၤ ယါတပှၢ်တၢၢ်န့ၣ်နီၤ ကစီၤပၤလၢအဝဲတဖှဲး ကစီၤပၤခံဝ့ၢ်န့ၣ်ဒီးအပျဲၢ်ဖိပျဲၢ်လံၤရၢၢ်န့ၣ် ခိၣ်ဝ့ၢ်ခၣ်ဝ့ၢ် မဲာ်ညီတၢ်ညီက့ၤလၢကၠီနၤ, ဘၣ်ဆၣ်သနာ်က့န့ၣ်နီၤ ဖဲန့ၣ်န့ၣ် ကၠီဖီၣ်ဃဲန့ၣ် ကွၢ်လီၤဝဲဒၣ်ပျဲၢ်ဖိပျဲၢ်လံၤရၢၢ်န့ၣ် မ့ၢ်တဲဝဲဒၣ်ဒ်နၤ, ပျဲပူၤန့ၢ်ယၤဘၣ်ဃးလၢကစီၤပၤဒီး ကစီၤပၤဒီးအဖိခွါန့ၣ်, ဘၣ်ဃးလၢကစီၤပၤဒီးအဖိခွါ ကစီၤပၤခံဝ့ၢ်န့ၣ်န့ၣ်, အဖိခွါဒီးဘၣ်ဃးဒီးအပၢ်သ့ၣ်တဖၣ်န့ၣ် ပျဲဟဲန့ၢ်ပှၤန့ၣ်, ပျဲဟဲနၤ အဃိန့ၣ်ဒီးပကဖီၣ်တံၢ်အီၤဘၣ်ဘၣ်လီၤန့ၣ် ယကဖီၣ်တံၢ်ဘၣ်ဘၣ်လီၤန့ၣ် ယက့ၤဆှၢဝဲဒၣ်ဆူ ယကစၢ်စီၤပၤလၢအဝဲ ယအိၣ်တၢ်လီၢ်ယကစၢ်စီၤပၤတဝ့ၢ်န့ၣ်လီၤနၤ. ပှၤစးထီၣ်ဖဲန့ၣ်ဘျီနီၤ တုၤမ့ၢ်လၢကၠီဖီၣ်ဃဲဖျဲလီၤယါန့ၣ်ဝံၤန့ၣ်နီၤ, ပှၤအခ့အပှၤဘၣ်ဃးလၢမုၢ်ဃါမ့ၢ်ဂ့ၤ ထံကစၢ်ကီၢ်ကစၢ်ရၢၢ်နာ်က့န့ၣ်န့ၣ်, ကဲတံၢ်န့ၢ်ဝဲဒၣ်ဘၣ်ဃးလၢကစီၤပၤဒီးအဖိခွါသ့ၣ်တဖၣ်န့ၣ်လီၤနၤ. ဖဲလီၤကၠီဖီၣ်ဃဲန့ၣ် မၤတပျံၤဖးထီတဘိန့ၣ် တဝံထီၣ်ဝဲဒၣ်ကစီၤပၤဒီးအဖိခွါဒၣ်န့ၣ် တဂၤတဂၤန့ၣ်န့ၣ်, ဝ့ၢ်ကစီၤပၤဒၣ်န့ၣ် ထံၣ်ထီၣ်ဝဲဒၣ်ဘၣ်ဃးလၢကၠီဖီၣ်ဃဲနီၤ ခိၣ်ကဲထီၣ်တၢ်န့ၣ် ထံၣ်ဒီးအခ့ဒီးအပှၤဒီး ဒီးဃဲးဒီးဘီဒီးနးဒီဒူၣ်ဒီထၢန့ၣ် ပျံၤဝဲဒၣ်ရဲၣ်နၤ. ပှၤပျံၤထီၣ်ဖးညါန့ၣ်နီၤ ခိၣ်ကနီၤခၣ်ကနီၤ စုတနီၤခီၣ်တနီၤလၢာ်လၢာ် တဲဝဲဒၣ် စုချံၣ်လီၤခီၣ်ချံၣ်လီၤပျံၤထီၣ်ဖးညါန့ၣ်ဒုး မၤတပ့ၢ်မၤတပီလၢၤဘၣ် ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် မိၤထီၣ်ပျံၤတဘိန့ၣ် တဲဝဲဒၣ်ဒီး ပှၤကစီၤပၤဒီးအဖိခွါ ကစီၤပၤဒီးအဖိခွါန့ၣ် တဝံထီၣ်ဝဲဒၣ်ဖဲန့ၣ် အိၣ်ယဲၢ်ဃုဂၤန့ၣ် ဟဲက့ၤကၠီန့ၢ်ဝဲဒၣ်ဆူ ကစီၤပၤခိဝ့ၢ်လီၤ ဖဲန့ၣ်ဘျီန့ၣ် ဟဲက့ၤမူၤဝဲလီၤနၤနီၤ. ပှၤတဲဝဲဒၣ် တုၤမ့ၢ်လၢကစၢ်စီၤပၤန့ၣ် ထံၣ်ထီၣ်ဝဲဒၣ်လၢကၠီဖိၣ်ဃဲဟဲက့ၤမူၤဝဲဒၣ်ကစီၤပၤဒီးအဖိခွါ ကစီၤပၤဒီးအဖိခွါလီၤန့ၣ်နီၤ. ပှၤကစၢ်စီၤပၤန့ၣ်ဒုးန့ၣ် ပှၤသူၣ် လၢအသူၣ်ပူၤသးပူၤဒုးန့ၣ် ပှၤတဂၤဒုးပှၤထံၣ်ဆးတဟီနၤ, ပှၤတဂၤဒုးပှၤထံၣ်ဆးဝဲသ့နၤ. ဟဲက့ၤတကးဒံးဘၣ်န့ၣ် ဟဲက့ၤတိၢ်ယွၤလၢကစၢ်စီၤပၤဒီးအပျဲၢ်ဖိပျဲၢ်လံၤဒီးအဖိခွါယွၤပျဲၢ်ဒုး ထံၣ်ဆးဝဲဒုးန့ၣ် ကစီၤပၤစးထီၣ်မနီၤနီၤ, ကစၢ်စီၤပၤတဂၤအံၤဒုးန့ၣ်နီၤ ကၠီထံဝဲဒၣ်ကၠီဖိၣ်ဃဲဒၣ်ရဲၣ်လီၤနၤ. တုၤမ့ၢ်လၢတဲဝဲကၠီဖိၣ်ဃဲက့ၤတိၢ်ဝဲတုၤလၢကစီၤပၤနူၢ်ပူၤစီၤပူၤဘျီန့ၣ်နီၤ, ပှၤဘၣ်ဃးလၢကၠီဖိၣ်ဃဲအိၣ်ဖဲန့ၣ် ကစီၤပၤတဂၤန့ၣ်ဒုးန့ၣ် ပှၤ လဲၤဖီၣ်ထီၣ်ဃဲဖီၣ်ထီၣ်ဒီဆဲးကွၢ်သးကလါနၤ, လဲၤကျိးလီၤညီကစီၤပၤ ဘၣ်ဃးလၢကစီၤပၤအဝဲခံဝ့ၢ်န့ၣ် လၢကစီၤပၤလၢအသူၣ်အၢသးခံခံဝ့ၢ်န့ၣ် အဖိခွါမ့ၢ်ဂ့ၤဒီး အပၢ်ဒၣ်န့ၣ် ခိၣ်သးခံဒီးဃဲန့ၣ် ဒီးဒီန့ၣ် လၢသီၣ်ညါကျံကျါ ကျိးကျိး ကျိးကျါ ကျိးကျါတပျၢ်န့ၣ်နီၤ. ကစီၤပၤဒူၣ်န့ၣ်ဒုးန့ၣ် သူၣ်လၢသးပူၤဒုးန့ၣ် ပျံၤတၢ်လၢာ်လံ တဘျီဒုးပှၤကမၤသံအီၤလီၤနၤ. ခီဖျိလၢအဝဲဒၣ်န့ၣ်န့ၣ်နီၤ ပှၤ ဒ်အမ့ၢ်ဝဲဒုၣ်ဒါအဃိန့ၣ်န့ၣ်နီၤ ဘၣ်ပျံၤတၢ်ဒီး ဘၣ်ယိၣ်ဝဲဒၣ်လၢကစီၤပၤတဂၤအံၤန့ၣ် ကမၤသံဘၣ်ဖုးအဝဲသ့ၣ်အဃိန့ၣ်န့ၣ်နီၤ ပှၤသူၣ်ကိၢ်သးဂီၤဟီၣ်ဝဲဒၣ်လီၤ. တဘျီန့ၣ် ဃ့ဝံသးစူၤဝဲဒၣ်ကစၢ်စီၤပၤလၢ တဲဝဲဒၣ် ကၠီဖိၣ်ဃဲအကစၢ်စီၤပၤတဂၤအံၤလီၤနၤ. ဖဲလီၤန့ၣ်နီၤ ကၠီဖိၣ်ဃဲကွၢ်ထီၣ်ကစၢ်စီၤပၤမဲာ်တဲဝဲဒၣ်ဒ်အံၤနၤ, ယၤဒုးယမူဒါလၢပှဲၤလံနီၤ, အိၣ်က့ၤလၢနမူဒါလီၤ ကစၢ်စီၤပၤဧၢ, ဖဲလဲၣ်နဖိမုၣ်တဒါအိၣ်ဖဲလဲၣ်နီၤ, နကဟ့ၣ်လီၤယၤနဖိမုၣ်တဒါမ့ၢ်ယါနၤ, နမ့ၢ်ဟ့ၣ်လီၤယၤဒီးဟ့ၣ်လီၤ, နမ့ၢ်တဟ့ၣ်လီၤယၤဘၣ်ဒုးန့ၣ်နီၤ, ယဲဒုးယကက့ၤဆူ ယဖံ ယကက့ၤဒါက့ၤဆူ ယတၢ်လီၢ်တၢ်ကျဲဆူကစၢၢ်ခိၣ်ယ့ၢ်လီၤနီၤ. ပှၤဖဲန့ၣ်နာ်က့နီၤ ကစၢ်စီၤပၤန့ၣ်ဒုးသူၣ်တမုာ်သးတမံၤဒံးဘၣ်နၤ, ပှၤတဂၤအံၤဒုးနီၤ ပှၤပှၤဖးဖျဲးနၤ ပှၤတဂၤအံၤဒုးနာ်က့န့ၣ်နီၤ ယဟ့ၣ်အီၤလၢယဖိမုၣ်တဒါကဲဒံးဝဲလဲၣ်နၤ, အခိၣ်သၣ်ခံကဲလၢထီၣ်ဒီးတလီၤဂာ်ပှၤကူပှၤကညီဒုး ယဟ့ၣ်အီၤလၢယဖိမုၣ်ကဲဒံးဘၣ်နၤ, ဖိမုၣ်တဒါကဲဒံးဘၣ်နၤ. စးလီၤဖဲန့ၣ်ဘျီန့ၣ်နီၤ, တုၤမ့ၢ်လၢတဲဝဲဒၣ်ကစၢ်စီၤပၤတဂၤအံၤနီၤ, အဖိမုၣ်တဒါန့ၣ် သ့ၣ်ညါဝဲဒၣ်လၢ ကၠီဖိၣ်ဃဲန့ၣ် လဲၤဒုးတၢ် လဲၤဒုးကၠီၤအခူအဝ့ၢ် လဲၤဒုးကၠီၤတၢ် ဒုးပှၤညီနၢၤ ဟဲက့ၤကၠီပျးဒီးကစၢ်စီၤပၤဒီးကစၢ်စီၤပၤအဖိခွါသ့ၣ်တဖၣ်အဃိန့ၣ်န့ၣ်နီၤ, ဘၣ်ဃးလၢတဲဝဲဒၣ်ကစၢ်စီၤပၤအဖိမုၣ်တဒါန့ၣ်နီၤ ပှၤအဝဲဒၣ်န့ၣ်ဒုးန့ၣ် ကွၢ်ထီၣ်အပၢ်မဲာ်တဲဝဲဒၣ်ဒ်အံၤနၤ, ပၢ်ဧၢနီၤ, တုၤမ့ၢ်နအၢၣ်လီၤပှၤကညီန့ၣ်နီၤ နမ့ၢ်တတီဒီးပှၤကညီဘၣ်န့ၣ် ပှၤမ့ၢ်ဟဲမၤအၢမၤသီက့ၤနၤန့ၣ်နီၤ နကဘၣ်တူၢ်ဘၣ်လီၤ. ဒီးအဝဲန့ၣ်အၢၣ်လီၤတ့ၢ်နၤန့ၣ်နီၤ နအၢၣ်လီၤတ့ၢ်အီၤအဃိန့ၣ်နီၤ နတဘၣ်မၤအၢမၤသီဘၣ်. ပှၤကအံၤတကလုာ်န့ၣ် ကဲပှၤသူၣ်ဂ့ၤသးဝါ ကဲပှၤသူၣ်ပာ်ပှီၤပာ်, နတဘၣ်မၤဆူးမၤဆါအီၤ နတၢ်အၢၣ်လီၤဒီးနကစၢ်န့ၣ် နကဘၣ်တီဒီးအီၤ. နမ့ၢ်တတီဒီးဘၣ်န့ၣ်နီၤ မ့ၢ်မၤဆူးမၤဆါဘၣ်ဖုးနၤမ့ၢ်ဂ့ၤဒီး နဟံၣ်ဖိဃီဖိမ့ၢ်ဂ့ၤဒီး နခူနဝ့ၢ်မ့ၢ်ဂ့ၤန့ၣ် ခဲကနံၣ်န့ၣ် ကကဲတၢ်ကီတၢ်ခဲလၢနဂီၢ်နၤ. ဖဲန့ၣ်ကစၢ်စီၤပၤနာ်က့ဒုးတခဲဘၣ်နၤ. ဖဲန့ၣ်ဘျီန့ၣ်နီၤ ကွၢ်လီၤဖိမုၣ်မဲာ်တဲဒၣ်နီၤ, ဖိမုၣ်တဒါဧၢ နဘၣ်တဲဒၣ်ဒ်ရ့ပာ်တဲ, ပၢ်တလီၤအဲၣ်ဒိးလီၤကီညီလၢ တအဲၣ်ဒိးညီနီတစဲးဘၣ်နၤ ဘၣ်ဃးလၢ ဖိၣ်ဃဲအခိၣ်ကဲထီၣ်တဂၤအံၤဒုးန့ၣ် ပှၤပၢ်တအဲၣ်ဒိးလီၤကီညီနီတစဲးဘၣ်နၤ မ့ၢ်ပှၤတဂၤအံၤဒုးခွံတလၢ်လီၤနၤ. မ့ၢ်အိၣ်ဘၣ်လၢပၢ်ခူပၢ်ဝ့ၢ်ဒုး ပၢ်မဲာ်ဆှးလၢာ်လီၤအဃိန့ၣ်န့ၣ် ပှၤဘၣ်ဃးလၢတဲဝဲကစီၤပၤဖိမုၣ်တဒါန့ၣ်ဒုး ဆ့ၣ်နီၤဟီၣ်ဝဲဒၣ်လၢအပၢ်မဲာ်ညါလီၤနီၤ ဖဲန့ၣ်န့ၣ်. ဘၣ်ဃးကၠီဖိၣ်ဃဲန့ၣ်နီၤ တုၤမ့ၢ်လၢကစၢ်စီၤပၤမၢအက့ၤဘျီန့ၣ်နီၤ အဝဲဒၣ်န့ၣ်ဒုးတပိၢ်အါတဲအါတၢ်ဘၣ်နၤ. တုၤမ့ၢ်တဲဃာ်ဝဲဒၣ်ကစၢ်စီၤပၤဝံၤလံဒီး အဝဲဒၣ်န့ၣ် နမ့ၢ်တဟ့ၣ်ယၤနဖိမုၣ်ဘၣ်ဒုးန့ၣ်နီၤ အဝဲဒုး နထံနကီၢ်ဒုးတၢ်ကီတၢ်ခဲတၢ်ကိၢ်တၢ်ဂီၤမ့ၢ်ကဲထီၣ်သးနာ်က့န့ၣ်နီၤ သးတဟံးမူဒါဘၣ်နီၤ အဝဲန့ၣ်ဒုးန့ၣ် ပှၤ ကၠီဖိၣ်ဃဲန့ၣ်ဒုး အဝဲဒုး ဒ်သိးကစီၤပၤတဟ့ၣ်လီၤလၢအဖိမုၣ်ဘၣ်ဘျီဒီး အဝဲန့ၣ်က့ၤကဒါန့ၣ် က့ၤကဒါဆူအဖံအိၣ်တၢ်လီၢ်န့ၣ် က့ၤတုၤလၢအဖံအိၣ်တၢ်လီၢ်ဘျီန့ၣ်နီၤ တဲဘၣ်ဖံဒ်နၤ, ကစၢ်စီၤပၤတဂၤဒုးလံတက့ၢ် ဖံဧၢနၤ, ဒီးတဟ့ၣ်ယၤဝဲဒၣ်လၢအဖိမုၣ်တဒါဘၣ်ဒီး တဟ့ၣ်ယၤဘၣ်ဃးလီၤ ယလဲၤဒုးကၠီၤဒၣ်န့ၣ်နီၤ, ယလဲၤဒုးအီၤကစီၤပၤခံဝ့ၢ်နၤ, ကစီၤပၤခံဝ့ၢ်န့ၣ်နီၤ, ဟဲဒုးဖှိၣ်အီၤန့ၣ်နီၤ ယဘၣ်လဲၤဒုးယၤတဂၤလီၤအဃိန့ၣ်န့ၣ် ယလဲၤဒုးဒၣ်ဒီးယခ့ယပှၤသ့ၣ်တဖၣ်န့ၣ်လီၤနီၤ. ဘၣ်ဃးလၢကစၢ်စီၤပၤတဂၤအံၤ အထံဖိကီၢ်ဖိအခ့အပှၤဘၣ်ဃးလၢအပျဲၢ်ဖိပျဲၢ်လံၤတဂၤန့ၣ် တလဲၤနီတဂၤဘၣ် ယတမၢလဲၤနီတဂၤဘၣ်, ယလဲၤဒုးန့ၢ်အီၤခဲလၢာ်လီၤအဃိန့ၣ်န့ၣ်နီၤ တဟ့ၣ်ယၤဒံးအဖိမုၣ်ဒံးဘၣ်နၤ. တဟ့ၣ်ယၤဒီးအဖိမုၣ်တဒါဒံးဘၣ်နၤ အဃိန့ၣ်ဒုးန့ၣ်နီၤ ပှၤဖံဧၢ, ယဲဒၣ်အံၤဒုး ခဲကၢယံာ်ထီၣ်ယံာ်ထီၣ်န့ၣ်နီၤ ယကသူၣ်ဒိၣ်ယကသးကဖျိးထီၣ်ဘၣ်ဖုးခဲကၢဒီး တၢ်အံၤတဂ့ၤဝဲဒၣ်လၢပှၤသ့ၣ်တဖၣ်န့ၣ်အဂီၢ်ဘၣ်နၤ. ပှၤကၠီဖိၣ်ဃဲအဖံဒုးကတၢၢ်ထီၣ်ယဲၢ်လၢန့ၣ် လၢကျီလၢကျါန့ၣ်ဒုး ကစၢ်စီၤပၤတဂၤတဘၢဘၢန့ၣ် ဟီကစၢ်စီၤပၤတဂၤ ဆိကမိၣ်ဆံးလၢယလံၤခွါတဘၢဘၢန့ၣ်ဧါနၤ. ပှၤဖံသးပှၢ်န့ၣ်နီၤ ပှၤကၠီဖိၣ်ဃဲအဖံန့ၣ် ကတၢၢ်ထီၣ်လံလၢကျီလၢကျါန့ၣ် ကၠီဖိၣ်ဃဲအဖံန့ၣ် ကွၢ်ထီၣ်အဝဲအလံၤခွါမဲာ်တဲဝဲ ပှၤ လံၤခွါဧၢ, ဘၣ်ကိၢ်ဘၣ်ဂီၤဒီး ဖံကလဲၤဃးထုးဒ်ကစီၤပၤတဂၤတဘၢဘၢန့ၣ်ဧါနၤ. ပှၤကတိၢ်ကီၢ်ဒီးနဖံနၤ. ကၠီဖိၣ်ဃဲန့ၣ် ကွၢ်ထီၣ်ဖံမဲာ်တဲဖံဧၢနၤ, တဘၣ်လဲၤရ့ၣ် နဲနသူၣ်ပှၢ်သးပှၢ်လံ. ခဲကၢနမ့ၢ်လဲၤန့ၣ် ပှၤကမၤဆူးမၤဆါဒီးပှၤကမၤသံဘၣ်ဖုးနၤနၤ. ကၠီဖိၣ်ဃဲအဖံတဲဝဲဒၣ် မ့ၢ်ကၢ်န့ၣ်လံၤခွါဧၢ, ဖံတလဲၤစိာ်ဘၣ် နမ့ၢ်တဲယဖံယၤန့ၣ်န့ၣ်. ဖဲလီၤကၠီဖိၣ်ဃဲန့ၣ် ကွၢ်လီၤအဖံမဲာ်တဲဝဲဖံဧၢနၤ, ဘၣ်ကိၢ်ဘၣ်ဂီၤရ့ၣ်နၤ. ကစၢ်စီၤပၤဝဲန့ၣ်နီၤ ကဘၣ်တိၢ်ကီၢ်ဝဲဒၣ်ဒီးယၤလီၤတံၢ်လီၤ မ့ၢ်ဝဲဒ်န့ၣ်. ဖဲန့ၣ်ဘျီနီၤ ဘၣ်ဃးလၢတဲဝဲဒၣ်ကၠီဖီၣ်ဃဲ တုၤမ့ၢ်လၢတဲဘၣ်အဖံလၢကစၢ်စီၤပၤတၢ်န့ၣ်နီၤ ပဘၣ်တိၢ်ကီၢ်ဒီးသးဘျီန့ၣ်နီၤ. ကၠီဖီၣ်ဃဲအဖံဒုးလၢအသးပူၤဒုးနံၤထီၣ်မိၢ်လံၤမိၢ်လံၤဒုး ပှၤအံၤဒုး ယလံၤခွါအံၤဒုးကလဲၤဂဲၤဒ်လဲၣ်နၤ အဲၣ်ဒိးသ့ၣ်ညါက့ၤ. ဖဲနီၤ ကၠီဖီၣ်ဃဲန့ၣ်နီၤ ဒ်အဝဲန့ၣ်နီၤ အခ့အပှၤအါနၤ ပှၢ်ကစၢ်ဒီးအိၣ်မတၤဒီး အကစၢ်ဒီးအိၣ်ဝဲနၤ. ကၠီဖီၣ်ဃဲန့ၣ်နီၤ ပှၤမၢဒၣ်ဘၣ်ဃးလၢပှၢ်ကစၢ်န့ၣ်နီၤ လဲၤဒီးအခ့အပှၤန့ၣ် ဝၢ်လီၤတဲဝဲဒၣ်ဘၣ်ဃးလၢကွဲယၤကနဲယၤတဝဲ ဘၣ်ဃးလၢဖျၢၣ်အဒၢယွၤသ့ၣ်ညါဘၣ် ကိးထီၣ်နခ့နပှၤခဲလၢာ် မၢလဲၤလီၤအ့ၣ်ဝဲဒၣ်ကစၢ်စီၤပၤဟံၣ်ဖိဃီဖိတဒူၣ်န့ၣ်န့ၣ်ဒီး အခ့အပှၤဒီဝ့ၢ်န့ၣ်န့ၣ် လိၣ်အ့ၣ်သံနီတဂၤဘၣ်နၤ အ့ၣ်တုၤလၢအ့ၣ်ဆိးအ့ၣ်ဆါန့ၣ်ဘၣ်လီၤနၤ. တုၤမ့ၢ်လၢကၠီဖီၣ်ဃဲန့ၣ် ဖျဲလီၤဝဲဒၣ်အပှၢ်ကစၢ်န့ၣ် ပှၢ်ကစၢ်ဒူၣ်န့ၣ် အဖုလီၤဒီးဖှဲးနၤ တဲဝဲဒၣ်ဒီးအခ့အပှၤဘၣ်ဃးလၢ ဆၣ်ဖိကီၢ်ဖိမ့ၢ်တဲလၢအဝဲဒၣ်ဒၢယွၤဖျၢၣ်အကနဲအကွဲထီၣ်န့ၣ်န့ၣ် နကွၢ်ဖးညါန့ၣ် အသူဖးတကဲမူခိၣ်စူၤန့ၣ် နကွၢ်န့ၣ် လၢညါတကဒိၣ်တကဒိၣ်န့ၣ် တပျၢ်ဖိဖဲန့ၣ်န့ၣ်နီၤ ဝၢ်လီၤအ့ၣ်တပျုာ်တၢ်လၢ ကစၢ်စီၤပၤခူဝ့ၢ်ပူၤန့ၣ်န့ၣ် ကစၢ်စီၤပၤနၤဒုးန့ၣ် ကၠီၣ်ထံသးနၤ ပှၤမဲာ်ညိးခိၣ်ညိးနၢ်ညိးဘၣ်ညါန့ၣ်န့ၣ် ပှၤထံဖိကီၢ်ဖိဒီတဝ့ၢ်န့ၣ်န့ၣ် ဟီၣ်ကိးပသူ ပှၤဒူဖိသဝီဖိ ပှၤထံဖိကီၢ်ဖိသ့ၣ်တဖၣ်န့ၣ်ဒီး ပှၤကိးညါဝ့ၤဝ့ၤဝါဝါကိးကတၢၢ်နၤဧၢ တဲဝဲဒၣ် ကနဲအကွဲအ့ၣ်တၢ်န့ၣ် တမ့ၢ်အ့ၣ်တၢ်ဝံၤဒီးလီၤမၢ်မ့ၢ်နၤ အ့ၣ်လဲၤလိာ်တဝဲ အ့ၣ်တပှၢ်တၢၢ်န့ၣ်နီၤ ပှၤဆံၣ်ဆါ ပှၤအ့ၣ်ဆါလီၤလၢဝဲဒၣ်ကွဲဖိကနဲဖိလၢာ်တဝဲဖဲန့ၣ်န့ၣ် ပှၤကစၢ်စီၤပၤဒုးဆိကမိၣ်လၢသးဒုးန့ၣ် ပှၤဘၣ်ဃးလၢဖိၣ်ဃဲတဂၤအံၤလီၤတံၢ်ယၤသ့ တၢ်အံၤဒုး ဆိကမိၣ်ဒုးဖိၣ်ဃဲတဂၤအံၤလီၤတံၢ်လံတဲဝဲဒၣ် ဘၣ်ဃးလၢကစၢ်စီၤပၤန့ၣ်နီၤ အဖိမုၣ်ကိးဂၤဒဲးအကျါန့ၣ်နီၤ ပှၤကွဲအကနဲအ့ၣ်ကိးဒံနီၢ်ဂၤဒဲးလီၤ လီၤဆီဒၣ်တၢ်လၢအဖိမုၣ်တဒါတဂၤလီၤနၤ တၢ်တအ့ၣ်အီၤ တၢ်တမၤဆိး တၢ်တမၤဆါနီတမံၤဘၣ်နၤ ဝ့ၢ် ကစၢ်စီၤပၤဒုးတူၢ်တကဲတူၢ်တကီလၢနၤ မၢဒၣ်ခ့အပှၤန့ၣ် တဲဝဲဒၣ် လဲၤကိးန့ၢ်သးလၢကၠီဖီၣ်ဃဲတဂၤန့ၣ် တဲဝဲ လဲၤကိးန့ၢ်သးဒီးအဖံန့ၣ် မၢဟဲလီၤဆူယအိၣ်န့ၣ်နၤ ယကဟ့ၣ်လီၤဒီးယဖိမုၣ်တဘျီဃီလီၤ ယဖိမုၣ်တဒါတဘျီဃီလီၤ နၤတၢ်တဘျီညါအံၤဒုးန့ၣ် ပှၤစးထီၣ်ဖဲန့ၣ်ဘျီန့ၣ်နီၤ ပှၤကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဝါထီၣ်ဝဲဒၣ်ဆူ ကၠီဖီၣ်ဃဲအိၣ်ဒီးအဖံအိၣ်လီၤန့ၣ်နီၤ ပှၤကၠီဖီၣ်ဃဲဒီးအဖံဟဲလီၤလံ တဲဝဲဒၣ် တုၤမ့ၢ်လၢကၠီဖီၣ်ဃဲဟဲလီၤတုၤဝဲဒၣ်ဆူ ကစီၤပၤဝ့ၢ်အနူၢ်ပူၤစီၤပူၤလၢအတၢ်လီၢ်တၢ်ကျဲဘျီန့ၣ်နီၤ ပှၤကစၢ်စီၤပၤကိးထီၣ်လံနၤ ဒီးဟဲထီၣ် တဲဝဲဒၣ် ဖိၣ်ဃဲဧၢ ဟဲထီၣ်ဒီးနဖံန့ၣ် ဒီးယကဟ့ၣ်လီၤနၤယဖိမုၣ်တဘျီဃီလီၤ တၢ်တဘျီညါန့ၣ် ယကဟ့ၣ်လီၤနၤယဖိမုၣ်တဒါန့ၣ် ပှၤကစၢ်စီၤပၤန့ၣ်နီၤ ပှၤတုၤမ့ၢ်ဖဲန့ၣ်ဘျီန့ၣ် အိၣ်ကွၢ်လီၤဝဲဒၣ်ဖိမုၣ်တဒါမ့ၢ်ဒီး ဖိမုၣ်တဒါဧၢ လဲၤဃီၤဆူကၠီဖီၣ်ဃဲန့ၣ်အိၣ်န့ၣ် လဲၤဃီၤဘီလဲၤဃီၤဘီနၤ ပှၤပာ်ဟ့ၣ်တၢ်ပျဲဆူသုအိၣ်လံ နာ်က့န့ၣ်နီၤ တုၤမ့မ့ၢ်တမံၤဂ့ၤတမံၤဂ့ၤနာ်က့န့ၣ်နီၤ ပၢ်နာ်က့ဒ်အဲၣ်ဒိးဖျီသုလၢဂ့ၤ ဖျီသုလၢဝါလီၤအဃိန့ၣ်န့ၣ် ဒီးလဲၤပိာ်ဘၣ်ကစၢၤအခံန့ၣ် တကၠိတလီၢ်န့ၣ် ဒီးဟဲက့ၤဖျီက့ၤသးမူနီၢ် ပၢ်ကဖျီက့ၤသုမူနီၢ်နၤ ပှၤတကၠိဖိလၢတဲဝဲဒၣ် ကစီၤပၤဟ့ၣ်လီၤဝဲဒၣ်ဖိမုၣ်တဒါဆူကၠီဖီၣ်ဃဲတဂၤန့ၣ် အိၣ်ဝံၤဒၣ်ရဲၣ်န့ၣ်နီၤ ဘၣ်ဃးလၢတဲဝဲဒၣ် ကနဲအကွဲအဖျၢၣ်အဒၢတယူၤအမ့ၢ်မတၤဒုအကျါန့ၣ် က့ၤလီၤမၢ်လၢကၠီ တဲဝဲဒၣ် ကစၢ်စီၤပၤမဲာ်သၣ်မ့ၢ်ဂ့ၤ တဲဝဲဒၣ် အဖိမုၣ်ကျါန့ၣ် မဲာ်သၣ်န့ၣ်နီၤ ညိးတ့ၢ်တၢ်ထးခိၣ်ဘၣ်ညါန့ၣ် ညိးဒီးဖိလိၤ ကိးဒံနီၢ်ဒီး ပျဲၢ်ဘီၣ်သ့ၣ်တဖၣ်န့ၣ် တဲဝဲဒၣ် လၢကွဲကနဲတအ့ၣ်ဘၣ်ဘၣ်န့ၣ် အိၣ်ဝဲဒၣ်ဖဲကစီၤပၤဖိမုၣ်တဒါတဂၤလီၤဖဲန့ၣ်န့ၣ် ပှၤကၠီဖီၣ်ဃဲနၤအံၤဒီး ကွၢ်လီၤဝဲဒၣ်ကစၢ်စီၤပၤဖိမုၣ်တဒါမဲာ်တဲဝဲဒၣ်ဒ်နၤ နအဲၣ်ယၤကဲဧါနၤနီၤ နကဲကစၢ်စီၤပၤဖိမုၣ်အဃိန့ၣ်နီၤ နပီၢ်ယခံကမုာ်ဧါနီၤ ယဲဒၣ်ဒုးယအိၣ်လၢကစၢၢ်ခံကလိကျါဒီးတၢ်လီၢ်တၢ်ကျဲဒုး တကပြုၢ်တကပြီၤဒ်သိးနပၢ်အလီၢ်အကျဲအတၢ်လီၢ်တၢ်ကျဲအနူၢ်ပူၤစီၤပူၤဘၣ်အဃိန့ၣ် နပီၢ်ယခံကမုာ်ဧါ နပီၢ်ယခံကကဲဧါနၤ ဒီးမ့မ့ၢ်လၢတဲဝဲဒၣ်ကစၢ်စီၤပၤဖိမုၣ်တဒါန့ၣ်နီၤ ကွၢ်ထီၣ်ဝဲဒၣ်ကၠီဖီၣ်ဃဲလၢအခိၣ်သၣ်ဃံကဲထီၣ်တၢ်န့ၣ် မ့ၢ်တဲဝဲဒၣ်ဒ်နၤ ဘၣ်နီတမံၤဘၣ် ကၠီ ဒ်သိးယပၢ်အၢၣ်လီၤတ့ၢ်နၤအသိးန့ၣ်နီၤ ယၤအံၤန့ၣ် ယတကွၢ်တၢ်ထူးတၢ်တီၤ ယတကွၢ်တၢ်ကပြုၢ်တၢ်ကပြီၤ ယတကွၢ်တၢ်လၢတၢ်ကဝဲၤဂၤနီတမံၤဘၣ်. နအဲၣ်ယၤဒီးနမ့ၢ်လုၢ်အီၣ်ယၤန့ၣ်နီၤ ယမ့ၢ်မူန့ၣ် ယအိၣ်ကဲလီၤ တဘၣ်နီတမံၤဘၣ်နၤ. ပှၢ်ဖဲန့ၣ်မ့ၢ်နီၤ ကစၢ်စီၤပၤန့ၣ်ဒုးလၢသးပူၤဒုးသူၣ်တမုာ်သးတမုာ်ဘၣ်နာ်က့ဒီး ဘၣ်ဟ့ၣ်လီၤန့ၢ်ဆူၣ်အဖိမုၣ်တဂၤန့ၣ်လီၤနၤ. တုၤမ့ၢ်လၢဟ့ၣ်လီၤဝဲဒၣ်ဖိမုၣ်တဂၤန့ၣ် ဆူကၠီဖီၣ်ဃဲအစုပူၤလီၤနီၤ ကၠီဖီၣ်ဃဲန့ၣ် ကွဲထီၣ်ဝဲဒၣ်ကစၢ်စီၤပၤဖိမုၣ်တဒါန့ၣ်ဒီးဖံန့ၣ်က့ၤဝဲဒၣ်နၤ. ဒီးဖံသးပှၢ်ဖံဒိကူန့ၣ် က့ၤတီၤကျီၤတီၤကျီၤဒီးနီၣ်ထိးဘိတဘိန့ၣ် ထီၣ်ငဲထီၣ်ငဲထဲန့ၣ်ထဲန့ၣ်က့ၤဝဲဒၣ်တုၤလၢ တဲဝဲဒၣ်လၢခူလၢပှၢ်ပူၤလီၤ ဖဲန့ၣ်ဘျီန့ၣ်. တုၤမ့ၢ်လၢက့ၤတုၤလၢပှၢ်ပူၤလီၤန့ၣ်နီၤ ပှၢ်ကစၢ်စီၤပၤဖိမုၣ်တဒါန့ၣ်နီၤ ပှၢ်တုၤမ့ၢ်လၢလဲၤထံၣ်ထီၣ်ဝဲဒၣ်လၢကၠီဖီၣ်ဃဲအဖံ ဒီးကၠီဖီၣ်ဃဲအဟံၣ်ဖျၢၣ်န့ၣ်ဘျီန့ၣ်နီၤ ပှၢ်သူၣ်ခုသးခုဒိၣ်မးနီၤ ထံဆှံမဲာ်ဘီ တဲဝဲတၢ်လီၢ်တတီၤန့ၣ်န့ၣ် ပှၢ်နကွၢ်လံနတၢ်ပၢၤ နကွၢ်လံနတၢ်ပၢၤ ဒီးနကွၢ်လံနကစၢၢ် နကွၢ်လံနကစၢၢ်လီၤနၤ. ပှၢ်စးထီၣ်မ့ၢ်လီၤနီၤ ဘၣ်ဃးလၢကစီၤပၤဖိမုၣ်တဒါန့ၣ် လဲၤအိၣ်ဝဲဒၣ်ဒီး တဲဝဲဒၣ် ကၠီဖီၣ်ဃဲဒီးဖံဖဲန့ၣ်လီၤနီၤ. ဒီးဘၣ်တနၤနီၤ ကၠီဖီၣ်ဃဲန့ၣ် ကွၢ်လီၤဝဲဒၣ်ဖံမဲာ်ဒီးဝဲဒၣ်ဒီးကစီၤပၤဖိမုၣ်တဒါမဲာ်တဲဝဲဒၣ်ဒ်နၤ ဖံဧၢနီၤ နဲဒၣ်ဒီးနလံၤမုၣ်န့ၣ်န့ၣ် အိၣ်ပာ်စၢၤဂ့ၤဝါဝါနီၤ. ဘၣ်ဃးလၢလံၤဖိဒီး တအဲၣ်ဒိးထီဘိဖီၣ်ဘိဒံးဝဲဒၣ်လၢနလံၤမုၣ်ဒံးဘၣ် ဘၣ်မနုၤအဃိလဲၣ်န့ၣ်နီၤ. ဘၣ်ဃးလၢနလံၤခွါအံၤနီၤ တၢ်ရဲၣ်တၢ်ကျဲၤ တၢ်တီတၢ်ရဲၣ်တၢ်ကျဲၤတလၢပှဲၤဒံးဘၣ်အဃိန့ၣ်နီၤ, အဝဲန့ၣ်လံၤခွါတထီၣ်ဘိဖီၣ်ဘိဒံးဘၣ်နီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢကၠီဖိၣ်ဃဲန့ၣ် တၢ်တနၤန့ၣ်န့ၣ်, ဒီးနကွၢ်တၢ်လီၢ်တၢ်ကျဲန့ၣ်နၤ ပှၢ်ဒၣ်န့ၣ်န့ၣ် ပှၢ်နၤ, သ့ၣ်ပှၢ်ဖးယီၤပှၢ်ဖးလဲၢ်နၤ, နာ်က့န့ၣ်နီၤ ကၠီဖိၣ်ဃဲနီၤ ကွၢ်တၢ်လီၢ်တတီၤဒုးပၢနၤ, မ့ၢ်သူၣ်ထီၣ်ခူမ့ၢ်သူၣ်ထီၣ်ဝ့ၢ်ဒုးန့ၣ် ကလဲၤဝဲဒၣ်လီၤ. တၢ်လီၢ်တတီၤထံဂ့ၤနိဂ့ၤ တၢ်လီၢ်ဒီးဂ့ၤနၤ တၢ်လီၢ်ဒီးပၢ နကွၢ်လံန့ၣ်ဒီးကစၢၢ်ကလိ နကွၢ်လၢန့ၣ်ဒီးကစၢၢ်ကလိ တၢ်လီၢ်တတီၤဒုး မ့ၢ်သူၣ်ထီၣ်ဝ့ၢ်ဖိဖဲတဝ့ၢ်ဒုးကဂ့ၤနၤ. ဖဲဘျီန့ၣ်နီၤ ကၠီဖိၣ်ဃဲဆိကမိၣ်လၢသးဝဲန့ၣ်ဝံၤန့ၣ် မုၢ်နၤခီန့ၣ်နီၤ ကၠီဖိၣ်ဃဲန့ၣ်မံတန့ၢ်ဘၣ်, ပှၤလၢကပီၤခရၢၣ်နၤတၢ်နၤအံၤဒုး, ကၠီဖိၣ်ဃဲကွၢ်လီၤဝဲဒၣ်ဖံမဲဒီးအဝဲဒၣ်ဘၣ်ဃးလၢကၠီပာ်ဖိမုၣ်တဒါမဲတဲဝဲဒၣ်ဒ်အံၤနၤ, အဝဲဒၣ်အိၣ်လၢဟံၣ်အီၤနီၤ အဝဲဒၣ်ယတၢ်လဲၤအိၣ်တစဲး ဒ်သိးလၢ ယအဲၣ်ဒိးလဲၤထံၣ်လိာ်သးဒီးယခ့ယပှၤတစဲးဖိနၤ, ဝ့ၢ်ကၠီပာ်ဖိမုၣ်တဒါန့ၣ်ဆိကမိၣ်ဒၣ်ရဲၣ်နၤ, ဝ့ၢ်ဒီးကလဲၣ်နၤ ပှၤတဂၤကလဲၤထံၣ်လိာ်သးဒီးခ့ယပှၤဒီးကလဲၤမုၢ်ခံမုၢ်နၤလံဒီး ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် တုၤမ့ၢ်လၢတဲဘၣ်ဖံဒီးဝဲဒၣ်ဒီး အဝဲကၠီပာ်ဖိမုၣ်တဒါယါန့ၣ်ဝံၤဘျီနီၤ ပှၤကၠီဖိၣ်ဃဲန့ၣ် ဖုလီၤကၠီဝံၤနၤ, ဝၢ်လီၤလီၤန့ၣ်နီၤ ကိးဖှိၣ်ဝဲဒၣ်ခ့ယပှၤသ့ၣ်တဖၣ်န့ၣ် ဒီဒူၣ်ဒီးဝဲဒၣ်မုၢ်ဃါမုၢ်ဧါ မုၢ်ဃါခွါ, ဘၣ်ဃးလၢထံကစၢ်ကီၢ်ကစၢ်ဒီဒူၣ်ဒီထၢဘျီန့ၣ်နီၤ ကၠီဖိၣ်ဃဲတဲဝဲဒၣ်ဒ်အံၤနၤ, ယလိၣ်ဘၣ်ခူယလိၣ်ဘၣ်ဝ့ၢ်တဖျၢၣ်နီၤ ဖဲန့ၣ် ယအဲၣ်ဒိးတ့ထီၣ်ယဝ့ၢ်ဒၣ်ဖဲကစၢၢ်ခံကလိကျါတၢ်လီၢ်ဝ့ၢ်ဖဲတဖျၢၣ်နီၤ, အဃိန့ၣ်န့ၣ် ဒီးခဲမုၢ်ဆ့ၣ်ဧါ ခဲတဆ့ၣ်ဧါတခီခီန့ၣ်နီၤ ပကတ့ထီၣ်ပခူ ပကတ့ထီၣ်ပဝ့ၢ်ဖဲလီၤနၤ ဒ်အမ့ၢ်ဝဲဒၣ်ဖိၣ်ဃဲနီၤ ကဲပှၤသူပှၤပိၤအသိးန့ၣ်နီၤ ပှၤပှၤန့ၣ်ကဲပှၤသူပှၤပိၤလဲၤလဲၤလီၤအဃိန့ၣ်န့ၣ်, ဘၣ်ဒီးအသီတနၤ ဘၣ်လၢတဲဝဲဒၣ်လါခံမုၢ်ခံဆွံတနၤန့ၣ်နီၤ, ပှၤကၠီဖိၣ်ဃဲန့ၣ် တဲဘၣ်ဖံမုၢ်ဂ့ၤဒီး တဲဘၣ်ဝဲဒၣ်ဒီး တဲဝဲကၠီပာ်ဖိမုၣ်တဒါမဲတဲဝဲဒၣ်ဒ်အံၤနၤ, တဲဝဲဒၣ်ဒ်အံၤနၤ, အါ ဖံဧၢနီၤ တၢ်နၤအံၤ တၢ်မသီၣ်မသဲနာ်က့သ့ၣ်န့ၣ်နီၤ သုတဘၣ်လဲၤကွၢ်ကၠူၣ်တၢ်နီတမံၤတဂ့ၤ ဘံၣ်သုမဲာ်တုၤလၢမုၢ်ဝါန့ၣ် အါ ကၠီဖိၣ်ဃဲနီၤ တုၤမ့ၢ်တဲဘၣ်ဖံယါန့ၣ်ဝံၤဘျီန့ၣ်နီၤ, ပှၤအဖံနာ်က့ဒုးန့ၣ် ဘံၣ်မဲလီၤ ဘၣ်ဃးလၢကၠီပာ်ဖိမုၣ်တဒါန့ၣ် အဘံၣ်မဲလီၤနၤ, ဘၣ်ဃးလၢကၠီဖိၣ်ဃဲန့ၣ်နီၤ ဒီးအခ့ဒီးပှၤသ့ၣ်တဖၣ်န့ၣ်နီၤ ကွၢ်ဘၣ်ညါန့ၣ် ပှၤသူပှၤပိၤလဲၤလဲၤနၤ, တ့ထီၣ်ဟံၣ်တ့ထီၣ်ဃီ တ့ထီၣ်တၢ်လီၢ်တၢ်ကျဲဘၣ်ညါန့ၣ် တဲဝဲဒၣ်ပှၤ နကွၢ် ဟံၣ်အမတၤဒုးအတၢ်လီၢ်တၢ်ကျဲလၢဂ့ၤလဲၤလဲၤလီၤနၤ နကွၢ်တလီၤဆီမ့ၢ်တဲဝဲဒၣ် ဂ့ၤဒိၣ်န့ၢ်ဒံးကစီၤပၤခူအဝ့ၢ်သ့ၣ်တဖၣ်န့ၣ်ဒံးနီၤ, ဘၣ်ဃးလၢခူဟံၣ်ဃီသ့ၣ်တဖၣ်န့ၣ် အါဒိၣ်မးနၤ, ဒီးဖဲန့ၣ်န့ၣ်နီၤ, တုၤမ့ၢ်လၢမုၢ်ဆ့ၣ်ထီၣ်သီနံၤဘျီန့ၣ်နီၤ, ပှၤကၠီဖိၣ်ဃဲကွၢ်လီၤဝဲဒၣ် ဘၣ်ဃးလၢအဖံမုၣ်ဂ့ၤဒီး ကစီၤပၤဖိမုၣ်မဲန့ၣ် တဲဝဲဒၣ်ဒ်နီၤ, ဖံဧၢ, တဘျီညါသုအိးထီၣ်သုမဲန့ၢ်လံနၤဒ့မုၣ်, အါ ကွၢ်လီၤကွၢ်ဒံးဖဲန့ၣ်, ဝဲ တဲဝဲဒၣ်ဖဲန့ၣ်နီၤ နကွၢ်လီၤဘၣ်ညါန့ၣ် ဟံၣ်ဖးညါပှၤတ့ထီၣ်ညါတဖျၢၣ်ဂ့ၤ တဖျၢၣ်ဂ့ၤ, ဒီးတဲဝဲဒၣ်ခ့ပူၤပှၢ်ပူၤတၢ်လီၢ်တတီၤန့ၣ် တၢ်ပျီသံလ့ၤဂီၤလၢာ်သ့ၣ်ဖူဖးဒိၣ်ဝၣ်ဖူဖးဒိၣ်ကါလၢာ်ကၠီတဲဝဲဒၣ်, ပှၤစၢၤဖိညါတပူၤတပူၤ ပှၤတ့ထီၣ်ဟံၣ်ပှၤတ့ထီၣ်ဃီဖးညါန့ၣ် တနၤဃီန့ၣ်နီၤ, ပှၤတၢ်သူတၢ်ပှဲၤမ့ၢ်ဧါ, တၢ်သူတၢ်ပှဲၤလၢညါကဒု ကန့ၢ်ကဲဃဲၤအသးနီၤ ဒီးတဲဝဲဒၣ် ပှၤတ့ထီၣ်ဟံၣ်ပှၤတ့ထီၣ်ဃီတၢ်လီၢ်တၢ်ကျဲဒီးန့ၣ် တၢ်လီၢ်တၢ်ကျဲဒီးန့ၣ် ဂ့ၤဒိၣ်မးလီၤနၤ. ဖဲန့ၣ်ဒီးကစီၤပၤဖိမုၣ်တဒါဒ်န့ၣ် တဲဝဲဒၣ်တုၤမ့ၢ်လၢထံၣ်ထီၣ်ဝဲဒၣ် ကၠီဖိၣ်ဃဲလၢအခိၣ်ကဲထီၣ်တ့ထီၣ်ခူတ့ထီၣ်ဝ့ၢ်ဖဲတၢ်လီၢ်တတီၤန့ၣ်ဝံၤဘျီန့ၣ်နီၤ, ကစီၤပၤဖိမုၣ်တဒါဒ်န့ၣ် ပှၤဆ့ၣ်နီၤဒၣ်ရဲၣ်န့ၣ်နီၤ, ပှၤလဲၤစံၣ်ဖီၣ်ဝဲဒၣ်လၢ တဲဝဲဒၣ်ကၠီဖိၣ်ဃဲအခီၣ်ဒ့န့ၣ်နီၤ, နၢမူဝဲဒၣ်လၢကၠီဖိၣ်ဃဲအခီၣ်နီၤ, ပှၤတနၢမူလၢအစုအခီၣ်ဒံးဘၣ်န့ၣ် တနၢမူလၢအစုလၢအမဲာ်ဘၣ်, နၢမူဆိလၢကၠီဖိၣ်ဃဲအခီၣ်လီၤနၤ တဲဝဲ. ဖဲလီၤန့ၣ်နီၤ ကၠီဖိၣ်ဃဲကွၢ်လီၤဝဲဒၣ်ကစီၤပၤဖိမုၣ်တဒါမဲာ်တဲဝဲဒၣ်ဒ့မုၣ်, ဟဲထီၣ်လံ ဂဲၤဆၢထၢၣ်နၤ. ဖဲန့ၣ်နီၤ တုၤမ့ၢ်လၢကစီၤပၤဖိမုၣ်ဒၣ်ဂဲၤဆၢထၢၣ်ဘျီန့ၣ်နီၤ ပှၤကၠီဖိၣ်ဃဲဖီၣ်ဟုဃီဘျီန့ၣ်နီၤ, ကၠီဖိၣ်ဃဲနာ်က့ဒီး ခိၣ်သၣ်ခံကဲထီၣ်န့ၣ်ဒီး ပှၤနၤကနၢမူဝဲဒၣ်ကစီၤပၤဖိမုၣ်တဒါန့ၣ်နီၤ, နၢမူဝဲဒၣ်စံးတပ့ၤဘၣ်နၤ လၢကျီလၢကျါန့ၣ်ဒီး, အါ တပျၢ်ဖိန့ၣ်နီၤ, မ့ၢ်ဘၣ်တဲဒူဖိသဝီဖိဖဲန့ၣ်ကျါနာ်က့န့ၣ်နီၤ ပှၤကၠီဖိၣ်ဃဲအဖံန့ၣ် လဲၤကိးဟဲအိၣ်ဝဲဒၣ်ဖဲ တဲဝဲဒၣ် အလံၤခွါတ့ထီၣ်ဝ့ၢ်တဖျၢၣ်အံၤလီၤနီၤ. ပှၤကယဲၢ်မ့ၢ်ပှၤဒူဖိသဝီဖိဘၣ်ဃးလၢကစၢၢ်ခံကလိကျါဒ်န့ၣ် ဟဲအိၣ်ဖှိၣ်ဒၣ်ဖဲန့ၣ် ပှၤဟဲအိၣ်ဖှိၣ်မ့ၢ်ဒၣ်လၢ ကၠီဖိၣ်ဃဲတ့ထီၣ်ဝ့ၢ်တဝ့ၢ်လီၤနၤ. တကးဒံးဘၣ်န့ၣ်နီၤ ကၠီဖိၣ်ဃဲအဟံၣ်ဃးပြဲးတဖျၢၣ်န့ၣ်နီၤ, ပှၤတၢ်နံၤညါန့ၣ် ဃိလီၤဝဲလၢကၠီ, ဃိလီၤဝဲဒၣ်ဟံၣ်ဃးပြဲးတဖျၢၣ်န့ၣ်ဝံၤဘျီန့ၣ်နီၤ, က့ၤထီၣ်ဝဲဒၣ်ဆူ တဲဝဲဒၣ်ဟံၣ်ဖးဒိၣ်လၢ တဲဝဲဒၣ်ကစီၤပၤနူၢ်ပူၤစီၤပူၤတၢ်လီၢ်တတီၤန့ၣ်လီၤနၤ. လၢတဲဝဲဒၣ်ကၠီဖိၣ်ဃဲအနူၢ်ပူၤစီၤပူၤတတီၤန့ၣ်န့ၣ်နီၤ, နကွၢ်လံန့ၣ် ခိၣ်ဆံၣ်နီၤထူ နကွၢ်လံန့ၣ် ခိၣ်ဆံၣ်နီၤစ့ နကွၢ်လံန့ၣ် ခိၣ်ဆံၣ်နီၤလွဲ, နကွၢ်လံန့ၣ်နီၤ ခိၣ်ဆံၣ်နီၤတၢ်မျၢ်ပလဲလဲလဲလီၤနၤ, ခိၣ်ဆံၣ်နီၤန့ၣ်နီၤ ကကွၢ်လၢအိၣ်လၢသ့ၣ်ဘၣ်တဖျၢၣ်, သ့ၣ်ဘၣ်တဖျၢၣ်မးတအိၣ်ဘၣ်နီၤဖဲန့ၣ်န့ၣ် ပှၤတုၤမ့ၢ်ကစီၤပၤဖိမုၣ်တဒါန့ၣ် ထံၣ်ထီၣ်ဘၣ်ဃးလၢ အဝဲဒၣ်ဘၣ်ဃးလၢ ကၠီဖိၣ်ဃဲအဝ့ၢ်အဟံၣ် ဘၣ်ဃးလၢကစီၤပၤဟံၣ်တဖျၢၣ်န့ၣ်ဘျီန့ၣ်နီၤ, ပှၤအဝဲဒၣ်န့ၣ်ဒုးလီၤဘီလီၤမုၢ်ဘၣ်န့ၣ်ညါအီၤန့ၣ် ဆ့ၣ်နီၤဟီၣ်ဝဲဒၣ်လီၤနီၤ. ပှၤဆ့ၣ်နီၤဟီၣ်တကးဒံးဘၣ်န့ၣ် သူၣ်ခုသးခုတၢ်ဖးညါန့ၣ်န့ၣ် လီၤဘီလီၤမုၢ်ဘၣ်အီၤနီၤ. ပှၤတယံာ်တမီၢ်လီၤန့ၣ် ကၠီဖိၣ်ဃဲန့ၣ် လဲၤကိးဝဲဒၣ်မံၤပှၢ်ဒီး လဲၤကိးဝဲဒၣ်မံၤပှၢ်လီၤ တဲဝဲဒၣ်ဖဲန့ၣ်ဘျီန့ၣ်, ကွဲထီၣ်ဝဲဒၣ်ဘၣ်ဃးလၢအဖိမုၣ် ဘၣ်ဃးလၢကစီၤပၤဖိမုၣ်တဒါဒီးအဖံသးပှၢ်န့ၣ် လဲၤဝဲဒၣ်သၢဂၤန့ၣ်ဆူကစီၤပၤတၢ်လီၢ်တၢ်ကျဲဘျီန့ၣ် တဲဝဲဒၣ်ဒ်နၤ, အါ, မံၤပှၢ်ဧၢနီၤ, ခဲခဲဒုးလဲၤဟးဆူယတၢ်လီၢ်တၢ်ကျဲက့နၤ, ယလိၣ်ဘၣ်သုလၢသုထံဖိကီၢ်ဖိကမျၢၢ်န့ၣ်, လၢလဲၤအိၣ်ဒီးယၤမုၢ်မုၢ်တကျါန့ၣ် လဲၤအိၣ်နီၤ, လဲၤအိၣ်မုၢ်တမုၢ်ဘၣ်တကျါဒီး ဟဲက့ၤအိၣ်ဒၣ်ဝဲလၢနခူနဝ့ၢ်ဖဲန့ၣ် ဒီးလဲၤအိၣ်ဒီးယၤမုၢ်မုၢ်တကျါန့ၣ် လဲၤအိၣ်ဒၣ်ဝဲနီၤ, ယတၢ်လီၢ်တၢ်ကျဲ ယတ့ထီၣ်ဃာ်တၢ်လီၢ်တၢ်ကျဲဒီး အိၣ်ဝဲဒၣ်ဒီဒူၣ်ဒီထၢ လၢပှၤကလဲၤအိၣ်အဂီၢ်လီၤနၤ. ဖဲလီၤနီၤ ကစၢ်စီၤပၤန့ၣ်ကၠီၣ်ထံလိာ်သးအံၤနၤ, အိ ပှၤတဂၤဒီး ဖိၣ်ဃဲရၤကၠးဟီနၤ, ဘၣ်ကိးလၢမံၤပှၢ် ကိးလၢမၤလဲၣ် ကိးလၢမၤတၢ်ကၢၣ်သးတၢ်လဲၣ်နီၤ ပှၤတဂၤ, စးထီၣ်ဖဲန့ၣ်နီၤ ပှၤတုၤမ့ၢ်လၢကၠီဖိၣ်ဃဲလဲၤကွဲဘျီန့ၣ်နီၤ အမံၤပှၢ်ဘၣ်ညါန့ၣ် ဟဲဒီးကသံၣ် ဟဲဒီးကဆီ ဟဲဒီးအခ့ဒီး ဟဲဒီးပှၤဒီဒူၣ်တဲဝဲ, တုၤမ့ၢ်ဟဲထံၣ်ထီၣ်ဝဲဒၣ်လၢကၠီဖိၣ်ဃဲအခိဝ့ၢ်န့ၣ်နီၤ ပှၤကစီၤပၤတဒဲလီၤခိၣ်သၣ်ဃ့ဖးတဲဝဲ, အခိၣ်ကျီၤအခိၣ်ဖျီၣ်အလီၤတဲာ်လၢ ပှၤထံၣ်ထီၣ်ဝဲဒၣ်လၢကၠီ အမါ အမါကၠီဖိၣ်ဃဲဝ့ၢ်န့ၣ်နီၤ, ပှၤကၠီထံထီၣ်အသးဒၣ်ရဲလီၤနၤ, တုၤမ့ၢ်လၢကၠီဖိၣ်ဃဲက့ၤကိးထီၣ်ဆူ အဝဲ အကစၢ်တၢ်လီၢ်တၢ်ကျဲ ကၠီဖိၣ်ဃဲအနူၢ်ပူၤစီၤပူၤလၢအကစၢ်တ့ထီၣ်ဝဲဒၣ်ဟံၣ်ဖးဒိၣ်တဖျၢၣ်န့ၣ်ဘျီန့ၣ်နီၤ, အမံၤပှၢ်လဲၤထီၣ်ကွၢ်ဒီး အ့ ခိၣ်ဆံၣ်နီၤထူ ခိၣ်ဆံၣ်နီၤစ့ ခိၣ်ဆံၣ်နီၤတၢ်မျၢ် ခိၣ်ဆံၣ်နီၤမတၤဒုကလ့ တထံၣ်ဘၣ်ဝဲနီၢ်ခဲနီၢ်ခီလၢၤဘၣ်နၤ ကစီၤပၤရၤဒီးဖုးဘၣ်သးလံနၤ, ပှၤကွၢ်လီၤလၢတၢ်ခါလၢန့ၣ်နီၤ ဘၣ်ဃးလၢ ကၠီဖိၣ်ဃဲန့ၣ်နီၤ, ပှၤအခ့အပှၤသ့ၣ်တဖၣ်န့ၣ် ကွၢ်ဘၣ်ညါသူဖးတဲဝဲဒၣ်, နကွၢ်န့ၣ်တုၤသိးညီပြးဖးဒိၣ်ဖးထီလဲၣ်လဲၣ်န့ၣ် ဒိၣ်ပီမုၢ်ဂ့ၤ ဒိၣ်ပီခွါဝါ ဒိၣ်ပီခွါဂ့ၤ ဒိၣ်ပီခွါဝါလဲၣ်လဲၣ်တဲဝဲဒၣ်, မုၢ်ဂ့ၤတဂၤဂ့ၤ တဂၤဂ့ၤ ခွါတဂၤဂ့ၤတဂၤဂ့ၤနၤ, ပှၤဖဲန့ၣ်နီၤ ကစၢ်စီၤပၤန့ၣ်ကွၢ်လီၤဝဲဒၣ်ကၠီဖိၣ်ဃဲမဲာ်တဲဝဲဒၣ်ဒ်နၤ ဒီးလၢန့ၣ်တကျးနီၤ မတၤသုးမုၢ်သံၣ်ဘိတကျးန့ၣ်လီၤ ဒီဒူၣ်ဒီထၢတၢ်လံနၤ, ဒီးကၠီဖိၣ်ဃဲန့ၣ် ကွၢ်လီၤဝဲဒၣ်မံၤပှၢ်စီၤပၤမဲာ်တဲဝဲဒၣ် တၢ်ရဲၣ်န့ၣ် ယခ့ယပှၤလဲၣ်လဲၣ်လီၤ, အိၣ်ဒၣ်ယခူယဝ့ၢ်ဒီး ယကစၢ်ခ့ယကစၢ်ပှၤလဲၣ်လဲၣ်လီၤ တၢ်ရဲၣ်န့ၣ်, ပှၤနကွၢ်ဟီဒီးလၢတၢ်ကပၤန့ၣ် ကသံၣ်အကဆီအဖးညါန့ၣ်န့ၣ် ဒီဒူၣ်ဒီထၢန့ၣ်, ပှၤစးထီၣ်နီၤ ကစၢ်စီၤပၤရၤဒုန့ၣ် ကၠီထံဝဲဒၣ်လၢအမါဖိၣ်ဃဲတၢ်နၤဘျီညါန့ၣ်, ဖဲန့ၣ်ဘျီန့ၣ်နီၤ ကစၢ်စီၤပၤန့ၣ် ကွၢ်လီၤဝဲဒၣ်မါဖိၣ်ဃဲတဲဝဲဒၣ်ဒ်နၤ, မ့ၢ်ကၢ်န့ၣ်န့ၣ်နီၤ တယံာ်တမီၢ်န့ၣ် ပကဖျီဝဲဒၣ်နၤဒီးယဖိမုၣ်တဒါလီၤ, ဒ်သိးဒုတမံၤတမံၤဒု ပကဘၣ်မၤဝံၤမၤတဲာ်က့ၤသု ပကဘၣ်ဖျီက့ၤဖျီဝါက့ၤသုဝဲသုနၤ, ဒီးစးထီၣ်ဖဲန့ၣ်န့ၣ်နီၤ ဘၣ်ဃးလၢကၠီဖိၣ်ဃဲန့ၣ်န့ၣ်, ပှၤကစီၤပၤဝဲနီၤ ဖံးဝဲဒၣ်ကစီၤပၤလၢအဂၤ ယဲၢ်ဝ့ၢ်ဃုဝ့ၢ် နွံဝ့ၢ်သ့ၣ်တဖၣ်န့ၣ်န့ၣ်, ဟဲဖှိၣ်ညါဟဲဝဲဒၣ်န့ၣ် ဝဲဒၣ်နီၤ ကွၢ်ကတၢၢ်မဲာ်ကတၢၢ်နၤ, ဟဲဝၢ်လီၤဝဲဒၣ်ဆူကၠီဖိၣ်ဃဲအခိအဝ့ၢ်ပူၤန့ၣ်နီၤ, ဝါ ပှၤထံၣ်ထီၣ်ကၠီဖိၣ်ဃဲအခိအဝ့ၢ်ဒၣ်န့ၣ်, ပှၤဖုးဘၣ်သးကိးဒံနီၢ်ဂၤဒဲးနၤ, မ့မ့ၢ်လၢတဲဝဲဒၣ် ဘၣ်ဃးလၢကၠီဖိၣ်ဃဲနီၤ အဝဲတိၢ်လီၤပှၤတမှံၤပှၤတပျီၤန့ၣ်နီၤ ပှၤအခ့အပှၤဘၣ်ဃးလၢတဲဝဲဒၣ် မုၢ်ဃါမုၢ်ဖိမုၢ်ဃါ ဘၣ်ဃးလၢထံကစၢ်ကီၢ်ကစၢ်ဒၣ်နၤနကဲန့ၣ် ပှၤထိၣ်ကဲထီၣ်သးလၢပှၤကညီန့ၣ် ပှီၤပှီၤန့ၣ် ဒိၣ်တၢ်ဂ့ၤဒိၣ်တၢ်ဝါလဲၤလဲၤဝဲန့ၣ်န့ၣ်, ပှၤထံၣ်ထီၣ်ဒၣ်လၢကၠီဖိၣ်ဃဲအခ့အပှၤတဂၤမၢတဂၤမၢတဂၤဒိၣ်တဂၤထီန့ၣ်န့ၣ် ပှၤကၠီထံဝဲဒၣ်ကၠီဖိၣ်ဃဲန့ၣ် ပှီၤပှီၤနၤ, မ့ၢ်ဘၣ်ဃးလၢတဲဝဲဒၣ် ဘၣ်ဃးလၢကစီၤပၤဖိမုၣ် ဘၣ်ဃးအိၣ်တ့ၢ်ဃုဂၤသ့ၣ်တဖၣ်န့ၣ်နီၤ, ကွၢ်ထီၣ်ဝဲဒၣ်ပၢ်မဲာ်န့ၣ် တဲဝဲဒၣ်ပၢ်ဧၢနၤ, ပှၤမ့ၢ်သ့ၣ်ညါဒီးအဲၣ်ဝဲဖိၣ်ဃဲတဂၤအံၤသၣ်, မ့ၢ်သ့ၣ်ညါန့ၣ်နီၤ အဲၣ်ဖိၣ်ဃဲတဂၤအံၤသၣ်, ဖိၣ်ဃဲတဂၤဒုနီၤ ပှၤခိၣ်သးခံမ့ၢ်ကဲထီၣ်နၤအံၤဒီး တမ့ၢ်ပှၤယိယိဖိဧါ, ပှၤသူပှၤပှ့ၤနၤ, ပှၤစးထီၣ်မ့ၢ်လီၤနီၤ, ပှၤမ့ၢ်ဘၣ်တဲန့ၣ်နီၤ ဘၣ်ဃးလၢကစၢ်စီၤပၤဖိမုၣ်တဒါဒီးကွၢ်ထီၣ်နီၣ်ရၢၢ်န့ၣ် မဲာ်တဲဝဲဒၣ်ဒ်နၤ နသ့ၣ်ညါလံဧါ တဘျီညါအံၤ နတၢ်ပီၢ်ယၢ်စဲးခံလံဧါ တဲနၤ ခီၣ်ထံးနဟးဆိၣ်ဟးထုဟးတဲဆိၣ်ဟးတဲဆါတၢ်အံၤန့ၣ်တဂ့ၤ, ပှၤကညီန့ၣ်အိၣ်ဒီးအသူအသ့ၣ်အိၣ်ဒီးလၤကပီၤ, အဃိန့ၣ် နဘၣ်ဟးတဲဆိၣ်တဲဆါပှၤကညီန့ၣ်တဂ့ၤ, ခဲခဲန့ၣ် နတိၢ်နီၣ်ဘၣ်လံဧါအံၤ, တဲနၤ, တဲနၤ, ခီၣ်ထံးန့ၣ် ယတဲသုဝံၤလံနၤ, သုတကနၣ်အကလုၢ်နီတဂၤဘၣ်နၤ, သုဒုၣ်ဒွဲၣ်စံးအၢယၤ သုဆိၣ်ယၤထုယၤပှီၤပှီၤန့ၣ်, ဖဲန့ၣ်နီၤ ဘၣ်ဃးလၢတဲဝဲဒၣ် အဝဲကစီၤပၤဖိမုၣ်တဒါနီၣ်သ့ၣ်တဖၣ်န့ၣ်နီၤ, ပှၢ်နၤ အဝဲသ့ၣ်တဖၣ်န့ၣ်ဒုန့ၣ် သူၣ်ဘၣ်ဒိသးဘၣ်ထံး သူၣ်ဆံးလီၤသးဆံးလီၤသးပှီၤပှီၤနီၤ, ပှၢ်က့ၤအိၣ်ဝဲဒၣ်ဆူအပၢ်ခူအဝ့ၢ်အထံအကီၢ်အတၢ်လီၢ်တၢ်ကျဲအခူအဝ့ၢ်တမုာ်လၢၤဘၣ်နၤ, အဲၣ်ဒိးအိၣ်ဝဲဒၣ်ဖဲလၢအဒ့မုၣ်တဒါဒီး ဝဲကၠီဖိၣ်ဃဲအခိၣ်သၣ်ဃ့ကဲထီၣ်တၢ်န့ၣ် အခူဝ့ၢ်ဖဲန့ၣ်လီၤနၤ, ဒီးတုၤမ့ၢ်လၢကၠီဖိၣ်ဃဲဖျီသးဘျီန့ၣ်နီၤ, ပှၢ်အခိၣ်သၣ်ဃ့လၢထီၣ်တဖျၢၣ်န့ၣ် လီၤမၢ်ဝံၤလီၤတဲဝဲ, အခိၣ်သၣ်ဃ့န့ၣ် ဟဲကဲထီၣ်လၢပှၤကညီဒ်သိးနၤယၤပှၤကညီတဂၤဖဲန့ၣ်န့ၣ်, အခိၣ်သၣ်ဃ့တဖျၢၣ်န့ၣ်ဒုန့ၣ် ပှၢ်လီၤဂာ်လၢပှၤကညီဒိၣ်ပိာ်ခွါဂ့ၤဝါဝါတဂၤလီၤနၤ, အခိၣ်သၣ်ဃ့ကဲထီၣ်တဖျၢၣ်န့ၣ် လီၤမၢ်ဝံၤလီၤနၤ, ဒီးစးထီၣ်ဖဲန့ၣ်လီၤ ကၠီဖိၣ်ဃဲန့ၣ် တဲလီၤတဲလီၤဝဲဒၣ်ဘၣ်ဃးလၢ တဲဝဲဒၣ်အဖျီသးဒီးကစီၤပၤဖိမုၣ်တဒါန့ၣ် တဲဝဲဒၣ်ဒ်နၤ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ်နီၤ ယခိၣ်သၣ်ဃ့လၢအကဲထီၣ်တဖျၢၣ်န့ၣ်န့ၣ်နီၤ, အဝဲယဘ့ၣ်လီၤဝံၤလံနီၤ, ယကဲထီၣ်က့ၤလၢပှၤဒ်သိးယမါက့ၤလၢပှၤကညီအဃိန့ၣ်န့ၣ်, ယဲနာ်က့နီၤ ယခိၣ်သၣ်ဃ့န့ၣ်နီၤ ယဒုးကဲထီၣ်က့ၤလၢပှၤကညီလံနၤ, ဝ့ၢ် စးထီၣ်ဖဲန့ၣ်လီၤန့ၣ်န့ၣ် ပှၤဖိပှၤဝ့ၢ်သ့ၣ်တဖၣ်န့ၣ်နၤ ကးတြၢ်ညါဝ့ၢ်ဝါ ဝ့ၢ်ဝါနၤ, တၢ်အီၣ်တၢ်အီသ့ၣ်တဖၣ်ညါန့ၣ်ဒုးန့ၣ် လိၣ်နတဲဝဲလဲၣ်, မုၢ်ဃါသ့ၣ်တဖၣ်န့ၣ် ဒုးဘုၣ်အီၣ်ဘုၣ်အီဒၣ်ဒုးတၢ် နကွၢ်လီၤတၢ်အီၣ်ဘၣ်ညါန့ၣ်ဒုးန့ၣ် တဲဝဲဒၣ် လီၤဘီလီၤမုၢ်န့ၣ်နီၤ, တုၤမ့ၢ်လၢကၠီဖိၣ်ဃဲဖျီဝံၤယါန့ၣ်ဝံၤလီၤန့ၣ်နီၤ, ဘၣ်ဃးလၢကစီၤပၤလၢအဂၤဃုဝ့ၢ်နုာ်ဝ့ၢ်နာ်က့က့ၤတမုာ်လၢၤဘၣ်နၤ, အိၣ်တ့ၢ်ဝဲဒၣ်ဖဲကၠီဖိၣ်ဃဲအခိအဝ့ၢ်လၢာ်, ဒီးကယဲၢ်မ့ၢ်အခ့အပှၤထံဖိကီၢ်ဖိကစီၤပၤလၢအဂၤဃုဝ့ၢ်နုာ်ဝ့ၢ်နာ်က့န့ၣ် ကိးဖှိၣ်ဝဲဒၣ်အဖိအလံၤအထံဖိကီၢ်ဖိန့ၣ်, ဟဲအိၣ်ဖှိၣ်ဝဲဒၣ်ဖဲကၠီဖိၣ်ဃဲအခိအဝ့ၢ်လၢာ်ကၠီနီၤ, ကၠီဖိၣ်ဃဲန့ၣ် ကတဲဝဲဒၣ်ကစီၤပၤနွံဝ့ၢ်န့ၣ်နီၤ, ကၠီဖိၣ်ဃဲန့ၣ် ကဲထီၣ်ဘၣ်လၢကစီၤပၤဒိၣ်ကတၢၢ်တဂၤလီၤ ဖဲန့ၣ်န့ၣ် ဒီးစးထီၣ်ဖဲန့ၣ်လီၤနီၤ, ကၠီဖိၣ်ဃဲမ့ၢ်ဂ့ၤဒီး ဖံမ့ၢ်ဂ့ၤဒီး အမါကစီၤပၤဖိမ့ၢ်ဂ့ၤဒီး ဒါမ့ၢ်ဂ့ၤဒီး အမံၤပှၢ်မ့ၢ်ဂ့ၤ ကစီၤပၤခဲလၢာ်မ့ၢ်ဂ့ၤနီၤ, ပှၤအဲၣ်ဘၣ်အိၣ်ဃူအိၣ်ဖိးဘၣ်ဒီး အိၣ်မုာ်ဆိးပၢၤဘၣ်ဖဲန့ၣ်လီၤန့ၣ်နီၤ, ကၠီဖိၣ်ဃဲန့ၣ်နီၤ, တၢ်လၢပျၢၤတယုၢ်န့ၣ် တုၤမ့ၢ်လၢအိၣ်မုာ်ဆိးပၢၤန့ၢ်ဘၣ်ဒီးအဖိဒီးအမါထီၣ်ဖိထီၣ်လံၤဘျီဒီး တၢ်လၢပျၢၤတယုၢ်ကတၢၢ်ဝဲဒၣ်ဖဲလီၤနီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤ နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ် ဖံဖုကိးဒံနီၢ်ဂၤဒဲးလၢကနၣ်ယတၢ်လၢပျၢၤဒီးဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်နီၤ, တၢ်ဘျုးတၢ်ဖှိၣ်လၢသုကနၣ်ယတၢ်လၢပျၢၤလီၤနီၤ. ဒီးအဲၣ်ဒိးဆၢဂ့ၤဆၢဝါဘၣ်သုလၢတၢ်သူၣ်မုာ်သးမံ, တၢ်သူၣ်ခုသးခုမၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.